ပိာ်ကီၢ်န့ၣ်နီၤ ကက့ၤလၢဟံၣ်လီၤ. တဘျီန့ၣ်ဒၣ် အဝဲဒၣ် ကွၢ်လီၤဝဲအဒီလ့ၣ်ဂီၤလီၤဒုး လၢအလီၢ်ခံတပၤန့ၣ် ကဘၣ်က့ၤဝဲကျဲဒီးက့ၣ်တဘိ လီၤဒုးန့ၣ်နီၤ အတၢ်ပျးအီၤန့ၣ်နီၤ မုၢ်ထီၣ်တၢ်တပၤန့ၣ် မုၢ်နုာ်တၢ်တပၤန့ၣ်လီၤ အဝဲပျးထီၣ်ဝဲနီၤ. ပျးဝဲဒီးအခိၣ်လုၢ်လိၤလၢအဒၢးတပၤလီၤ. က့ၤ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  ကျဲတကုၤလီၤဒီး ကွၢ်လီၤက့ၤအဒီလ့ၣ်ဂီၤ အတၢ်ပျးခိၣ်ခံကဒါက့ၤအီၤဒီး တဘျီဒီးအဝဲဟဲက့ၤခိၣ်ခံကဒီး ဟဲက့ၤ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 တုၤကဒီးလၢ အအိၣ်အလီၢ်မုၢ်ကဒီးန့ၣ် အတၢ်ပျးခိၣ်ခံကဒီး အဝဲက့ၤကဒီး တၢ်ခံဝီဝီသၢဝီဝီ အဝဲပှံၢ်ထီၣ်တၢ်လီၤဒုး တီသ့ၣ်ဖးညီအဒီလ့ၣ်ဂီၤဖျၢၣ်န့ၣ်သွါ အဝဲပှံၢ်ထီၣ်တၢ်စ့ၢ်မးနီၤ. အတၢ်ပျးအီၤနၢ်ကၠိလီၤ တီသ့ၣ်ဖးတိၢ် တဘျီန့ၣ် ဘၣ်က့ၤဖဲလဲၣ်ဘၣ်ဖဲလဲၣ်ဘၣ် တီဘၣ်လၢၤဘၣ်နီၤ, က့ၤတဘၣ်လၢၤဘၣ်. ဟဲဒၣ်တဘူးကံၢ်တဘူးကီးလံဒီး တိၢ်ကျဲတိၢ်ကပိၤသ့ၣ် မ့ၢ်ဘၣ်နာ်က့ က့ၤဝဲတဖျိဘၣ်နီၤ, ကျဲလၢဟဲဝဲတဘိန့ၣ်ဒုး တိၤကါထီၣ်လၢညါကလီၤဖးဒီးပိာ်ဘုၣ်တတီၤန့ၣ်ဒၣ် ဖဲ လၢကိၣ်လိၣ်လ့ကိၣ်လိၣ်တိၤတဘိန့ၣ်န့ၣ် တဲဖးဝဲခံက့လီၤဒုး လီၤကါလၢန့ၣ်ပာ်တက့လ့ပာ်တက့န့ၣ် တဘျီန့ၣ် အဝဲက့ၤယဲတသ့ဘၣ်ဒွး လီၤဒုးဒီး အဝဲဒၣ်ပာ်လီၤသးလၢကလဲၤလီၤနီၤ, ဒွးဒုးတၢ်ဆှၢသးဝဲဒုးနီၤ, ဘၣ်တဘၣ်န့ၣ်နီၤ တၢ်ဂ့ၤတၢ်ဝါလၢသးဂီၢ်ဒုးကကတီၤဘၣ်သးတမံၤမံၤဧါ. မ့တမ့ၢ်ဘၣ်န့ၣ် သးလဲၤတၢ်အံၤသးကကဲဘျုးလၢပှၤလၢအဘၣ်တၢ်ကီတၢ်ခဲသ့ၣ်တဖၣ်အဂီၢ်နီၤ, အဝဲဆိကမိၣ်ဘၣ်ကန့ၣ်ဒီး ပာ်မုာ်အသးဒီးလဲၤလီၤ. လဲၤဝဲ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 တၢ်လီၢ်တတီၤန့ၣ်နီၤ, တၢ်လီၢ်တတီၤန့ၣ်ဒုးလီၤဆီမး, အဝဲဒၣ်တချုးလၢနုာ်လီၤဘၣ်န့ၣ်နီၤ တၢ်လီၢ်တတီၤန့ၣ် တမ့ၢ်ဒ်သိး တဝီယံၤဘၣ်, တမ့ၢ်ဒ်သိးတရိးဖၠၣ်ယံၤဘၣ်. ဒ်သိးတၢ်လီၢ်တတီၤန့ၣ် မၤသးဒ်သိးလၢ ကုၢ်, ကုၢ်ဝဲဟဲဒုးကုၢ်အလီၢ်နီၤ, ဒ်သိးလၢကုၢ်လၢပှၤမၢအီၣ်ကီၢ်, ပှၤမၢအီၣ်မၢနးအလီၢ်လၢညါကၢနီၤ, ဒ်သိးလၢ တၢ်လီၢ်တတီၤနုာ်ဖျါတမံၤအံၤလီၤ. အဝဲဒၣ် ဒ်သိးလၢကုၢ်လၢပှၤမၢအဟဲတ့တၢ်ဘီတၢ်ပှၤကဲအီၤဒီးပျံၤထးသ့ၣ်အလီၢ်နီၤ, ပိာ်ကီၢ်ကနုာ်လီၤဝဲန့ၣ် ကွၢ်ဝဲန့ၣ် ပှၤဆွဲညါကုၢ်အဂီၢ်နီၤ, ပှၤကဲအီၤဒီးပျံၤထးဂၤဘိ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  ဝဲဆွဲဝဲလၢဟီၣ်ခိၣ်န့ၣ်, ပှ့ၤ, ဖဲန့ၣ်ပိာ်ကီၢ်န့ၣ် ကၠီၣ်ထံသးအံၤလီၤနီၤ, အတၢ်လီၢ်ဒီးဒုး ယဘၣ်နုာ်လီၤမ့ၢ်တနုာ်လီၤလဲၣ်နီၤ, ကျဲအဂၤဒုးတအိၣ်နီတဘိအံၤဘၣ်လၢကဟးပဒ့ၣ်ဟးဆှဲးဒုး ဖဲန့ၣ်ပိာ်ကီၢ်နုာ်လီၤဝဲက့ၤလီၤ. နုာ်လီၤဝဲထံဃီန့ၣ်နီၤ တၢ်ကလုၢ်သီၣ်ညါဝဲ ငါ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  မၤသးဒ်သိး ပှၤကအုပှၤကစွါ ပှၤညီလၢလၢလီၤဃးလီၤသၣ်ဘုလါဖီၣ်နီၤ ပှၤ သီၣ်ညါကထူၣ်န့ၣ်နီၤ ပိာ်ကီၢ်နုာ်လီၤထံၣ်တၢ်နီတမံၤဘၣ်နီၤ, ထံၣ်လီၤဝဲလီၤကုၢ်ဟဲဘီတၢ်လီၢ်လၢညါကၢ ဒ်သိးလၢ အူခဲယၤမ့ၢ်ဒ်သိးလၢတိၤအတၢ်နီၤ တဝံၤဒံးဘၣ် ပှၤဘီထီၣ်ဝဲလီၤတကုာ်တကျီလီၤ. ဖဲန့ၣ်လီၤဒုး ပိာ်ကီၢ်န့ၣ် ကွၢ်ဝဲယၢ်ခီယၢ်ခီလီၤဒုး တၢ်လီၢ်ဝဲဒုး ယဒုၣ်ဒါလၢကဘၣ်တိဒုးကဘၣ်အိၣ်ဒၣ်ဟီဒီးဝဲ တဘျီန့ၣ် အဝဲဒၣ်မံနီၤလၢ အူခဲခါန့ၣ် အခီၣ်ထံးန့ၣ် တၢ်မၤယၤတၢ်လီၤတဒၢတစဲးနီၤ, အတၢ်န့ၣ်အီၤဒုး အဟဲတၢ်န့ၣ်အီၤဒုး မုၢ်ဃ့ၢ်လီၤတစဲးဖိလံနီၤ, ဘၣ်န့ၣ် ဘၣ်တဘၣ်န့ၣ် ကဘၣ်လၢကုၢ်တစဲးန့ၣ်ကဲၤလံနီၤ, မုၢ်ဆ့ၣ်ထီၣ်လီၤလၢမုၢ်တဝါလါတဝါန့ၣ် ပှၤဟဲသီၣ်ညါတဒူၣ်နီၤ ဟဲသီၣ်ဟဲသီၣ်တၢ်န့ၣ်ပှၢ်ပူၤညါန့ၣ်, ဟဲသီၣ်လီၤအ့ၣ်ဝဲန့ၣ်နီၤ, ကုၢ်တဆၢဒုးပှၤမၢအီၣ်နးပသ့ၣ်အီၤန့ၣ်နီၤ, ပှၤ ဒီဒူၣ်န့ၣ်နီၤ ဟဲဖျးဝဲဒၣ်ဟဲတ့ဝဲအူခဲန့ၣ်နီၤ, ပှၤ ကဟဲဒီးကဖျးဘၣ်ပိာ်ကီၢ်ခိၣ်သၣ်ဂီၤဒီးနီၤ, ကုၢ်တဆၢန့ၣ်န့ၣ် ပှၤတူၢ်ဘျီၣ်အမဲာ်လၢကၠီၣ်နီၤ, ပှၤလၢဟဲခိးကုၢ်တဆၢန့ၣ် တမ့ၢ်ပှၤကညီဘၣ် တမ့ၢ်တၢ်ဝံတၢ်နါအံၤဘၣ် အမၤသးတမျိုးအံၤနီၤ, အခံတကုာ်န့ၣ် ဒ်သိးဆၣ်ဖိကီၢ်ဖိလိၣ်လိၣ် အခိၣ်တကုာ်န့ၣ် ဒ်သိးပှၤကညီလိၣ်လိၣ်နီၤ, တမ့ၢ်တၢ်နါဘၣ် မ့ၢ်တၢ်နါတဲတဘၣ်ဘၣ်. ဖဲန့ၣ်ပိာ်ကီၢ်န့ၣ်ပျံၤထီၣ်ဒၣ်အံၤနီၤ, အဝဲဒၣ် ပှၤဟဲခိးကုၢ်တဆၢဒုးတစှၤဘၣ်နီၤ, ကုၢ်တဆၢန့ၣ်ဒုးပှၤကညီလီၤ နာ်က့ပှၤတူၢ်ဘျီၣ်အမဲာ်ဒီဒူၣ်လီၤ. အဝဲဒၣ်တမ့ၢ်လၢယတဲဆါပှၤလၢတထံၣ်တၢ်ဘၣ်နီၤ, ဒီပုၢ်ဒီဝဲၢ်, တၢ်ကွဲးယဲဒီးတၢ်တဲယဲလီၤ. အဝဲဒၣ်ကုၢ်တဆၢန့ၣ်အီၤဒုးပှၤမၤ ဘျီၣ်အမဲာ်မ့ၢ်နီၤ, အဝဲတထံၣ်တၢ်နီတဂၤဘၣ်န့ၣ်ဧါ. အဃိန့ၣ်ဒုး ကုၢ်တဆၢန့ၣ်ဒုး ဖျးနၢ်ကံၣ်ဖျးနၢ်ကၠိဒၣ်အံၤလီၤ. တ့ထီၣ်တ့ထီၣ်တၢ်ဒီး ပှၤကဲဒံးဃာ်ပၠးအခီၣ်ဒ့ဒီးအကိာ်ဘိန့ၣ်ဒီး ပျံၤထါဂၤဘိဂၤဘိဂၤဘိ. ဖဲန့ၣ်န့ၣ် ပှၤလၢအခိးတၢ်တဆၢန့ၣ်ဒုးနီၤ နၢပၠးတၢ်ဖံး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 နီၤ. ကုၢ်လၢအမၤတၢ်လိၤတလိၤန့ၣ်နီၤ, ကုၢ်လၢအမၤတၢ်တကဲလၢၤဘၣ်လီၤဘှံးမ့ၢ်ဧါ, တၢ်ဒီးနမၤတၢ်ဒီးတၢ် ပှၤလၢပှၤမၤတၢ်ဒုးတမ့ၢ်လၢပှၤဂံၢ်ဆူၣ်ဘါဆူၣ်ကိးဂၤဘၣ်, ပှၤတၢ်အိၣ်ဆူၣ်အိၣ်ချ့အါဂၤဒီးအါမံၤ, မၢဝဲဒုးမၢဝဲမၢသံမၢပှၢ်ဝဲလီၤနီၤ. အတၢ်မၤတၢ်မ့ၢ်တကဲလၢၤဘၣ်ဂၤန့ၣ် ထုးကီးဝဲအခိၣ်သၣ်ဃံန့ၣ် ထီၣ်တဲာ်ဖြးအီၣ်ဝဲပရူၤပရူၤပရူၤ. ဝ့ၢ်ပိာ်ကီၢ်ကွၢ်ဝဲပှၤတဆၢဒုးနီၤ ပှၤဝံပှၤနါလီၤနီၤ, အခံတကုာ်န့ၣ် ဒ်သိး ဆၣ်ဖိကီၢ်ဖိကသ့ၣ်ဧါ ကဆီဧါအခံနီၤ, ဒီးဘီၣ်သိၣ်အခံနီၤ, လၢအခိၣ်တကုာ်အီၣ်ပှၤကညီ. ဖဲန့ၣ်ပိာ်ကီၢ်ဒွးဒုး ဘၣ်ခးလီၤအိၣ်တဘျုးဒုညါနီၤ, တၢ်လၢဟဲခိးကုၢ်တဆၢန့ၣ် ဖဲန့ၣ်န့ၣ် ကွၢ်ဝဲပှၤတဆၢန့ၣ် ဘၣ်လၢအမံအိၣ်ဘှံးနီၤ, ခိးကုၢ်ဒီးမံအိၣ်ဘှံးအဆၢကတီၢ်နီၤ, ပိာ်ကီၢ်ခးဝဲတထံၣ်ဃီနီၤ, ကျိနၢ်ပၠးတဒဲးအံၤလီၤနီၤ, ခးဝဲပှၤလၢအခိးကုၢ်တဆၢန့ၣ် ခးဝဲလၢကၠီၣ်န့ၣ်နီၤ, ခးဝဲလၢကၠီၣ်တၢ်သံမးလၢကၠီၣ်အံၤလီၤ. အဝဲဒၣ်အိၣ်မးဆံဆဲၣ်ဂၤညါ, တဘျီန့ၣ်လီၤ ကိၢ်တဆၢန့ၣ် တဲလိာ်သးနီၤ တၢ်မနုၤသီၣ်လဲၣ် တၢ်မနုၤပိာ်လဲၣ် တဲဒၣ် လီၤသီၣ်ဟါတဲဝဲ, ဘၣ်ဒီးကိၢ်တဆၢန့ၣ်န့ၣ် အတထံၣ်ဘၣ်ကျိနီတဘျီအံၤဘၣ်. ဖဲန့ၣ်ပိာ်ကီၢ်ဒီး မုၢ်ဂၢ်ဖါတံၢ်သ့ၣ်ဧၢ တဲဒၣ်တဘၣ်နီတမံၤဘၣ် တဘၣ်ကိၢ်တဂ့ၤယၤလီၤ. ပှၤလၢအမၤအၢမၤနးသုတဆၢန့ၣ် တၢ်မၤသံလၢာ်လံနီၤ. ဖဲန့ၣ်ဒီးကိၢ်တဆၢန့ၣ်န့ၣ် ဘၣ်သးဒ်သိးအကဘါလီၤပိာ်ကီၢ်နီၤ သးခုညါနီၤ. ပိာ်ကီၢ်ဒီးတဘၣ်ဘါလီၤယၤတဂ့ၤနီၤ, ယမ့ၢ်ပှၤကညီဒ်သိးသုလီၤနီၤ. ပှၤလၢပကဘၣ်ဘါထီၣ်န့ၣ် မ့ၢ်ဝဲဒၣ်ကစၢ်ယွၤတဂၤလီၤ. ဖဲန့ၣ်လီၤဒီး ကိၢ်တဆၢန့ၣ် ဂဲၤဆၢထၢၣ်လီၤဒီး ပိာ်ကီၢ်ထဲတဲန့ၢ်အ ပျံၤထးလၢာ်ကၠီ နာ်က့အမဲာ်ချံဒုးတထံၣ်တၢ်နီတဂၤဘၣ်နီၤ. ပိာ်ကီၢ်ဒီးသုအိၣ်ဖဲလဲၣ်နီၤ လၢညါကၢၤန့ၣ်, အဝဲတဲဒၣ်ပိာ်ကီၢ်န့ၣ် တဲဒၣ်ပတဝီန့ၣ်အိၣ်နီၤ, တၢ်မ့ၢ်ယၤပှၤတဒူၣ်အံၤဟဲဒီးဖီၣ်န့ၢ်ဆူၣ်ပှၤဒီးမၤအၢမၤသီပှၤနီၤ, ပှၤတဒူၣ်အံၤဒုးလၢပတဝီဒုးခိးဒၣ်ဖဲန့ၣ် တဘျုးဒံးတဘျုးဂၤဒံး အဝဲဒၣ် လၢနထံၣ်လၢအဟဲခိးပှၤတဒူၣ်အံၤန့ၣ် လၢအစၢ်တဒူၣ်လီၤနီၤ. အခိးတၢ်လၢနဆၢန့ၣ် အခံန့ၣ် ဘီၣ်သိၣ်လဲလဲလီၤ. ပှၤတဆၢန့ၣ် အခံန့ၣ်လၢကသ့ၣ်လၢ တၢ်ဖိတၢ်လံၤလၢအစၢ်လီၤမးနီၤ, လၢနဆၢန့ၣ် ဘီၣ်သိၣ်ဝံဘီၣ်သိၣ်နါလဲလဲလီၤအခံန့ၣ် အိၣ်ဒံးတဘျုးဒုဒံး. ဖဲန့ၣ်လီၤဒီးပိာ်ကီၢ်တဲအီၤ မ့ၢ်ယါန့ၣ်ဒုးသုက့ၤနုာ်လၢသုတဝီပူၤဘူၣ်ဒံးဝဲလဲၣ်, ဘူၣ်နီၢ်စဲးဝဲလဲၣ် ဖိဒိၣ်ဧၢတဲဝဲ. ဖဲန့ၣ်လီၤပိာ်ကီၢ်တဲအီၤ အိၣ်ဘၣ်စၢၤဖဲဖဲအံၤနီၤ, ပိာ်ကီၢ်လဲၤဃုပာ်န့ၢ်အီၤတၢ်လီၢ်တတီၤ တၢ်လီၢ်တတီၤန့ၣ်အီၤဒုး လီၤကဒ့ဝဲတကဲးဒီးနအိၣ်န့ၣ်သ့နီၤ. ဖဲန့ၣ်ပိာ်ကီၢ်လဲၤကျီပာ်န့ၢ်အီၤတကွံတဖုခံဖုနီၤ, တကွံမံၤန့ၣ် အီၣ်ဘၣ်စၢၤ, ယကလဲၤကွၢ်ကွၢ်သုတဝီတၢ်အိၣ်သးတဘျီဒီး ယကဟဲက့ၤတဲဝဲ. ပိာ်ကီၢ်ကျီပာ်န့ၢ်အီၤတကွံမံၤတဘျုးဖုအံၤညါ, ဘျီပိာ်ကီၢ်န့ၣ်လဲၤဝဲန့ၣ်နီၤ, လဲၤကွၢ်ဒီးဒ်သိးပှၤတဲအီၤန့ၣ်နီၤ, တဝီဖိတဆၢန့ၣ်ဒုး ပှၤကဲတံၢ်ပှၤဖျ့ညါတဂ့ၤန့ၣ်နီၤ, ပှၤလၢအဖျ့တၢ်တဆၢန့ၣ် အခံန့ၣ် ဘီၣ်သိၣ်လဲလဲန့ၣ် ဖျ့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 ဝဲဒၣ်, နဖျ့ပှၤညီဒီးဒၣ် ယံာ်ယံာ်ပှၤသံဝဲသ့နီၤ, နတဒုးအီၣ်ပှၤညီတၢ်ဒီး, ပှၤမ့ၢ်သံလီၤန့ၣ် နံၤတကိးဝဲန့ၣ်အီၣ်ဝဲန့ၣ်, နံၤတကိးအီၣ်ဝဲနီၤ, နၢဝဲဒၣ်ဖံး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 နီၤ. ဖဲန့ၣ်ဝဲန့ၣ် ပိာ်ကီၢ်ဒွးဒုး ပှၤတဆၢဒုးမ့ၢ်လီၤဖျဲးတဂၤတဂၤဒီး ယကမၤလၢအသံလီၤနီၤ. ဖဲဖဲန့ၣ်န့ၣ်နီၤ လၢအခိၣ်အကျါတဒုန့ၣ်နီၤ, ဘီၣ်သိၣ်ဖးဘ့ၣ်တဒုန့ၣ် အခိၣ်တဒုန့ၣ်ဒုနီၤ, အကဲဒၣ်ဘီၣ်သိၣ်ဒီတဒုနီၤဆါလီၤတၢ်ကွဲးဝဲန့ၣ် အဝဲဒၣ်အခိၣ်သၣ်ဃံတဖျၢၣ်လီၤပှၤကညီလီၤနီၤ. မ့မ့ၢ်လၢအပျဲၢ်န့ၣ် အဟုၣ်ဖၢတကုာ်ဒီးအဆူၣ်ဖီခိၣ်န့ၣ် ပှၤကညီ, အခိၣ်တဒုန့ၣ် အခိၣ်သၣ်ဃံတဖျၢၣ်လီၤ ပှၤကညီ, အစုဒဲအဟုၣ်ဖၢဒုဘီၣ်သိၣ်ဒီဒုလီၤ. တဲဝဲဒၣ် ပပှၤလဲၤတ့ထီၣ်န့ၢ်ပှၤ တၢ်လီၢ်တၢ်ကျဲ ပပှၤလဲၤတ့ထီၣ်န့ၢ်ပှၤတိၤတဆၢဒီး တဟဲက့ၤလၢၤနီတဘျီလဲၣ်နီၤ. အဃိန့ၣ် ပျၢ်လီၤဝဲအပျဲၢ်ခံဒုသၢဒုလၢကလဲၤကွၢ်က့ၤဝဲ, ဒီးအပျဲၢ်ဒုအိၣ်တ့ၢ်ဝဲဖဲအခီၣ်ထံးတဘျုးဒုဒံး. ဖဲန့ၣ်တဘျီအပျဲၢ်ခံဒုသၢဒုန့ၣ် လဲၤဝဲလီၤပိာ်ကီၢ်ဒုဒီးနီၤ, အဝဲဒုဟိလံနီၤ, ဟဲတဘီ ဟဲတဘီ, ဟဲမ့ၢ်တုၤယကမၤသံသုတဘျီဃီလဲၣ်. ဟဲဝဲလီၤဒုဒီး ပတဲလၢအဖုၣ်န့ၣ် ပိာ်ကီၢ်က့ၤခိးပာ်အီၤလၢတိၤတဖျၢၣ်န့ၣ်, ဟဲဝဲဘူးထီၣ်လၢပိာ်ကီၢ်ခးဝဲအီၤသၢထံၣ်ဒီးသၢဒုန့ၣ်သံဝဲနီၤ. ဖဲန့ၣ်တဘျီဒု ပိာ်ကီၢ်န့ၣ်လဲၤကွၢ်ကၠူၣ်ကဒီးလီၤနီၤ, ကွၢ်ကၠူၣ်ကွၢ်လံၤ ကွၢ်ကၠူၣ်ကွၢ်လံၤလီၤဒီး ဘီၣ်သိၣ်အခိၣ်တဒုန့ၣ်တဲကဒီးဝဲ, အ့ဟ့ဒီး ပမၢပှၤလဲၤပၠးကၠိတၢ်သၢဂၤဒီး ဒ်တၢ်တသီခံသီလံ တဟဲက့ၤဒံး ပျၢ်လီၤထးကဒီးဝဲယဲၢ်ဒု, လွံၢ်ဒုယဲၢ်ဒု. ဖဲန့ၣ်တဘျီဒီးအတၢ်ဟဲကဒီး, ဟဲလီၤ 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 တုၤကဒီးလၢပိာ်ကီၢ်ခိးပာ်အီၤလီၤဒီး ပိာ်ကီၢ်တတဲကဒီးဒီးန့ၣ် တၢ်လွံၢ်ဒုယဲၢ်ဒုန့ၣ်သံဝဲလၢာ်ကၠီနီၤ. ဖဲန့ၣ်တဘျီဒီး ပျၢ်လီၤဝဲအပှၢ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်ဒီးအတၢ်န့ၣ်လၢာ်ထီၣ်ယံာ်လံနီၤ. အိၣ်တ့ၢ်အကစၢ်တဒုလီၤ. ပှၢ်ယပျဲၢ်တဆၢဒီးလဲၤဒီး တပာ်လံတပာ်ကဲယၤ, ယမၢတၢ်ဒီး တမ့ၢ်ပှၤဖိသၣ်မၢတၢ်ဒီး တဟဲက့ၤကဒါက့ၤယၤလဲၣ်. အဝဲဝၢ်လီၤညီလၢအကစၢ်ဒံး ဝၢ်လီၤလီၤဒီး တချုးလၢဟဲတုၤလၢတိၤတတီၤန့ၣ်ဘၣ်ဒီး ပိာ်ကီၢ်ခိးလၢတၢ်မဲာ်ညါန့ၣ်လီၤ. အဝဲဟဲတုၤလီၤထံၣ်လၢပိာ်ကီၢ်ဒီးကျိတခိၣ်လီၤ. အဝဲဖုမၤဆၢဖုနီၤ, အိၣ်နီၤယကျဲတဂ့ၤ တဲဝဲဒၣ် နမိၣ်သးလၢယတူၢ်ဖျီနမဲာ်ချံဧါ. ပိာ်ကီၢ်ဒီး တဘၣ်တဲဒၣ်ယၤန့ၣ်တဂ့ၤနီၤ, တဘၣ်တဲဒၣ်ယၤန့ၣ်တဂ့ၤ နပျဲၢ်သ့ၣ်တဖၣ်န့ၣ်န့ၣ် သးန့ၢ်အသးသမူလၢာ်ကၠီလံ. ဖဲန့ၣ်ဒီးတၢ်တဒုန့ၣ် အပျံၤထီၣ်ပိာ်ကီၢ်အံၤနီၤ, အိၣ်ယပျဲၢ်ပှ့ၤန့ၢ်ယၤ နန့ၢ်အသးသမူဒုး, ယဲယအိၣ်တဒုလီၤဒီး ယမၤနၤပ့ၢ်ဝဲလဲၣ်. အဝဲဒၣ်ပာ်စံၣ်အသးနီၤ, စံၣ်ပိာ်ကီၢ်ထးဂီၤညါ အခီၣ်ဒ့န့ၣ် အခီၣ်ဒ့န့ၣ်နီၤ တပှၢ်ဝဲတပၤနီၤ, အခီၣ်ဒ့ကၢ်ဝဲတပၤ, ပှၢ်ကိးပသူညါန့ၣ်နီၤ သီၣ်ဝဲလၢပှၤကညီကလုၢ်အံၤ သီၣ်လၢဘီၣ်သိၣ်ကလုၢ်အံၤ ပှၤတဝီဖိဆၢန့ၣ်နာ်က့နီၤ, တုၤလၢဘီၣ်သိၣ်တဒုန့ၣ် ဘၣ်ဒိခီၣ်ကၢ်လီၤစံၣ်ဝဲတကဲလၢၤဘၣ်လီၤဒီး ပှၤတဝီဖိဆၢန့ၣ်ဟဲဒီး တီၢ်သံ တီၢ်သံ တီၢ်သံမူတူၢ်လိာ်ဝဲလီၤ. တီၢ်သံဝဲလူဝဲဒီးထံချီဖြၣ်ဖြၣ်နီၤ, လၢဘီၣ်သိၣ်ဒုန့ၣ်သံနီၤ. ဘျီပှၤတဝီဖိတဆၢန့ၣ်ဒုး ပမ့ၢ်တဲလၢတၢ်ကတိၤအလၢာ်ဒုးကဲထီၣ်က့ၤဝဲ ပှၤတထံၣ်တၢ်ဘၣ်တဝီနီၤ, တထံၣ်လၢၤတၢ်နီတဂၤဘၣ်. ဖဲန့ၣ်န့ၣ်နီၤ ပိာ်ကီၢ်တဲအီၤနီၤ, မုၢ်ဂၢ်ဖါတံၢ်ဧၢ, ဖံးဘၣ်စၢၤ မၤဘၣ်စၢၤ အီၣ်ဘၣ်စၢၤကအံၤနီၤ, အီၣ်နၢ်စ့ၣ်အီၣ်နၢ်စူၤဘၣ်စၢၤ, သုဖိမ့ၢ်အိၣ်သုလံၤမ့ၢ်အိၣ်ဒီး မၢက့ၤအနဲၣ်သုကျဲ မၤအီၣ်စၢၤက့ၤသုနီၤ. သးဝဲဒုးသးကကွၢ်ထွဲသုဒုးတချုးဘၣ်, သးဝဲဒုးသးမ့ၢ်မိၤဆိဟးဖျိးလီၤ, သးကဘၣ်လဲၤလီၤ. သးက့ၤတသ့လၢၤဘၣ်, သးလဲၤဒၣ်အံၤ သးကဘၣ်လဲၤလီၤ. လီၤဒုးဒီး ပှၤတဝီဖိဆၢန့ၣ် စံးဘျုးစံးဖှိၣ်က့ၤအီၤက့ၤနီၤ, တဲဒၣ်အၢ ပ ဖိဒိၣ်တဲဒၣ်, ပသဝီအံၤဒုးနီၤ နမၤစၢၤပှၤထဲဒုးဘၣ်လံမး ကဲဒၣ် လၢပဂီၢ်ဒုးတၢ်ဘျုးတၢ်ဖှိၣ်ဖးဒိၣ်လံ, နမၤစၢၤပှၤမ့ၢ်တန့ၢ်လၢၤဘၣ်နာ်က့တလိၣ်ဘၣ်နီၤ. ဖဲန့ၣ် ပိာ်ကီၢ်တချုးလၢအလဲၤဒံး ပာ်တ့ၢ်ဒံးမုၢ်ဂၢ်ဖါတံၢ်လၢတထံၣ်တၢ်ဘၣ်ဆၢန့ၣ်နီၤ ဒီးဖိဒံဖိသၣ်န့ၣ် ကျီပာ်နံၣ်ညီဝဲတကွံသၣ်နီၤ အမံအိၣ်အသံသးအိၣ် သိအိၣ်အမိၢ်လါအိၣ်နီၤ. တဲဒၣ်အီၣ်ဘၣ်စၢၤတကွံနီၤ သုဖဲအီၣ်ခုးဖဲအီၣ်သံၣ်မ့ၢ်တဖျါလၢၤဘၣ်နာ်က့န့ၣ် အီၣ်ဘၣ်စၢၤတကွံဝဲအံၤဒီး ဝဲတကးဒံးဘၣ်န့ၣ် သူၣ်လီၤဝဲတကွံန့ၣ် တဘျုးခိၣ်ပှဲၤတဝီပူၤညါနီၤ ဒ်သိးလၢတၢ် ဒူဖိတဝီဖိတထံၣ်တၢ်ဘၣ်ဆၢန့ၣ် ကအီၣ်ဘၣ်ကအီဘၣ်ဝဲအဂီၢ် ကျီန့ၢ်ဝဲတကွံမံယၤတကွံသံသိဧါဒီး ပာ်ဝဲလၢအဟံၣ်ပူၤတဂၤတဂၤန့ၣ်နီၤ ယဲၢ်သံဃုသံ ယဲၢ်သံဃုသံတကးဒံးဘၣ်န့ၣ် သူၣ်လီၤဝဲတကွံထူၣ်န့ၣ် ပှဲၤပှၤဟံၣ်ခီၣ်ထံးန့ၣ် ဝဲန့ၣ်န့ၣ် တဲဝဲဒၣ်သုတကွံဒီးသုအီၣ်မ့ၢ်လၢာ်ဒီး ကျီအီၣ်က့ၤတကွံဒု ကျီအီၣ်က့ၤတကွံသၣ်လၢသးသူၣ်လီၤပာ်န့ၢ်သုနီၤ သးဝဲသးကလဲၤလီၤ. ဖဲန့ၣ်တဘျီမုၢ်ဂၢ်ဖါတံၢ်ဆၢန့ၣ် စံးဘျုးစံးဖှိၣ်ညါအီၤနီၤ ပှၤတသ့လၢၤဘၣ်ဒီးမဲာ်ထံဒီးမဲာ်နိနီၤ တထံၣ်တၢ်ဝဲလၢၤဘၣ်နာ်က့ မဲာ်ထံလီၤသ့က့ၤ ဘျီဒုးပိာ်ကီၢ်န့ၣ်စးထီၣ်ဝဲအတၢ်လဲၤလီၤ လဲၤလီၤ. တၢ်မိၤဆိဟးဖျိး ယဘၣ်မိၤဆိဟးဖျိးလီၤ. ကက့ၤဝဲဒီးတညီတဘှါလၢၤဘၣ်. ဒီးလဲၤလဲၤလဲၤဒီး အဝဲသးမံသးမုာ်တမျိုးလၢ မ့ၢ်တက့ၤတုၤမ့ၢ်တထံၣ်ဘၣ်လၢအမိၢ်အပၢ်ဒံးဘၣ်နာ်က့န့ၣ် အဝဲဒၣ်မၤဂ့ၤဘၣ်ပှၤဂၤနီၤ. ဒီးလဲၤဝဲလီၤ. လဲၤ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  အတၢ်န့ၣ်တုၤဝဲကဒီးလၢ တၢ်လီၢ်တတီၤန့ၣ်လီၤ. တၢ်လီၢ်တတီၤန့ၣ်ဒုးမၤသးဒ်သိး လီၤဂာ်လၢမ့ၢ်လဲၤအီၣ်ဝဲဒၣ်တၢ်သူၣ်ထီၣ်လီၤဘီလီၤမုၢ်သ့ၣ်တဖၣ်အလီၢ်နီၤ. လီၤကလဲညါနီၤ. တိၤတၤဧိၤသ့ၣ်တဖၣ် လီၤဒုးန့ၣ် တိၤလၢပှၤဘီသ့ၣ်တဖၣ်န့ၣ် မ့ၣ်အူလဲၤဝဲအီၣ်လဲၤကၠီနီၤ. ဖဲန့ၣ်ပိာ်ကီၢ်န့ၣ်ကွၢ်န့ၣ် လီၤဆီဒိၣ်မးလီၤနီၤ ကလဲၤနုာ်လီၤလီၤနီၤ လၢအဖီခိၣ်န့ၣ်နီၤ. နကလဲၤနုာ်လီၤန့ၣ်အိၣ် နဖီခိၣ်န့ၣ် နကဘၣ်ဝၢ်လီၤဝဲဒၣ်တၢ်တခါ ဒ်သိးတၢ်ပနီၣ်လၢပှၤပာ်လီၤပာ်ဝဲ ပှၤကွဲးလီၤတဝီအမံၤဧါန့ၣ် ကဝၢ်လီၤဝဲဒီးကွၢ်ထီၣ်ဝဲန့ၣ် ထံၣ်ဝဲလၢထိးခိၣ်သၣ်ဃံတဖျၢၣ်နီၤ. ထိးခိၣ်သၣ်ဃံတဖျၢၣ်န့ၣ်ဒုး တဒ်သိးထိးလၢပဘူၣ်ခဲအံၤမုၢ်ဆ့ၣ်မုၢ်ဂီၤဘၣ်. ထိးခိၣ်သၣ်ဃံတဖျၢၣ်န့ၣ် အမဲလီၤကဲဝဲအဖီခိၣ်ခံဘိတဖုဘၣ်နီၤ. လီၤကဲဖးထီနီၤ ထိးကဲဒုးပိာ်ကီၢ်ထံၣ်ဘၣ်နီတဘျီဘၣ်နီၤ. ထိးခိၣ်သၣ်ဃံတဖျၢၣ်ဒုး မ့မ့ၢ်ထိးခိၣ်သၣ်ဃံလၢမုၢ်ဆ့ၣ်မုၢ်ဂီၤဒုးနီၤ ပှၤပာ်ယံာ်ဒုးကဘၣ်အုၣ်သံကဘၣ်အိၣ်ဒံးထဲအခိၣ်ကိလီၤနီၤ. ထိးခိၣ်သၣ်ဃံတဖျၢၣ်ဒုးနီၤ အတၢ်န့ၣ်အဆူၣ်အဒံးအိၣ်ဒံး အဆူၣ်မးတလီၤ အညၣ်မးတလီၤစှၤနီတစဲးဘၣ် ခိၣ်သၣ်ဃံတဖျၢၣ်လီၤနီၤ. ဖဲန့ၣ်ပိာ်ကီၢ်တဝၢ်ဘၣ်နီၤ ထိးခိၣ်သၣ်ဃံတဖျၢၣ်န့ၣ် ပိာ်ကီၢ်တဝၢ်ဘၣ် ပိာ်ကီၢ်ဟးဆှဲးဝဲလီၤ. ဘျီဒုးပိာ်ကီၢ်န့ၣ်လဲၤနုာ်လီၤလီၤဒုး ကွၢ်ဝဲန့ၣ် တၢ်အူအီၣ်မ့ၣ်အူလဲၤမ့ၣ်အူလဲၤအလီၢ်န့ၣ်နီၤ လၢအကျါန့ၣ်နီၤ အဝဲဒၣ်ဟံၣ်ဖိကၠီၣ်ဖိတဖျၢၣ်နီၤ ဟံၣ်တဖျၢၣ်န့ၣ် တဒိၣ်အံၤဘၣ်နီၤ ပှၤတ့ဝဲလၢလၢၢ်လီၤ. မ့ၣ်အူလဲၤဝဲဒၣ်တန့ၢ်ဘၣ်နီၤ လၢၢ်ဖျၢၣ်န့ၣ် အဝဲန့ၣ် ပိာ်ကီၢ်လဲၤထီၣ်ဝဲဖဲန့ၣ်လီၤ ပ့ၤတ့ၢ်ဝဲအခံနီၤ. ဒီးဝဲဒုးကဘၣ်အိၣ်ဘှံးလီၤနီၤ စးထီၣ်လၢလဲၤတၢ်က့ၤတၢ်အံၤဒီး တအိၣ်ဘှံးဘၣ်မူနီၢ်နီၢ်နီတဘျီဘၣ်. တၢ်မ့ၢ်ယနုာ်လီၤတၢ်လီၢ်ဝဲနီၤ တၢ်လီၢ်ဂ့ၤဧါ တၢ်လီၢ်ဝါဒုးတီဝဲတဘၣ်အံၤဘၣ်. အိၣ်ဝဲလီၤဒုး အိၣ်မံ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 အိၣ်ဘှံးမံအိၣ်ဘှံးလီၤဒုး တၢ်ခီၣ်လီၢ်ဟဲသီၣ်နၤ ဖဲန့ၣ်ပိာ်ကီၢ်န့ၣ်ဂဲၤထၢၣ်လီၤ. ဂဲၤထၢၣ်လီၤဒုး နီၢ်ဘၣ်လၢအပၢ်တၢ်ကတိၤနီၤ တဘၣ်နာ်နၢ်ကၠိတၢ်တဂ့ၤနီၤ လီၤလီၤဆီဆီမ့မ့ၢ်မုၢ်နၤခီဒုးနာ်တၢ်နီတစဲးတဂ့ၤ. ဘျီဒုး လၢဖုသးပှၢ်လၢညါကလဲၤအိၣ်ဝဲဒီးအဂၤန့ၣ်နီၤ ဖုသးပှၢ်လၢအကျၢၤဒၣ်ဖဲအလဲၤတရူးထီၣ် သ့ၣ်ဖိဝၣ်ဖိဒီး လံၣ်ဖိဃဲဖိဟဲစံၣ်ထီၣ်ဖုသးပှၢ်တဂၤဃီလၢပိာ်ကီၢ်ဒီးပိာ်ဘုၣ်လဲၤဒီး အမၤလိပိာ်ကီၢ်ဒီးပိာ်ဘုၣ်တဂၤန့ၣ်နီၤ ဖဲယတဲဒ့လၢအကူးသၢန့ၣ်န့ၣ် ဖုသးပှၢ်တဂၤန့ၣ် အကူးသၢအကူးလွံၢ်ဂၤန့ၣ် ပိာ်ကီၢ်နီၣ်ထီၣ်ဝဲဖုသးပှၢ်န့ၣ်ယဲနီၤ ဖုသးပှၢ်န့ၣ်မၤစၢၤအီၤန့ၣ်နီၤ သ့ၣ်ဒ့ဝၣ်ဒ့ဖိန့ၣ် နမ့ၢ်ခွံခွါထီၣ်န့ၣ်နီၤ တၢ်ဂ့ၤဧါတၢ်အၢဧါ နသ့ၣ်ညါမးနီၤ ဒ်သိးလၢ နမ့ၢ်ခွံခွါထီၣ်လၢအဝဲဒီးကလုာ်ဒီးလံၣ်ဖိဃဲဖိဟဲစံၣ် ဖုသးပှၢ်န့ၣ်မၤလိပာ်အိၣ်တစဲးတမှဲၤ ဖဲန့ၣ်လၢမုၢ်နၤခီန့ၣ်နီၤ တၢ်ခီၣ်လီၢ်ဟဲသီၣ်ဝဲတခါ ဟဲသီၣ်ဝဲတခါလီၤဒုး ပိာ်ကီၢ်ခွံခွါထီၣ်ဝဲဃဲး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 လီၤဒုးကွၢ်ဝဲန့ၣ်နီၤ ထိးဖါတံၢ်တဒုဒုတပရံဘၣ်နီၤ ဟဲန့ၣ်နီၤ ပိာ်ကီၢ်ကိးညါပိာ်ကီၢ်က့ၤမၤဝဲလၢဖုသးပှၢ်န့ၣ် မၤစၢၤအီၤဖဲ တၢ်မၤတရူးထီၣ်သ့ၣ်ဒ့ဝၣ်ဒ့ဂၤန့ၣ် ပိာ်ကီၢ်ဒုးကၠီဝဲဒီးသ့ၣ်ဒ့ဝၣ်ဒ့လၢဖုဂၤန့ၣ်ဟ့ၣ်လီၤက့ၤနီၤ ဘျီဒီးအဝဲဒၣ်ဂီၤကျိလိၤလိၤ ထိးဒုးလီၤခးဝဲထံဂီၤန့ၣ်နီၤ ထိးဒုးန့ၣ်ကိးထီၣ်ညါနီၤ ဘျီဒုး သံဝဲန့ၣ်နီၤ ပိာ်ကီၢ်ခးအီၤကိးညါလၢပိာ်ကီၢ်ခးဆိနီၤ ဘျီတစၢၢ်ဖိလီၤဒုး မုၢ်ဝါထီၣ်ကယီကယီမုၢ်ဝါတဂ့ၤဒံးဘၣ်နီၤ ကဘၣ်ဖဲလူၤက့မးအဆ့ၣ်န့ၣ် ကွၢ်လိာ်သးဘၣ်ဘၣ်တဘၣ်ဘၣ်ဖျါဖျါတဖျါဖျါနီၤ တၢ်ကဒုကယီကဒုကယီန့ၣ် အဝဲ တၢ်ခီၣ်လီၢ်ဟဲစံၣ်သီၣ်တခါနီၤ ဟဲစံၣ်ဟဲစံၣ်တုၤလၢပိာ်ကီၢ်အိၣ်လီၤဒုး တကျီဝဲပိာ်ကီၢ်အဒၢးတဖျၢၣ်န့ၣ် ကျါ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  ပိာ်ကီၢ်တဲမတၤလဲၣ် တဲဒၣ်ပိာ်ကီၢ်ပိာ်ကီၢ်ယၤ ပိာ်ဘုၣ်ပိာ်ဘုၣ်တဲဝဲ ဘၣ်လီၤဘၣ်လီၤတဲ ပိာ်ကီၢ်ဧၢ တဲဒၣ် နပၢ်ဒီး ယပၢ်သ့ၣ်ပှၤသ့ၣ်ပာ်ဃုနၤလဲၤလိာ်တဲဝဲ ဃုနၤတဘၣ်လၢၤဘၣ် နဟးတၢ်ဒီးနဟးသံဟးပှၢ်က့ၤနသးဟီ တဲဒၣ်က့ၤအီၤက့ၤအီၤကိးညါထံၣ်နၤတဲဝဲ ဘျီဒုးပိာ်ကီၢ်န့ၣ် ကဟဲက့ၤလီၤညီနီၤ ပူၤကီၢ်န့ၣ် ဘူၣ်ကဟဲက့ၤလီၤညီ, ပူၤကီၢ်ကနၣ်အံၤတလိညီဘၣ်နီၤ, ယဟးဒၣ်အံၤတဘူးကံၢ်တဘူးကီၤလံဘၣ် မ့ၢ်တုၤဂ့ၤလၢမုၢ်ပူၤအလါပူၤဧါ ယတသ့ၣ်ညါဒီး, ပိာ်ဘုၣ်ကဟဲလူၤယၤဘၣ်ဒၣ်လဲၣ်, အဝဲပာ်စးဆီၣ်အသးနီၤ, ဒီးပိာ်ဘုၣ်ဒီးမ့ၢ်နဟဲလူၤယၤဘၣ်ယၤလီၤတဲဝဲ, ဟဲလူၤနၤဘၣ်သ့ဝဲလဲၣ်လံ ဃုနၤတံာ်တာ်လၢအလါလံဒီးတဲဝဲ, ဃုဃုနၤဒီးဘၣ်ဝဲန့ၣ်, ပကွၢ်ဒီးနလီၢ်ဟဲက့ၤဖဲအံၤဒီး ပဟဲလူၤပိာ်ဝဲနခံန့ၣ် တဲ, ကွၢ်ဝဲဒီးကွၢ်ဝဲအမဲာ်တဖျါအံၤဘၣ်နီၤ တၢ်ကဒုကယီၢ်ကဒုကယီၢ်နီၤ ဘၣ်လၢ ဘှ့ၣ်ခိၣ်ဒီးဘၣ်လၢတၢ်ကဒုလီၤအံၤနီၤ, ဖိကီၢ်တဲအီၤ, နာ်အီၣ်နၤဘၣ်န့ၣ်လဲၣ် ပိာ်ဘုၣ်တဲဒၣ် နမ့မ့ၢ်တၢ်အၢတၢ်သီဒီး လီၤဖျါထီၣ်နက့ၢ်နဂီၤလၢအမူအနီၤ, ဖဲန့ၣ်လီၤဒုးတဲဒၣ်နကွၢ်လီၤယၤကွၢ်ယဲၢ် နကွၢ်လီၤကွၢ်ယဲၢ် နအိးထီၣ်ကွၢ်တြဲၤ နအိးထီၣ်တြဲၤ နကွၢ်လီၤကွၢ်ယဲၢ်အံၤ ပိာ်ဘုၣ်လီၤတဲဝဲ တဲလီၤဒုးပိာ်ကီၢ်န့ၣ် တအိးထီၣ်တြဲၤဘၣ်နီၤ ကွၢ်စူၣ်ဝဲလၢတၢ်ဟိထီၣ်နီၤ, လၢဟိထီၣ်တက့ၢ်ဖိန့ၣ် ကွၢ်စူၣ်လီၤဝဲနီၤ လၢအခးဝဲဒၣ် ထိးမနၤကွၢ်အဟိထီၣ်အလီၢ်န့ၣ်, ကွၢ်ဝဲန့ၣ်နီၤ, ဒ်ပိာ်ဘုၣ်တဂၤဃီဒီးနီၤ ပှၤတဂၤအံၤဒုး, ဖဲန့ၣ်လီၤဒုးအဝဲကအိးထီၣ်တြဲၤလီၤနီၤ ပှၤနီၣ်ထီၣ်ကဒီးလၢအပၢ်တၢ်ကတိၤနီၤ ကအိးထီၣ်တြဲၤန့ၣ်, ပိာ်ကီၢ်ဧၢနီၤ တဘၣ်ဟးနာ်နါကိၤတၢ်တဂ့ၤနီၤ, မ့တမ့ၢ်လၢမုၢ်ဝါဘၣ်န့ၣ် မုၢ်နၤခီန့ၣ် နာ်နါကိၤတၢ်တဂ့ၤဒီး မုၢ်ဝါတဂ့ၤဒ်က့ဘၣ်ဒၣ်န့ၣ်, ဖဲန့ၣ်လီၤအဝဲတဲဝဲပိာ်ဘုၣ်န့ၣ် တဲဝဲဒၣ်, ပိာ်ဘုၣ်ဧၢ ဒၣ်သးတအိးထီၣ်နၤတြဲၤဘၣ်, မုၢ်မ့ၢ်ဝါလီၤလဲၣ်မးသးကအိးထီၣ်န့ၢ်နၤတဲဝဲ ဖဲန့ၣ်တဘျီဒီး ပိာ်ဘုၣ်န့ၣ် အ့ၣ်တဃံးထီၣ်ညါမ့ၢ်ဒ်သိးအပှ့ၤထီၣ်တၢ်နီၤ, ယမၢနအိးထီၣ်ဒီး ယဟဲဒၣ်အံၤဖးယံာ်ညါဒီး နတအိးထီၣ်ဘၣ်, အအ့ၣ်တဃံးထီၣ်အမဲာ်လီၤ ပိာ်ကီၢ်ကွၢ်ဝဲအမဲာ်န့ၣ်နီၤ, အ့ၣ် တမ့ၢ်ပှၤကညီအမဲာ်ဒီးဖှံတလၢ်ဧၢနီၤ, လီၤဂာ်မးတခါဃီလၢ ယဟဲထံၣ်ထီၣ်ခိၣ်သၣ်ဃံတဖျၢၣ်န့ၣ်နီၤ, ဖဲမုၢ်ဂီၤကယဟဲနုာ်လီၤ လၢမုၢ်မဟါကယဟဲနုာ်လီၤန့ၣ်, ဝဲထီၣ်ခိၣ်သၣ်ဃံတဖျၢၣ်န့ၣ်အမဲာ်နီၤ, ဖဲန့ၣ်ပိာ်ကီၢ်သ့ၣ်ညါလံ တမ့ၢ်လၢပိာ်ဘုၣ်ဘၣ်ပှၤဝဲဒုး, ဟဲလံၣ်ယၤတီတီလီၤနီၤ, ဖဲန့ၣ်ပိာ်ကီၢ်ဂီၤဂီၤကျိတအံၤဂီၤဝဲပိာ်ဘုၣ်န့ၣ် အခိၣ်သၣ်ဃံန့ၣ်နီၤ, ထါ ထံဃီန့ၣ် ပိာ်ဘုၣ်ဆ့ၣ်နီၤကိးထီၣ်ဝဲ ကိးတမ့ၢ်ဒီးပှၤကညီကလုၢ်ဒီး ကိးဝဲသီၣ်လီၤဂာ်လၢ ထီၣ်အကလုၢ်န့ၣ်, ကိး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 ဝဲလၢသ့ဝဲသုဘၣ်ဘၣ်န့ၣ်, ပှၤဂီၤခီလီၤဒုးပိာ်ကီၢ် လဲၤကွၢ်ထီၣ်ခံဒုတပြံဘၣ်နီၤ ထီၣ်ဝံထီၣ်အနၢ်ဘၣ်တဲဝဲ, ဘျီကွၢ်ဝဲလၢတၢ်ပနီၣ်လၢအဟဲမုၢ်ဂီၤကထီၣ်ခိၣ်သၣ်ဃံတဖျၢၣ်န့ၣ် တအိၣ်လၢၤဘၣ်နီၤ လီၤမၢ်လံ, ပှ့ၢ်ဝဲန့ၣ်ပိာ်ကီၢ်ဒုး တဲဝဲနီၤ, စးထီၣ်လၢကဲထီၣ်မိၤဆိဟးဒၣ်အံၤဒုးနီၤ တၢ်လဲၤခီဖျိဝဲဒုးနီၤ တစှၤလံလၢၤဘၣ်နီၤ, ဟးတိညီတၢ်နီၤ, တိဒီးဆွဲၣ်လၢအ လုၢ်အလၢ်ဟဲဒီးကဲထီၣ်လၢထံဒီးပှၤခီဘၣ်ပှၤသံ ပှၤအီဘၣ်ပှၤသံနီၤ, တိဝဲအမျိုးမျိုး တိဝဲဒီးညၣ်လၢအကဲဘီတိအိၣ်လၢထံကျါနီၤ ထံကစၢ်ကီၢ်ကစၢ်, တိညီဝဲအမျိုးမျိုးလီၤနီၤ, နာ်က့ဒုးတၢ်လဲၤဒုးကတၢၢ်ဒံးဘၣ် တၢ်လဲၤဒုးကအိၣ်ဒံးခါဆူညါဒံး, ဘျီဒုးအဝဲစးထီၣ်လဲၤကဒီးနီၤ, စးထီၣ်လဲၤကဒီးဒုး တၢ်အီၣ်တၢ်အီလၢအဂီၢ်သ့ၣ်နာ်က့ဒုးတအိၣ်လၢၤဘၣ်, ပမ့ၢ်တဲတၢ်ကတိၤလၢာ်န့ၣ်, ပိာ်ကီၢ်န့ၣ်ဟးန့ၣ် ဟးခးန့ၢ်တၢ်ဒီးအီလီၤ, တၢ်ဝံတၢ်နါနါခးဝဲန့ၢ်န့ၣ် အီဝဲကျါလီၤနီၤ, ကဲဝဲဒၣ် န့ၢ်လီၤဒုးကဲဝဲဆၣ်ဖိကီၢ်ဖိလီၤနီၤ, တၢ်ဝံတၢ်နါအကလၤသ့ၣ်သံလံဒၣ်, အိၣ်က့ၤဒီးအိၣ်က့ၤဆၣ်ဖိကီၢ်, ကဲဒၣ်ထီၣ်ဝံထီၣ်နါသ့ၣ်ခးဝဲသံဒီး အတၢ်ကဲက့ၤထီၣ်မူထီၣ်နီၢ်နီၤ ဘျီဝဲလဲၤလဲၤလဲၤကဒီးလီၤ, အီလီၤတၢ်ကန့ၣ်လီၤ, တၢ်လၢမိၤဆိယၤလီၤဒိတန့ၢ်ဘၣ်. လဲၤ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 လီၤတုၤလၢပှၢ်တပှၢ်န့ၣ်နီၤ, ပှၢ်တပှၢ်ဒုးအတၢ်မၤက့ၤညီအသးဒ်သိးပှၢ်လၢညါကအဟးဒီးအပၢ်နီၤ, ပှၢ်ယၤန့ၣ် ယတဲဒၣ်ဒုးတၢ်လၢပျၢၤထီဒုးလီၤတဲာ်ဝဲကအိၣ်လီၤနီၤ, ဒီပုၢ်ဒီဝဲၢ်ဝံသးစူၤနီၤ, ယတဲဒၣ်မုၢ်ကၢန့ၣ်လၢ ပိာ်ကီၢ်န့ၣ် အဟဲဝဲတၢ်လီၢ်န့ၣ်နီၤ, ပှၢ်သ့ၣ်တဖၣ်န့ၣ် တဒ်သိးပှၢ်လၢအပၢ်ဟးကၠီၤဘၣ်နီၤ, ယသးပ့ၤနီၣ်တဲသု, ပှၢ်သ့ၣ်တဖၣ်န့ၣ် ဒ်သိးတၢ်လီၢ်ဃ့ကၠိဃ့ထီအိၣ်မးလၢတၢ်သူၣ်ထီၣ်လီၢ်လံၤဒၣ်, တၢ်မ့ၢ်ကဝဲဟဲတုၤကဒါက့ၤပှၢ်တပှၢ်အံၤဟီဒုးနီၤ ပှၢ်တပှၢ်အံၤန့ၣ် မၤသးဒ်သိး သ့လၢ်လၢ်ဝၣ်လၢ်လၢ်ဒီးအိၣ်က့ၤဒီး တကွံထူၣ် အိၣ်က့ၤဒီးဃီထူၣ် အိၣ်က့ၤဒီးသဲးထူၣ်နီၤ. ဖဲန့ၣ်လီၤ ပိာ်ကီၢ်န့ၣ်နုာ်လီၤလၢပှၢ်တခါလီၤဒုး မၤသးဒ်သိးဘၣ်လီၢ်ဘၣ်ကျဲက့ၤနီၤ, တၢ်ဘၣ်လီၢ်ဘၣ်စးက့ၤအီၤနီၤ. တၢ်မ့ၢ်ယၤဒုး မ့ၢ်အတၢ်ဘူးထီၣ်ဒီးတဝီ မ့ၢ်အတၢ်လဲၤတုၤဖဲလဲၣ်ဒုး အကစၢ်တီတဘၣ်လၢၤအံၤဘၣ်. တၢ်ဟီၣ်ခိၣ်ဒီတဘ့ၣ်ဒုး နမ့ၢ်ဟးလဲၤလိာ်ဒုး ဝးနီတဘျီဝဲလဲၣ်နီၤ နသံနီၤ. ဘျီဒီးအဝဲလဲၤထီၣ်လၢ ဒ်လဲၣ် ဃီခံဒီးကျီလီၤဃီသၣ်ဒီးလီၤတဲာ်ဝဲလီၤနီၤ. လီၤဒုးအီဝဲဃီထံန့ၣ် အီဝဲလီၤဒုး အယူၢ်လီၤဝဲတချုးနီၤ အီလၢအတၢ်ဘျါညါမးပဲနီၤ. ဖဲန့ၣ်လီၤဝဲတဲလီၤဝဲ ဃီဃီဒုးတမ့ၢ်ဃီဒ်သိးလၢယတဝီဘၣ်နီၤ, တၢ်လီၢ်ဝဲဒုးတမ့ၢ်တၢ်လီၢ်လၢအဘၣ်အပိၤဘၣ်. ဖဲန့ၣ်လီၤတအီလၢၤဝဲဘၣ်, ထီၣ်ဃီသၣ်ကျီလီၤဝဲဝံၤနာ်က့နီၤ. ဘျီဒုး အဝဲဒၣ်ကွၢ်လၢသ့ၣ်လၢအဒိၣ်ဒိၣ်တခိၣ်လီၤဒုး ဒွဲကဘၣ်မံလၢသ့ၣ်ခံလီၤနီၤ, မံလၢသ့ၣ်ခီၣ်ထံးတဘူၣ်ဘၣ်. ဘျီဒုးအဝဲတဘျီဘျီန့ၣ် အဆိကမိၣ်ထီၣ်က့ၤနီၤ, တၢ်ကွဲးဝဲန့ၣ်ဆိကမိၣ်ထီၣ်က့ၤနီၤ. တၢ်အံၤဒီးယမ့ၢ်တဟးဃုထီၣ်ယဃၣ်ယၤအံၤဘၣ်, ယမ့ၢ်အိၣ်ဒၣ်ဟီဒီးယမိၢ်ယပၢ်န့ၣ် ယကထီဖိန့ၢ်မါလံ, ယကအိၣ်ဒီးဟံၣ်ဖိဃီဖိလံဒီး ယမိၢ်ယပၢ်ကအီၣ်ဘၣ်ဒီးယဘျုးလံ, အဝဲဆိကမိၣ်ဝဲကန့ၣ်. အသးဝဲတဖျၢၣ် အတၢ်ဆိကမိၣ်ဝဲတခါတဲအီၤ, နဟးကံကဲအံၤန့ၣ်နီၤ တၢ်လီၢ်လၢတၢ်အၢတၢ်သီအိၣ်ပၢဝဲသ့ၣ်တဖၣ်န့ၣ် နမၤလီၤစှၤလီၤမၢ်ဂ့ၤန့ၣ် ကိညါဂ့ၤလၢပှၤလၢခံတစူၤအဂီၢ်နီၤ. ဖဲန့ၣ်အဝဲသးမုာ်လီၤ အဝဲမ့ၢ်ဆိကမိၣ်ကန့ၣ်န့ၣ် ထီၣ်မံလီၤဒုးလၢမုၢ်နၤတၢ်ခံးန့ၣ်နီၤ, ကွၢ်ဝဲန့ၣ်နီၤ, ဝဲဒၣ်ပှၤဟဲတဂၤ, ပှၤဟဲတဂၤန့ၣ် ကဲဒၣ်ပိာ်မုၣ်အပိာ်ခွါ ကွၢ်ဖျါတဂ့ၤဘၣ်နီၤ, မုၢ်နၤခီဒိၣ်ယဲလံ အတၢ်ကိးနီၤ, အတၢ်ဟဲကၠီမးဒီးဆိတခါအံၤနီၤ. ဖဲန့ၣ်လီၤအတၢ်ဆိအဆီကိးဂၤနီၤ ဒ်သိးပှၤဟးလ့မ့ၣ်အူယဲန့ၣ် အတၢ်ဟဲကိးနီၤ. ခွါတဲဒၣ်, နဟဲဖဲလဲၣ် နလဲၤဖဲလဲၣ် နဟဲမံမးလၢသ့ၣ်ခံလီၤ. ပိာ်ခွါဒီး ခွါယမံလၢသ့ၣ်ခံလီၤ. ဖဲန့ၣ်လီၤ အကွၢ်လၢတမ့ၢ်ခွါအဲၣ်နီၤ, အတၢ်လ့အမဲာ်ဘူးဒီး ဘူးထီၣ်ဒီးအမဲာ်သၣ်လီၤ ကဲလၢပိာ်မုၣ်အီၤ. တဲဒၣ်ဒီးခွါမုၣ်ဒီး နလဲၤဖဲလဲၣ်. တဲဒၣ် ခွါဧၢ, သးတဝီအိၣ်ဘူးဖဲအံၤတဲဝဲ. အဃိန့ၣ် ပှၤတဂၤဂ့ၤတဂၤဂ့ၤ မ့ၢ်ဟဲတုၤဖဲသးတဝီဖဲအံၤန့ၣ် ကမ့ၢ်လဲၤအိၣ်တကိးအီၣ်တကိးအီတကိးဒီးသးလၢသးတဝီမး တဲဝဲဒၣ်. ဘျီဒီးပိာ်ခွါန့ၣ်တဲအီၤ, ခွါမုၣ်ဒီး ယဆိကမိၣ်ကမံဖဲလါဒီး, တဲဒၣ် ဟဲလီၤခွါတဲဒၣ်, တဘၣ်နီတမံၤဘၣ်, တဘၣ်ဆိကမိၣ်ပှၤလၢပကဲပှၤအၢပှၤသီ ပှၤဝံပှၤနါတဂ့ၤ, ပတဝီန့ၣ်ပှၤကညီလီၤတဲဝဲ. ဖဲန့ၣ်ပိာ်ခွါန့ၣ် ဟဲက့ၤလီၤဝဲနီၤ, ဟဲက့ၤလီၤဝဲတကုာ်လီၤဝဲနီၣ်ထီၣ်ဘၣ်ဝဲနီၤ. ဃိးသၣ်မ့ၢ်ဆါကီးယအီဖျၢၣ်န့ၣ်ဒုး ဒ်သိးယအိၣ်မးဃိးသၣ်နီတစဲးနီၤ, အီန့ၣ်လီၤဂာ်လၢတၢ်ဝံတၢ်နါအထံဂီၤဒီး, ဖဲန့ၣ်ပိာ်ခွါက့ၤထီၣ်ကဒါလီၤတဲဒၣ် ဒီးခွါဒီးနဟဲက့ၤလီၤလံဒီး နက့ၤထီၣ်က့ၤမးလဲၣ်တဲဝဲ. ခွါမုၣ်ဧၢ တဲဒၣ်သးတလဲၤဒံးဘၣ်တဝီ. ဖဲန့ၣ်တဲဒၣ်ခွါဧၢ ခွါ ပတဝီန့ၣ် ပဒုၣ်တၢ်ပထုးတၢ်တဲဝဲ, ပှၤပုၢ်ဖိဝဲၢ်ဖိ တမှံၤတပျီၤလၢမ့ၢ်ဟဲန့ၣ် မ့ၢ်တအိၣ်လၢပတဝီဘၣ်န့ၣ် ပတဝီန့ၣ် ပမၤတထီၣ်အီၣ်တထီၣ်ဘၣ်တဲဝဲ, ပသူၣ်ဘုသူၣ်ဟုတမ့ၢ်ဂ့ၤဘၣ်တဲဝဲ. ဖဲန့ၣ်လီၤပိာ်ခွါကနၣ်ဝဲဒီးမ့ၢ်က့နီၤ. ဖဲန့ၣ်လီၤပိာ်ခွါဟဲက့ၤလီၤန့ၣ်နီၤ, ပိာ်ခွါဟဲက့ၤလီၤဒီးပိာ်ခွါပျးထီၣ်ဝဲအခံနီၤ. ပိာ်ခွါပျးထီၣ်ဝဲအခံလီၤဒီး အဝဲဟဲက့ၤလၢမဲာ်ညါ ပိာ်ခွါပျးဝဲအခံလၢလီၢ်ခံ, ဟဲက့ၤဟဲက့ၤတုၤလၢတဝီပူၤလီၤဒုးဒီး ဒူဖိတဝီဖိဒ်သိးတၢ်ပိာ်မုၣ်န့ၣ်တဲဝဲန့ၣ်နီၤ အိၣ်နီၤ အိၣ်လီၤဒုးအိၣ်ဒီဒူၣ်လီၤ. ဖဲန့ၣ်န့ၣ် ပိာ်ခွါန့ၣ် က့ၤနုာ်လီၤလၢတၢ်ပိာ်မုၣ်န့ၣ်အတဝီလီၤဒုး, တၢ်ပိာ်မုၣ်န့ၣ်လဲၤဆှၢပာ်လၢသဝီသးပှၢ်ဒုးဒီးတၢ်ပိာ်မုၣ်န့ၣ်က့ၤနီၤ. ဖဲန့ၣ်တဘျီဒၣ် ပိာ်ခွါလဲၤထီၣ်လၢသဝီသးပှၢ်ဒၢးပူၤလီၤ သဝီသးပှၢ်မၤလီၤန့ၢ်အီၤမ့ၤမၤလီၤန့ၢ်အီၤထံလီၤဒုး တဲဝဲဒၣ် အီ ဖိဒိၣ်တဲဒၣ်, ဖဲန့ၣ်လီၤပိာ်ခွါန့ၣ် တအီၣ်ဘၣ်, ပိာ်ခွါတဲအီၤလၢသးအီၣ်တၢ်ဝံၤလံမး, ဖဲမုၢ်ဆါကီးသးခးန့ၢ်ထီတဒုတဲဒၣ်, သးအီၣ်ဝံၤလံတဲဝဲ. ဘျီဒီးနမ့ၢ်တအီၣ်ဒီးအီၣ်တဂ့ၤတဲဝဲ. ဖိဒိၣ်တဲဒၣ်မံ မံအိၣ်ဘှံးအိၣ်သါတဲဝဲဒၣ်, သးဖါတံၢ်ဒုးကမံလီၤတဲဝဲ. ဖဲန့ၣ်တဘျီပိာ်ခွါန့ၣ် မံလီၤနီၤ. တၢ်မ့ၢ်တၢ်တနၤန့ၣ် ပိာ်ခွါန့ၣ် အသးပ့ၤနီၣ်ထီၣ်ကဒီးလၢတၢ်လီၢ်နီၤ, သးပ့ၤနီၣ်လဲၤဟးဃၢကဒီး. ဘျီဒီးအဝဲမံလီၤဒီး မိၣ်သးလဲၤဟးဃၢကဒီးနီၤ. ဘျီဒီးအဝဲလဲၤလီၤဝဲနီၤ, လဲၤလီၤဝဲကၠီၤတၢ်ကျိလီၤ, အဝဲန့ၣ်ကၠီၤကျိမးမးလီၤ. ဘျီဒီးအဝဲဒၣ်ဆိကမိၣ်ထီၣ်ဝဲဃဲဃဲနီၤ, ယဟဲမံလၢသ့ၣ်တခိၣ်န့ၣ်ခံဒုး, သဝီဖိစဲသ့ၣ်ညါဝဲဒ်လဲၣ်နီၤ. ယဟဲဒၣ်အံၤဂၤမးယၤ ယတထံၣ်ပှၤညီနီတဂၤ, ယတထံၣ်မုာ်ပှၤဒဲနီတဖျၢၣ်, ယတထံၣ်မုာ်ပှၤလဲၤပှၤက့ၤနီတဂၤဒီး တၢ်ပိာ်မုၣ်တဂၤလဲၤကိးယၤဒ်လဲၣ်နီၤ. အဝဲလဲၤထီၣ်တၢ်လီၢ်ကကီ ဆိကမိၣ်ဝဲကကီနီၤ. ထီၣ်တၢ်လီၢ်ဒုးယံာ်ဒီးအမံလီၢ်တစဲးဖိ, တမံၤအမံလီၢ်ဒီး အတမၤပံတမ့ၢ်အိၣ်ဘၣ် ဒွဲၣ်ဃာ်တၢ်ဆီကွီၤယါန့ၣ်, အတၢ်ကပီၤနီၤ. ဖဲန့ၣ်ဘျီဝဲထီၣ်တၢ်လီၢ်န့ၣ်လၢ သ့ၣ်ဖူဖီခိၣ်နီၤ လၢဟံၣ်လီၢ်ခံယါန့ၣ်, အမံအီၤဒီးပှၤဒုးမံအလီၢ်ဒီးဘူးဒီးဟံၣ်လီၢ်ခံ. ဖဲန့ၣ်တဘျီ ကွၢ်ဝဲလၢအလီၢ်န့ၣ်နီၤ, တၢ်ဟဲဂီၤမးတဒုနီၤ တပြံဘၣ် တၢ်ဟဲနၢမးအလီၢ်ဖျံဖျံနီၤ. ပူၤကွၢ်ကွၢ်ဝဲ, ဖှံတလၢ်ဧၢ တၢ်တဒုမတၤလဲၣ်အံၤ တထံၣ်အဟဲထီၣ်လၢ အဟဲထီၣ်ကျဲနီတပူၤဒီး မ့ၢ်ကၠီမ့ၢ်ကၠီဖျါလၢသးလီၢ်လံအီၤယၤလဲၣ်နီၤ. ကဘၣ်မ့ၢ်သဝီသးပှၢ်တဂၤန့ၣ်လီၤနီၤ, သဝီသးပှၢ်န့ၣ် တကဲပှၤကညီဘၣ် ဘီၣ်သိၣ်ဝံဘီၣ်သိၣ်နါယဲန့ၣ်နီၤ. အတၢ်နၢမးတၢ်ဖျံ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 လီၤဒီး အတၢ်ဟးထီၣ်လၢတၢ်ဒူၣ်ကပၤနီၤ. မ့မ့ၢ်ပှၤကညီထီၣ်တၢ်ဒူၣ်ကပၤန့ၣ် ကျၢၤဝဲလဲၣ်နီၤ. ဖဲန့ၣ်ပိာ်ခွါန့ၣ် ထီၣ်တၢ်လီၢ်ဝံၤတဝံၤဒုးတဲတဘၣ်လၢၤဘၣ်နီၤ, ဒဲန့ၢ်ဝဲသ့ၣ်လၢအူလီၤဒုး ထွါဝဲအခံဝံၤလီၤဒုး ဂီၤထီၣ်ဝဲကျိန့ၣ်နီၤ. တၢ်အ့ၣ်ဂီၤဝဲဒၣ်သဝီသးပှၢ်တဂၤနီၤ ထးထံကီးနီၤ, တၢ်ကိးပသူကိးကိးလီၤန့ၣ်သံဝဲသုဘၣ်ဘၣ်န့ၣ်န့ၣ်. ဖဲန့ၣ်တဘျီဒုး တဟးဃီဖဲန့ၣ်နီၤ တၢ်မုၣ်တဂၤဃီလၢလဲၤကိးပိာ်ခွါန့ၣ် ပာ်ဟဲကွၢ်သးအံၤနီၤ ဒီးဆီကွီၤဒီတဖျၢၣ်, တဲဒၣ် ကၠီဒီးသးနၢ်ဟူလၢကျိပိာ်မ့ၢ်ဘၣ်မနုၤလဲၣ်တဲဝဲ, မ့ၢ်တၢ်ဘၣ်တၢ်ကဲထီၣ်သးမံၤမံၤဧါဒီးသဝီသးပှၢ်ဟံၣ်အံၤတဲဝဲ. ဖဲန့ၣ်ပိာ်ခွါတတဲအါတဲစှၤလၢၤဘၣ်, ပိာ်ခွါဒုးသ့ၣ်ညါပာ်တၢ်ဂ့ၢ်လံဒီး တၢ်ပိာ်မုၣ်တဂၤနီၤ ကဲဒၣ်ဘီၣ်သိၣ်လၢအမိၢ်တဒုနီၤ, အခိၣ်နူာ်ဒုးကၢ်န့ၢ်ဝဲ ပိာ်ခွါတစဲးနီၤ, တၢ်ကျိပိာ်ဒုးနီၢ်ကီၢ်ကြၢးပလီၢ်အသးနီၤ, ပမ့ၢ်တဲတၢ်ကတိၤလၢ အဝဲကဟဲလံဒံးပိာ်ခွါဒံး, ပိာ်ခွါတဲဒၣ်သ့ၣ်ညါယဘၣ်တဲဝဲဒၣ်. ဖဲတၢ်ပိာ်မုၣ်န့ၣ် သးကဟဲထီၣ်ဒီးပိာ်ခွါခးလီၤဝဲအဆီကွီၤဒီဖျၢၣ်န့ၣ်, အဆီကိးဒဲးသ့ၣ်ဖးဒီး အဝဲဒၣ်အူထီၣ်ဝဲဒီတဒုနီၤ, သံဝဲန့ၣ်. ဘျီဒုး တၢ်တဲဝဲလၢမုၢ်ဝါထီၣ်လၢဖိခွါကွၢ်နီၤ, သဝီတဖျၢၣ်ဒုးဒီး တမ့ၢ်လၢပှၤကညီသဝီနီၤ, တၢ်လီၢ်တၢ်ကျဲညါန့ၣ်နီၤ, ဖးကမူၣ်ဖးဆါကမူၣ်ညါနီၤ, မ့ၢ်လၢသဝီသးပှၢ်ခွဲးလီၤဒုးအီၣ်ဖိကီၢ်မီၤကန့ၣ် အိၣ်မးထဲလၢာ်ထဲဃာ်လဲၣ်လဲၣ်, ပှၤဖိကီၢ်ကွၢ်ဒုးလီၤပျံၤညါနီၤ. ဖဲန့ၣ်တဘျီ ဖိကီၢ်ဟးကွၢ်သဝီဒီတဖျၢၣ်နီၤ, ဟးကွၢ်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 ဝဲ သဝီဒီတဖျၢၣ်, တၢ်ဘၣ်လီၢ်ဘၣ်စးလီၤ. ဖိကီၢ်ဒွဲၣ်က့ၤဝဲသဝီဒီတဖျၢၣ်နီၤ, ဖဲန့ၣ်အဝဲဆဲးလဲၤလီၤ. အဝဲဆဲးလဲၤလီၤဒုး ထံၣ်ကဒီးဃီၤထူၣ်လံနီၤ, ဘူးဒီးသဝီတဖျၢၣ်န့ၣ် တဘူးတယံၤန့ၣ်, ဖဲသဝီမုၢ်ကအခးသံဝဲသဝီသးပှၢ်ဘီၣ်သိၣ်ဝံနါဒုန့ၣ်, ဘျီအဝဲလဲၤထီၣ်ကျီလီၤဝဲလၢအီကွၢ်န့ၣ် ဖဲအံၤဒုးဃီၤထူၣ်တခါအံၤဒုးမၤသးဒ်သိးလၢ အသဝီလီၤနီၤ, ကၢ်သိးဒ်သိးလၢဖိကီၢ်အသဝီလီၤ, ဃီၤသၣ်ခါဒုးဘဲလီၤ. ဖဲန့ၣ်ဖိကီၢ်အီၣ်ဝဲနီၤ, ပှၤတဲဒၣ်ဟးဒၣ်အံၤဖးယံာ်လံ တအီၣ်ဘၣ်လၢဃီၤသၣ်ဘၣ်န့ၢ်လံဘျုးလါဘျုးနံၣ်လံ, အီၣ်ညါဝဲတဂၤန့ၣ်န့ၣ် ဒ်သိးပှၤတၢ်အုးမၤန့ၢ်ဆီဒံၣ် ပှၤတအီၣ်ဘၣ်လၢတၢ်ဘၣ်န့ၢ်တသီခံသီဘၣ်အီၣ်တၢ်န့ၣ် တၢ်တဲဝဲလၢ ခီဖျိလၢဘီၣ်သိၣ်ခံဒုန့ၣ်သံလံနီၤ, ဖဲသဝီတဖျၢၣ်န့ၣ်အဃိန့ၣ် ဃီၤထူၣ်တစဲးန့ၣ်န့ၣ် ကဲထီၣ်က့ၤလၢဃီၤထူၣ်ဂ့ၤဃီၤထူၣ်ဝါလၢကၠီနီၤ. ဖဲန့ၣ်တဘျီဒုး ဖိကီၢ်အီၣ်ဝဲကၢ်န့ၣ်ဝံၤလီၤဒုးလဲၤဆဲးလဲၤဝဲလီၤ. ဆဲးလဲၤဝဲန့ၣ် ကတုၤဖဲလဲၣ်ကတုၤလၢ အမါသဝီကတုၤလၢဖဲလဲၣ်ဖဲလဲၣ်ဒုး ဆဲးလဲၤဝဲလီၤနီၤ. နမ့ၢ်ယတုၤဝဲဖဲ ပှၢ်တပှၢ်လၢ ဃီၤထူၣ်လၢအတဂ့ၤဘၣ်စဲန့ၣ် ကဲထီၣ်က့ၤဃီၤထူၣ်လၢအဂ့ၤနီၤ. ဃီၤထူၣ်လၢအဝံအနါတစဲးန့ၣ် ကဲထီၣ်က့ၤဃီၤထူၣ်လၢအမူအနီၢ်ဒီး ဖိကီၢ်န့ၣ်အီၣ်ဝဲ ဃီၤသၣ်တစဲးန့ၣ်ဒီးဆဲးလဲၤဝဲလီၤ. အဝဲလဲၤလဲၤလဲၤလၢပှၢ်ပူၤပှၢ်ဖးယီၤကံနီၤ, လဲၤဝဲဒုးတၢ်လီၢ်အံၤဒုးတဘူးတယံၤ တဘူးတၢ်လၢာ်လံဘၣ်နီၤ, ဒၣ်ဒၢးဒုးဖးယံာ်ကံလံ. လဲၤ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 တုၤလၢပှၢ်ပူၤတတီၤကနၣ်ဝဲနီၤ, လီၤဂာ်လၢတၢ်အ့ၣ်လီၤတငီၢ်လီၤသးသီၣ်တခါနီၤ. သီၣ်ညါဖးဒိၣ်ကထူၣ်ဘးလီၤသ့ၣ်ကၢ်ဝၣ်ကၢ် ဒီးတကွံဖိကျါဘၣ်န့ၣ် တကွံကၢ်ဃၢမ့ၤဘိကၢ်နီၤ, သီၣ်ညါပြူပြါ ပြူပြါ ပြူပြါ. ဖဲန့ၣ်ဖိကီၢ်ကွၢ်နီၤ, အတၢ်န့ၣ်တအိၣ်လၢကျဲပူၤဘၣ်, အိၣ်လၢကျဲဆၢခိၣ်တစဲး. ဖိကီၢ်ဒုးအယီၤဝဲ ပနၢ်မံၤအကျိၤယါန့ၣ် အဝဲလဲၤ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 လီၤဒုး ကွၢ်ဝဲန့ၣ်နီၤ, ကွၢ်ဝဲ ထီၣ်တံၢ်ခံဒုး ခွဲးလိာ်သးလဲၤလိာ်နီၤ, တငီၢ်လိာ်သးလဲၤလိာ်နီၤ, ထီၣ်တံၢ်ခံဒုးဘၣ်ဒီး တၢ်တဲဝဲအပိၢ်န့ၣ် အဘျၢၣ်လိာ်သးအ့ၣ်လိာ်သးယါန့ၣ်နီၤ, ထီၣ်ခွဲးနါခွဲးတထံၣ် ယါခွဲးတထံၣ် နါခွဲးတထံၣ် ယါခွဲးတထံၣ်နီၤ. ဖဲန့ၣ်ဖိကီၢ်န့ၣ်နီၤ ဟဲတၢ်လီၢ်အံၤဖးယံာ်လံ ကွၢ်လီၤက့ၤဝဲအကျိချံဒီး ကိးက့ၤလီၤ 10 ဆဲဖျၢၣ်လီၤနီၤ, ဖျၢၣ် 10 ဘျဲၣ်ဘျဲၣ်, 16 ဖျၢၣ် 17 ဖျၢၣ်လီၤနီၤ. ဖိကီၢ်ဆိကမိၣ်ဝဲဝဲဒုး ယကျိချံဝဲဒုး ယဘၣ်ပာ်က့ၤလီၤအရ့ဒိၣ်လီၤ. ယဟဲတၢ်လီၢ်ဝဲတဘူးလံဘၣ်ဒီး ယကဘၣ်ပာ်လၢအရ့ဒိၣ်လီၤ. မ့ၢ်ယမ့ၢ်ခးကြီဒုး တၢ်အၢတၢ်သီလၢခါဆူညါမ့ၢ်ဟဲဒုး ယခးတန့ၢ်လၢၤဘၣ်နီၤ. ဖဲန့ၣ်ဖိကီၢ်န့ၣ်တခးလၢၤဘၣ်, အကျိချံအိၣ်တ့ၢ်စှၤလီၤ. ဘျီဒီးအဝဲဒၣ်ပာ်ထီၣ်က့ၤအကျိလၢချၢဃံဘၣ်နီၤ. ဘျီဒုးဝဲလဲၤ ဒွးဒုးအ့ၣ်လိာ်သးအ့ၣ်ဒၣ်ဝဲနီၤ, ထီၣ်တံၢ်ခံဒုးတဘၣ်ဃးတသးဘၣ်. တကၠိဖိန့ၣ်ထီၣ်တံၢ်လၢ ဖးတံၢ်လၢဒိၣ်ဒုးကဲး ဒိၣ်ကဲးဒုးန့ၣ် ဘျၢၣ်ဝဲအဆံးကဲးဒုးန့ၣ်သံဝဲသုဘၣ်ဘၣ်န့ၣ်. ဘျီဒီးအခိၣ်န့ၣ်လိၤလၢဖိကီၢ်နီၤ, တၢ်ဖိကီၢ်ဒုးဟးန့ၣ် တကၠီကၠိဒၣ်ဝဲသ့ၣ်ခံဒုးန့ၣ် အ့ၣ်လိာ်သးလီၢ်ဒိၣ်ဒိၣ်ဘၣ်. အဝဲတဖိဝဲဖိကီၢ်နီၤ, ဟဲတဖိတဖိ ဖိကီၢ်ကွၢ်ဝဲ အ့ၣ်တၢ်တဒုတဖိယၤမၢ်, ထီၣ်တံၢ်တဒုတဖိကချၢတနီၤ. ဖဲန့ၣ်ဖိကီၢ်န့ၣ်ကြၤလီၤလီၤဒုး ထီၣ်တံၢ်တန့ၣ်ဒီးအဖိဒ်န့ၣ်နီၤ, အဝဲကြၤလီၤတၢ်န့ၣ်ဘၣ်ဒီးလၢလၢပတီၢ်လၢတကဲးနီၤ, ကျဲကပၤန့ၣ် အတၢ်န့ၣ်တဖိအတၢ်စံၣ်ပူညီနီၤ, အတၢ်ဘျၢၣ်အီၤတဘၣ်တဝၢ်ဘၣ်. ဖဲန့ၣ်တဘျီဒုးထီၣ်တံၢ်ဒုးန့ၣ် စံၣ်တလၢန့ၣ် တလၢဖးယံၤနီၤ, တလၢညီတကၢ်ဝၢ်တဝဲ, ဟဲက့ၤတဖိထီၣ်တဝဲနီၤ. ဖဲန့ၣ်ဖိကီၢ်နာ်က့နီၤ ထုးထီၣ်ကရီကျိ ဆဲးထီၣ်ကရီကျိနီၤ, ဟဲလီၤဖိကီၢ်န့ၣ် ကြၤလီၤဒီးလီၤထီၣ်တံၢ်န့ၣ်ခွဲးဝဲအီၤနီၤ, ခွဲးလီၤတိၢ်ဝဲ, သ့ၣ်ညါဝဲလၢဖိကီၢ်န့ၣ်ကြၤလီၤဒံးဧါ, ခွဲးလီၤတိၢ်ဝဲ ပကတဲန့ၣ်မးလၢခွဲးလီၤတိၢ်ဝဲတၢ်ခါန့ၣ်န့ၣ် အကမျိၤန့ၣ်မးနီၤ, လၢအမဲလၢအဘျၢၣ်ဝဲဒၣ်ဖိကီၢ်န့ၣ် ပရီဟူထံလီၤနီၤ. ခွဲးဝဲန့ၣ်တဘၣ်ဖိကီၢ်ဘၣ် နဘၣ်တပျးဝဲလၢဖိကီၢ်အကျိနီၤ, အကျိပျံၤလၢ အပၢ် ပိာ်န့ၢ်အီၤဒုး ထီၣ်တဲာ်ဝဲသွးလီၤကျိခိၣ်န့ၣ် ဖျိဝဲသုဘၣ်ဘၣ်နီၤ, ဖျိညီဖးယံၤညါ ဖျိဝဲပြူ တထံၣ်ဃီန့ၣ်ဘျီတၢ် ဖိကီၢ်ဒုးနီၤ ကျိတအိၣ်လၢၤဘၣ်, ဝဲဒုးဘျီညါဒုးသံလံအသးနီၤ. ဖဲန့ၣ်ဖိကီၢ်ဆိကမိၣ်ဝဲ ယဟဲဒၣ်အံၤဒုးတဘူးကီၢ်ဘူးကံလံဘၣ်နီၤ, ယဟဲဒၣ်အံၤတဘူးကီၢ်ဘူးကံလံဘၣ်ဒီး ယတသံတပှၢ်လၢ ယတိၢ်တၢ်ဝံတၢ်နါဘီၣ်သိၣ်ဝံဘီၣ်သိၣ်နါသ့ဒီး ယမ့ၢ်သံလီၤလၢထီၣ်တဒုယကၠူပူၤလီၤဒုးမၤတဘၣ်လၢၤဘၣ်နီၤ. ဖဲန့ၣ်တဘျီဒုးပိာ်ကီၢ်န့ၣ် အိၣ်က့ၤဝဲဒီတဘ့ၣ်လီၤ. လၢအလိၤန့ၣ် ဒီဖးထီတဘ့ၣ်ဃီလၢ အပၢ်ပိာ်န့ၢ်အီၤန့ၣ် ထီၣ်သံဒုးန့ၣ် ဟဲအီၤသီတၢ်အဝဲဒၣ် ဖီၣ်ဝဲဒီးဒီဘ့ၣ်န့ၣ် တၢ်ဘၣ်ညီဘၣ်ဆၢဘၣ်ဒီးဘၣ်ဝဲအကံၢ်လါပူၤနီၤ, ဘၣ်ဝဲအသးန့ၣ် သံဝဲသုဘၣ်နီၤ, သံဝဲသုဘၣ်လီၤဒီး ပိာ်ကီၢ်န့ၣ်တဆဲးလဲၤလၢၤဘၣ်နီၤ, ဒ်ဝဲဒုးကအီၣ်ဝဲလီၤ. ကွၢ်ဒီးထီၣ်တဒုအံၤဒီး အမဲာ်ချံခံဖျၢၣ်ဒၣ်လီၤဂာ်လၢအဘျီၣ်, မဲာ်ချံခံဖျၢၣ်လီၤဂာ်လၢအတထံၣ်တၢ်ဘၣ်နီၤ. ဖဲန့ၣ်ဒီး ပိာ်ကီၢ်ဒွးကလဲၣ်နီၤ, ထီၣ်ဒုးဟဲလူၤယၤဘၣ်တၢ်အီၤလဲၣ်နီၤ. ထီၣ်ခံဒု ထီၣ်တဒုတမ့ၢ်ထီၣ်ကလီကလးဘၣ်. ကွၢ်ကဒီးလၢအဝဲတဒု လီၤဂာ်ကဒီးလၢအမဲာ်ချံန့ၣ် တထံၣ်တၢ်အံၤဘၣ်နီၤ, ထီၣ်ခံဒုထံၣ်တၢ်နီတဒုဘၣ်. ကဲဒၣ်န့ၣ် အဟဲလူၤပိာ်ကီၢ်ဘၣ်န့ၣ် လၢအနၢဘၣ်ဝဲဒီး အနၢ်ဟူဝဲပိာ်ကီၢ်ဟးသီၣ်နီၤ. ထီၣ်ခံဒုနီၢ်ကီၢ်န့ၣ် နီၢ်ကီၢ်န့ၣ် တအ့ၣ်လိာ်သးဘၣ်. တၢ်မ့ၢ်ကတထံၣ်လၢၤတၢ်နီတဒုဘၣ်အဃိန့ၣ် ဆိကမိၣ်လီၤဝဲလၢအဒုၣ်အဒါလီၤ မ့ၢ်ထံၣ်တၢ်န့ၣ် အ့ၣ်လိာ်သးဘျၢလိာ်သးတငီၢ်လိာ်သးလီၤ. ဖဲန့ၣ်လီၤပိာ်ကီၢ်န့ၣ် ကသူလၢကအီၣ်ဝဲဂီၢ်အိၣ်ဝဲန့ၣ်နီၤ. တၢ်ကဲဝဲဒၣ်လၢထီၣ်ခံဒုန့ၣ်အီၤဒုး ဘျၢၣ်သံလိာ်သးတဒုဒီး ပိာ်ကီၢ်ဆဲးသံအီၤတဒုနီၤ. ဖဲန့ၣ်လီၤဒုး ပိာ်ကီၢ်ကူးလီၤကါလီၤဝဲလီၤဒုး မၤကဲထီၣ်ဝဲမ့ၣ်ကွံာ်ဂ့ၤဂူၤထီၣ်နီၣ်က့ၤဃိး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  လီၤဒုးဒီးထီၣ်တဒုန့ၣ်န့ၣ် ပိာ်ကီၢ်ကူးလီၤကူးလီၤထီၣ် အဝဲတဒုပိာ်ကီၢ်ကူးလီၤကူးလီၤသၣ်ဃ့ထီၣ်ပၠးဝဲလီၤဒုး အီၣ်ဝဲနီၤ. ပိာ်ကီၢ်န့ၣ်တအီၣ်ဘၣ် တံၤတံၤမၢမၢ တအီၣ်ဘၣ်ဘျဲအီၣ်ဘျဲအီဘၣ်ဖးယံာ်လံဒီး အီၣ်ညီထီၣ်တဒုန့ၣ်န့ၣ် တၢ်တဲဝဲလၢာ်ညီတကပၤနီၤ. ထီၣ်ဒီဒုအီၣ်လၢာ်တကပၤဒုတကဘၢဘၣ်နီၤ ဒီပုၢ်ဒီဝဲၢ်. လီၤဒုးအတၢ်အိၣ်တ့ၢ်တဒုဒီးတကပၤဒံး အဝဲကးထီၣ်ပာ်ဝဲတၢ်ဖီခိၣ်န့ၣ် ဒွးဒုးကအီၣ်ဝဲဘၢဘၢမးလၢလီၢ်ခံန့ၣ် အဝဲဟံးထီၣ်ကျိလီၤဒုးထီၣ်မံဝဲလၢသ့ၣ်ခံနီၤ. ဒ်သိးလၢတၢ်အၢတၢ်သီသ့ၣ်မ့ၢ်ဟဲဒီး အိၣ်လၢသ့ၣ်ခံဒီးကိညၢ်ဝဲကဲနီၤ. မ့မ့ၢ်ပှၤတနီၤနီၤန့ၣ် ဟးလၢပှၢ်ပူၤန့ၣ် မံလၢသ့ၣ်ခီၣ်ထံးနီၤ, တဲဝဲမံလၢသ့ၣ်ခံတဘူၣ်ဘၣ်. နာ်က့ပိာ်ကီၢ်ကၠိၤအီၤဒုး တၢ်အၢတၢ်သီသ့ၣ်ဟးမးနီၤ, ဘီၣ်တိၢ်တၢ်ကဝဲၤသ့ၣ်အဃိန့ၣ် အဝဲမံလၢသ့ၣ်ခံ ထီၣ်လီၤဒုး ဘီန့ၢ်ဝဲသ့ၣ်မုၢ်ဝၣ်ဒ့ဒီး ပူၤန့ၢ်ဝဲအလီၢ်အကျဲဒီး ထံထီၣ်ဝဲဒဲဖိကၠီၣ်ဖိဒီး မံနါကံၣ်မံနါကိၤဝဲနီၤ. မံဝဲမံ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  မုၢ်နၤခီလံနီၤ, မုၢ်နၤဖးယီၤလံ. ကဘၣ်ညီလၢ မုၢ်နၤခီတနၣ်ရံၣ်လံ ပိာ်ကီၢ်ဒုးလီၤဘှံးဖးဒိၣ်လံနီၤ, အဃိန့ၣ် မံဝဲလီၤ, တကွၢ်ထီၣ်လၢၤတၢ်ဘၣ် တဲဝဲဒၣ်. မံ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 လီၤဝဲမံမီၢ်လၢ ဖုသးပှၢ်တဂၤနီၤ တၢ်တဲအီၤ ဘိၣ်ကီၢ်ဧၢ, ကံ, ဘိၣ်ကီၢ်ဧၢ, ကံ. ဘျီပိာ်ကီၢ်န့ၣ် ဆိကမိၣ်ဝဲပှၤကိးတၢ်အံၤ ပှၤတကိးသးဘၣ်လဲၣ်, ပှၤကိးလၢဘိၣ်ကီၢ်မးနီၤ, အဝဲမံအီၤဒုး တၢ်မံယဲသိးလၢမံဆူၣ်တလၢဒၣ်တမံဘၣ်ဘၣ်ဖးယံာ်လံဒီး လီၤဘှံးလီၤတီၤအံၤ. ဖုသးပှၢ်န့ၣ်ကိးလၢဘိၣ်ကီၢ်နီၤ, ဘိၣ်ကီၢ်ဧၢ, ကံ, ဘိၣ်ကီၢ်ဧၢ, ကံ. ဖဲလီၤအဝဲကဒၣ် မံမီၢ်မံမီၢ်တၢ်ညါလီၤ အဝဲပၢထီၣ်ညီလၢမုၢ်နၤခီနီၤ, အ့ဟ့ၣ်တၢ်မနုၤသီၣ်ဂၤလဲၣ်, ဘိၣ်ကီၢ်ဘိၣ်ကီၢ်တၢ်မနုၤလီၤ. လီၤဒုး အဝဲဒၣ်ဒွးဒုး ဘိၣ်ကီၢ်, ဘိၣ်ကီၢ်တမ့ၢ်သးဘၣ်, ပှၤကိးနါကံၣ်ကိးနါကိၤတၢ်လီၤ, သးဝဲသးကဲလၢပိာ်ကီၢ်ဒီး အဝဲဒၣ်လီၤဒုး ဆိကမိၣ်ဝဲလၢသးပူၤညါလီၤတဲပၢၢ်ထီၣ်ညါဝဲနီၤ, ဘိၣ်ကီၢ်ဧၢ နမ့ၢ်ကံၣ်ကံၣ် မ့ၢ်ပိာ်ကီၢ်ဒုးတကံၣ်ဘၣ်, အဝဲတဲထီၣ်ဝဲယၤနီၤ, အဝဲမံမီၢ်တၢ်လီၤတဲထီၣ်ဝဲတဂၤလီၤ မုၢ်နၤခီတၢ်ခံးကျါ. ဘျီတကၠိၢ်လီၤဒုး လၢမုၢ်ဝါထီၣ်ကယီကယီဘၣ် က့ၤမံကလီမုၢ်ဝါထီၣ်ကယီကယီဘၣ်နီၤ, ဖုသးပှၢ်န့ၣ်ကိးနီတဘျီ တကိးလၢဘိၣ်ကီၢ်လၢၤဘၣ် တၢ်ကိးဒ်သိးတဲထီၣ်အမံၤန့ၣ်, ပိာ်ကီၢ်ဧၢ ယတဲနၤကံၣ် လၢမုၢ်နၤကၢၤလံကံၣ်ကံၣ်, အံၤနတၢ်အံၤကစဲၤခံလီၤ နမ့ၢ်တကံၣ်လၢၤဘၣ်ဒုး နကစဲၤခံလီၤ. ဖဲန့ၣ်လီၤပိာ်ကီၢ်န့ၣ်တဲအီၤဒီးဖုဒီး ယကဘၣ်ကံၣ်ယၤလဲၣ်တဲဝဲ, ဖုတဲနၤကံၣ်နကံၣ်တဘၣ်ကးလၢၤတဂ့ၤ ဖုတဲပျးနၤအဂ့ၢ်အကျိၤတသ့လၢၤဘၣ် ကံၣ်. ဖဲန့ၣ်ပိာ်ကီၢ်န့ၣ်နီၣ်ထီၣ်သးနီၤ, တထံၣ်တၢ်နီတမံၤဘၣ် မံမီၢ်ဝဲဒုးလၢဖုသးပှၢ်တဂၤမ့ၢ်ကံၣ်, ကွၢ်ဝဲန့ၣ် လၢကျဲလၢဟဲလီၤဝဲ ဖဲထီၣ်ခံဒုန့ၣ်အ့ၣ်လိာ်သးအလီၢ်နီၤ, တၢ်ကသူညါန့ၣ် သူလံကံၣ်န့ၣ်ဟဲလီၤဝဲဖဲန့ၣ်နီၤ, ဟဲဝဲဒီးကလံၤသီၣ်ဂီၤ ကလံၤအိၣ်မူခိၣ်ကၠိဟဲလီၤညီ, တၢ်ကသွံစန့ၣ်လၢ တၢ်ကသွံစန့ၣ်လၢအမ့ၢ်ဟဲတုၤဝဲဖဲသ့ၣ်တခိၣ်တခိၣ်လၢအမဲထီၣ်အလီၢ်နီၤ, ဃ့ထီဝဲလၢာ်ကၠီ, ဝၣ်တခိၣ်တခိၣ်လၢမဲထီၣ်ဝဲအလီၢ်န့ၣ်, ဃ့ထီလၢာ်ကၠီတကးဒံးဘၣ်န့ၣ်, ဟဲမ့ၢ်ဘၣ်ဝဲဒၣ်ဆၣ်ဖိကီၢ်ဖိနီၤ, ဆၣ်ဖိကီၢ်ဖိသ့ၣ်တဖၣ်န့ၣ် မဲာ်ချံထံၣ်လၢတၢ်နီတဒုဘၣ် မဲာ်ချံဘျီလၢာ်ကၠီ, ဝ့ၢ်ဖဲန့ၣ် ဘိၣ်ကီၢ်ဒုး ပိာ်ကီၢ်နီၤ ပိာ်ကီၢ်ဒုးသ့ၣ်ညါဝဲလံနီၤ. အဝဲဒုးယသ့ၣ်ညါလံ, တၢ်လၢအဟဲမၤဝဲဒၣ် ထီခံဒုလၢတၢ်မၤသံအီၤခံဒုတထံၣ်လၢၤတၢ်ဘၣ်န့ၣ် တၢ်ကသွံတခါအံၤလီၤနီၤ, တၢ်ဝံတၢ်နါတၢ်ကသွံ, ကဲဝဲဒၣ်ထီခံဒုန့ၣ် အမဲာ်ချံတထံၣ်လၢၤတၢ်ဘၣ်တၢ်ဂ့ၢ်န့ၣ်လၢ တၢ်ဝံတၢ်နါမၤဘျီၣ်အီၤလီၤနီၤ, တၢ်ဝံတၢ်နါလၢအဟဲ တၢ်ကသွံတခါအံၤန့ၣ် တၢ်ဖဲဘိၣ်ကီၢ်ကွၢ်ဝဲ ပိာ်ကီၢ်ကွၢ်ဝဲန့ၣ်နီၤ, ဟဲလီၤဝဲအလီၢ်န့ၣ် သ့ၣ်ညါန့ၣ်သံ ဝၣ်ညါန့ၣ်သံနီၤ တကးဘၣ်န့ၣ် ပျံၤမုၢ်ပျံၤဘိ ယၤဒုးယၤလၢ်ဘျ့ၣ်သံလၢာ်ကၠီၣ်ဃ့ထီၣ်လၢာ်ကၠီၣ်, တဆၣ်ဖိကီၢ်ဖိလၢတၢ်ကသွံစၢန့ၣ် ဟဲလူၤအီၤချံန့ၣ်နီၤ, မဲာ်ချံထံၣ်လၢတၢ်ဘၣ်ဟးတငီၢ်က့ၤနၢ်ကၠိတၢ်လီၤ. ဖဲန့ၣ်န့ၣ် ပိာ်ကီၢ်န့ၣ် စံၣ်လီၤကရီဝဲလၢသ့ၣ်ခံဒီးဝံဝဲကျိတခိၣ်ဒီးဒီတဘ့ၣ်လီၤ. တၢ်ညၣ်စၢန့ၣ် လီၢ်ကီဝဲန့ၣ် ကၠီဝဲတချုးလၢၤဘၣ်နီၤ, ထိးညၣ်လၢအကၢ်ထီၣ်ပာ်ဝဲဒီခီဒီခီစၢန့ၣ်, အဝဲဒၣ်ဆၣ်ဖိကီၢ်ဖိန့ၣ်ဟဲစံၣ်ကဒီဒူၣ်လီၤ ပျံၤဝဲဒၣ်တၢ်ကသွံန့ၣ်မးနီၤ. တၢ်မ့ၢ်တၢ်လၢ ပိာ်ကီၢ်န့ၣ် အဝဲစံၣ်ဝဲလၢဆၣ်ဖိကီၢ်ဖိမဲာ်ညါန့ၣ်, စံၣ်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  တလၢဆၣ်ဖိကီၢ်ဖိလၢကၠီတလၢဝဲပှၢ်တဘ့ၣ်န့ၣ်လီၤန့ၣ်နီၤ. တၢ်ကသွံစၢန့ၣ် ပတုာ်နီၤ အဝဲပီတလၢတကဲလီၤနီၤ. ခးဝဲအခီၣ်ပီတလၢဒီး တၢ်ကသွံစၢန့ၣ် ဟဲတုၤဝဲပှၢ်တဘ့ၣ်န့ၣ် အကတီၢ်ထံးန့ၣ် အဝဲယီၢ်လီၤဝဲလၢပှၢ်သီတဘ့ၣ် ဖဲန့ၣ်လီၤဒုး ပိာ်ကီၢ်န့ၣ်သ့ၣ်ညါဝဲလံ တၢ်ကသွံခါဒုး မၤနၢ်စံၣ်မၤနၢ်ကိၤဒုးတသ့ဘၣ်နီၤ. သးမ့ၢ်လဲၤတလၢဒုးတၢ်ပူၤလီၤ နာ်က့ဒုး တၢ်ပုၢ်တၢ်ဝဲၢ် ဖိလံၤမ့ၢ်ဟဲလၢခံဒုး တမ့ၢ်လၢမၤဝဲကသ့ဘၣ်, မဲာ်ကဟးဂီၤဝံၤ မဲာ်ချံကဟးဂီၤဝံၤတဂၤတဂၤလီၤမး ပိာ်ကီၢ်န့ၣ်တဲဝဲယါန့ၣ်. ဆၣ်ဖိကီၢ်ဖိညါန့ၣ် လၢဟဲစံၣ်တလၢစၢန့ၣ်ဒုးဒီးပူၤဝဲလီၤနီၤ. လၢဟဲစံၣ်တတလၢဘၣ်စၢန့ၣ်ဒုး မဲာ်ချံတထံၣ်လၢၤတၢ်ဘၣ်ဟးတငီၢ်နၢ်ကၠိလီၤအသး ဒ်သိးပိာ်ကီၢ်ထံၣ်ဝဲ ထိးမံၤခံဒုးန့ၣ်တငီၢ်လီၤအသးန့ၣ်နီၤ. ဖဲန့ၣ်လီၤပိာ်ကီၢ်ဒုးတယာ်ဝဲကိးနၤ ယဘၣ်မၤယဲလဲၣ်တၢ်အံၤ တဲတၢ်တခါနီၤဒုး အဟဲန့ၣ်လၢမုၢ်နၤခီဒီးမုၢ်ဘူးကဝါလီၤ မုၢ်ဝါတုၤမုၢ်ဟဲထီၣ်လီၤဒုးန့ၣ် အတဟဲလၢၤဘၣ် အလီၤမၢ်အံၤလီၤ အက့ၤလီၤ. ဖဲန့ၣ်န့ၣ် မုၢ်ဝါထီၣ်ဒ့ဒိၣ်ထီၣ်ဒီးတၢ်ကသွံဂၤန့ၣ်က့ၤဒ့ယံၤထီၣ်, မုၢ်ဝါထီၣ်ဒ့ဒိၣ်ထီၣ်တၢ်ကသွံဂၤန့ၣ်က့ၤဒ့ယံၤထီၣ်နီၤ. မုၢ်ဝါဝါဝါတုၤဒီးတၢ်ကသွံဂၤန့ၣ်လီၤမၢ် တၢ်ကသွံသူသူဂၤန့ၣ်. ဖဲန့ၣ်မုၢ်ဝါတုၤလီၤနီၤ ဆၣ်ဖိကီၢ်ဖိညါန့ၣ် တထံၣ်တၢ်တသ့ဒၣ်ဘၣ်နီၤ. ပိာ်ကီၢ်မ့ၢ်ခးအီၣ်ဝဲဒုးကွၢ်လၢခးကဲယၤနီၤ တထံၣ်တၢ်ဘၣ် ဟဲနၢ်စံၣ်ဟဲနၢ်ကိၤနီၤ. ထိၣ်ဖိလံၣ်ဖိထိးမံၤတၤဃီ ကဆီကသ့ၣ် ကသ့ၣ်မံၤပနၢ်မံၤ ဘီၣ်သိၣ်မံၤ ဟးညါန့ၣ် တထံၣ်တၢ်ဘၣ်န့ၣ်လီၤ. ပိာ်ကီၢ်ကခးအီၣ်ဝဲန့ၣ် ဆိကမိၣ်ဝဲမးတဘၣ်လၢၤဘၣ် သးကညီၤက့ၤဝဲနီၤ တၢ်အံၤဒုး သးကဘၣ်မၤစၢၤလီၤ တဲဝဲဒၣ်. တၢ်မ့ၢ်တမၤစၢၤဘၣ်ဒုး ဆၣ်ဖိကီၢ်ဖိဒုး မဲာ်ကဘျီၣ်အါထီၣ်အါထီၣ်လီၤနီၤ. ဆၣ်ဖိကီၢ်ဖိလၢဟဲဟးဝဲဖဲပှၢ်တဘ့ၣ်အပူၤဒုး ခဲကမဲာ်ကဘျီၣ်အါထီၣ်အါထီၣ်, သးကဘၣ်ကူၣ်ထီၣ်ကျဲတမံၤမံၤလီၤ ဒီးကကူၣ်ဝဲဒီး ကကူၣ်ဝဲဒ်လဲၣ်မးတီၤဝဲတဘၣ်ဘၣ်နီၤ. ဖဲန့ၣ်ပိာ်ကီၢ်န့ၣ်နီၤ အဝဲဒၣ် ဟဲကဒါက့ၤဝဲလီၤ လၢအခးအီၣ်ဝဲထိးမံၤအလီၢ်န့ၣ် ဖဲတၢ်ကသွံတခါန့ၣ် ဟဲထီၣ်ဝဲဖဲန့ၣ်လီၤမးနီၤ. အဝဲဟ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 ဲတုၤဝဲလၢ အဝဲဒၣ်ထိးမံၤခံဒုန့ၣ် တငီၢ်လိာ်သးလီၢ်နီၤ. ကွၢ်ဖဲဖဲန့ၣ်နီၤ တၢ်ပူဝဲတပူၤဒုတပြံဘၣ်နီၤ. အဲၣ်ဒိးပူၤပူၤန့ၣ်ခံသူဆှံနီၤ. တၢ်တဲဒၣ်လၢနမ့ၢ်လဲၤနုာ်လီၤဒု နမဲာ်ချံထံၣ်လၢၤတၢ်ဘၣ် တၢ်ပူၤပူၤန့ၣ် အကိာ်ပူၤဒုဝဲတၢ်ကသွံလဲၤလဲၤ ပိာ်ကီၢ်ကွၢ်လီၤဝဲန့ၣ် တၢ်ပူၤတပူၤဒုန့ၣ် အဖီခိၣ်န့ၣ်နီၤ မဲထီၣ်ဝဲဒၣ်ဒီးချၢတခိၣ်, ချၢတခိၣ်န့ၣ် အဒ့ကဟုကညီၢ်ကတ့ကသူဝဲတပှၢ်တၢၢ်န့ၣ် တုၤညီလၢ တၢ်ပူၤတပူၤန့ၣ် မုၢ်ဆဲးလီၤဝဲတန့ၢ်ဘၣ်န့ၣ်နီၤ. ဖဲန့ၣ်ပိာ်ကီၢ်ဒုဒွးလံနီၤ, ချၢတခိၣ်ဒုယကဘၣ်ကျီဝံၤလီၤ, ယမ့ၢ်ကျီဝံၤဒု မုၢ်မ့ၢ်ဆဲးလီၤဝဲဖဲ တၢ်ကသွံတခါကိာ်ပူၤဒု တၢ်ကသွံတခါဒုကဘၣ်တြး ဖဲန့ၣ်ဘျီပိာ်ကီၢ်န့ၣ် ကျီဝဲချၢ, ချၢဒ်န့ၣ် ကျီဝဲ ကျီကျီဝဲတမီၢ်အံၤဘၣ်နီၤ, ချၢတခိၣ်န့ၣ် တမ့ၢ်ချၢကလီကလးဘၣ်. အမဲထီၣ်ဝဲန့ၣ်နီၤ ကဟုကညီၢ်ကတံၤဝဲဒၣ်တၢ်ကသွံတသွံန့ၣ် ကတံၤဆှံနီၤ, ကတံၤဝဲတၢ်ပူၤတပူၤန့ၣ် လၢတၢ်ကသွံတသူဝဲထီၣ်န့ၣ်. ဖဲန့ၣ်ပိာ်ကီၢ်ကျီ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 ဝဲချၢဒ်န့ၣ်, ကျီကျီကျီမုၢ်ထူၣ်လီၤန့ၣ် တၢ်ကၢ်ဝဲတကပၤနီၤ, တကပၤလီၤန့ၣ် အဲၣ်တၢ်ကသွံ တကသွံန့ၣ်အပူၤန့ၣ် ပှၤကိးပသူညါဒီဒူၣ်နီၤ, ပှၤကိးပသူညါဒ်သိးလၢပှၤအိၣ်ညီဒီတဝီကိးပသူဝဲန့ၣ်လီၤ. ဝ့ၢ်ဖဲန့ၣ်ပိာ်ကီၢ်ကျီကရီဝဲလီၤ, အိၣ်ဒၣ်တကပၤဒံး တကပၤအံၤဒုး ယကျီမ့ၢ်တန့ၢ်ဘၣ်ဒီး ယသံဒီး, ဖဲန့ၣ်အဝဲကျီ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 ဆူၣ်ထီၣ်ဝဲနီၤ, လီၤဘှံးဖးဒိၣ်လံ ချၢဒ့အိၣ်ခံဒ့လီၤနီၤ, ယူၤထီၣ်သးန့ၣ်, ကျီကျီကျီဝဲ လီၤဒီးမုၢ်န့ၣ်ဃ့ၢ်လီၤတစဲးဖိဒီးကျီဝဲန့ၣ်တဲညါနီၤ, တဲဝဲခံဒ့ဒဲးလီၤန့ၣ် လၢတၢ်ကသွံပူၤန့ၣ်နီၤ, မုၢ်ကိၢ်လီၤဝဲဆဲးလီၤဝဲပပှဲၤ ဒ်လဲၣ်တၢ်ပူၤတပူၤန့ၣ်န့ၣ်, တၢ်ကွဲးဝဲဒၣ်လၢ, တၢ်တဲဝဲဒၣ်လၢ, တၢ်ကသွံတစၢန့ၣ် အသူတစၢန့ၣ်နီၤ, ဒ်ဝ့ၤဒ်ဝီၤဟးဂူာ်ဟးဂီၤနီၤ, လီၤဘှံးလီၤဘှ့ၣ်ဂ့ၤဒ်သိးတဖၣ်ဆါန့ၣ်, သံ, ပှၤအိၣ်လၢကိးပစၢန့ၣ် ကိးပသူကိးလီၤတီၤကိးဝဲဒ်သိး ပိာ်မုၣ်ကိးပသူဒ်သိးပှၤသးပှၢ်ကအု မဲတအိၣ်ခိးတအိၣ်ဘၣ်ကအုနီၤ, ကိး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 လၢကၠီဘှ့ၣ်လၢကၠီဒီးတၢ်ပူၤတပူၤန့ၣ် ကဟိထီၣ်ဝဲဟိကလးနီၤ. ဖဲန့ၣ်ပိာ်ကီၢ်န့ၣ်သ့ၣ်ညါဝဲလံနီၤ, တၢ်ဝံတၢ်နါစၢၤဒုးသံလၢာ်လံ. စးထီၣ်မုၢ်တနံၤဒီးဆူမဲာ်ညါန့ၣ်နီၤ, နီၢ်ဖိမံၤဖိသ့ၣ်ဟဲမဲထီၣ်က့ၤဝဲ သ့ၣ်ဖိဝၣ်ဖိသ့ၣ်ဒိးထီၣ်က့ၤဝဲနီၤ, တၢ်လီၢ်တတီၤန့ၣ် တကးဒံးဘၣ်န့ၣ် မ့မ့ၢ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ်နီၤ အိၣ်မူဆိးပၢၤက့ၤဝဲတဘၣ်လၢတၢ်နီတမံၤဘၣ်နီၤ, အိၣ်ဝဲအ့ၣ်စ့စ့နီၤ. ပိာ်ကီၢ်တဲလီၤဝဲအသးပူၤနီၤ, ပှၤယမ့ၢ်အိၣ်နီၢ်မနၤက ယမ့ၢ်တမံမီၢ်မး ဖုသးပှၢ်န့ၣ်ကိးယၤဘၣ်ဒီး ယအိၣ်ဒီးယမဲာ်ချံဘျီၣ်လံ မ့ၢ်ယၤဒုး, မဲာ်ချံဘျီၣ်ဒီးလဲၤတၢ်က့ၤတၢ်သ့လၢၤဘၣ်. ဖဲန့ၣ်လီၤ ပိာ်ကီၢ်န့ၣ် စးထီၣ်လဲၤကဒီးဝဲတၢ်လဲၤလီၤနီၤ. စးထီၣ်လဲၤတလၢဝဲပှၢ်တပှၢ်ဃီဖဲ တၢ်ကသွံသူသူအမၤဘျီၣ်ဝဲမဲာ်ခါန့ၣ်, လဲၤတလၢဝဲဒီးလဲၤဝဲလီၤ. လဲၤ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  လဲၤဖးယံာ်က့နီၤ, လဲၤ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  လဲၤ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 ဝဲဒီး လၢတၢ်တပာ်သူၣ်တပာ်သးအပူၤန့ၣ်နီၤ, လဲၤနုာ်လီၤဝဲကျိၤတကျိၤန့ၣ်န့ၣ်, မ့ၢ်မတၤကျိၤဂ့ၤလဲၣ် တဲတဘၣ်ဘၣ်နီၤ, အကျိၤန့ၣ်ပျီလဲၢ်မး, တၢ်ခီၣ်လီၢ်ကျိၤတကျိၤအံၤဒုး. ဖဲန့ၣ်ပိာ်ကီၢ်န့ၣ် ကွၢ်ထီၣ်ဝဲလၢအဒီခိၣ်န့ၣ်နီၤ, ဘီၣ်သိၣ်တဒုဘၣ်လၢကပီၤလုာ်အီၤဒီးနီၤ, တပျံၤဘၣ်ဘီၣ်သိၣ်ဒုန့ၣ်ဒုး, နာ်က့ဘၣ်လၢကပီၤလုာ်တခါဟူးဝဲမးတန့ၢ်ဘၣ်. တၢ်ကွဲးဝဲလၢကပီၤလုာ်တခါန့ၣ်ဒုးတပျံၤဘၣ်နီၤ, မ့ၢ်ကပီၤဝံၤကပီၤနါဒုးတဲတဘၣ်လၢၤဘၣ်နီၤ. ဘီၣ်သိၣ်မးဘၣ်က့ၤလၢအလုာ်န့ၢ်ဒံး, ဘီၣ်သိၣ်တဒုန့ၣ်အိၣ်ဝဲလၢကပီၤလုာ်လိၤန့ၣ် ပ့လ့လ့နီၤ. ကပီၤလုာ်တခါန့ၣ် ပိာ်ကီၢ်ကွၢ်ဒုးကတၢၢ်မဲာ်ကတၢၢ်နါန့ၣ်, ဖဲန့ၣ်ပိာ်ကီၢ်န့ၣ်တယာ်ဝဲကီနီၤ, ဘီၣ်သိၣ်ဒုးအဘၣ်က့ၤလၢကပီၤလုာ်သ့ယါလဲၣ်နီၤ. ဘီၣ်သိၣ်ဒီးထဲအံၤတခီဒီးဘၣ်က့ၤလၢကပီၤလုာ်အီၤ မ့ၢ်ကပီၤခါအံၤမ့ၢ် ကဲဝဲဒၣ်မ့ၢ်ပှၤကညီဟဲတ့ထီၣ်ဝဲနီၤ ကပီၤလုာ်ခါအံၤ. ဖဲန့ၣ်တဘျီဒီး ပိာ်ကီၢ်ဒုးပလီၢ်သးလံနီၤ, မ့ၢ်ကပီၤခါဒီး ယမ့ၢ်ထံၣ်ဒုးယကဘၣ်မၤဖးနး. ကွၢ်ဝဲဘီၣ်သိၣ်တဒုန့ၣ် ဘၣ်ကဲဘူးပ့လ့လ့, ဖဲန့ၣ်လီၤဒီး ပိာ်ကီၢ်န့ၣ်ဃုန့ၢ်ဝဲ တၢ်လီၢ်တတီၤ, တၢ်လီၢ်လၢလီၤကဒၢတစဲးဖိ တမ့ၢ်လၢသ့ၣ်ခံဘၣ်. ဘျီဝဲမံ အိၣ်ဘှံးဝဲနီၤ, တၢ်မုၢ်ဟါအံၤလံ, ဟဲဝဲဒီတနံၤညါ. ဖဲန့ၣ်တဘျီဟဲဝဲလီၤဒီးဂီၤခီန့ၣ်, ဂီၤခီဘၣ် မုၢ်နၤခီ ယတဲဒၣ်ကမၣ်ကဲ မုၢ်နၤခီန့ၣ်နီၤ, ဘီၣ်သိၣ်ကညီၤသီၣ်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 လီၤဒီးသီၣ်အါထီၣ်ညီခံဒုနီၤ. အိၣ်ပိာ်ကီၢ်ကနၣ်ဝဲကိးနီၤ, ဘီၣ်သိၣ်တ ီၢ်ဒီးမုၢ်ဆါကီးအံၤ ယထံၣ်အဘၣ်ကပီၤလုာ်တဒုဒီး ကဟဲသီၣ်အါထီၣ်ခံဒုယါလီၤ. မုၢ်ဝါထီၣ်လီၤဒုန့ၣ်နီၤ, ပိာ်ကီၢ်ကွၢ်ထီၣ်ဝဲန့ၣ်, ဘီၣ်သိၣ်ဟဲဘၣ်အါထီၣ်ကဒီးတဒုနီၤ, ခံဒုတပျံၤဘၣ်. အိၣ်လၢပိာ်ကီၢ်အဖီခိၣ်ကၢတလၢနီၤ, ဘီၣ်သိၣ်ခံဒုန့ၣ် မ့ၢ်အဟဲဘၣ်ယၤလဲၣ်ဒုတဲတဘၣ်ဘၣ်, မ့ၢ်ဟးဖုဟးနီၤ, နမ့ၢ်ကွၢ်ဒုနခးအီၤလၢကျိဒုတုၤနီၤ, အဘၣ်ဒီးကပီၤလုာ်ပိၢ်န့ၣ်. ဖဲန့ၣ်တဘျီဒုး ပိာ်ကီၢ်န့ၣ် အိၣ်ဝဲကၠိၢ်ဖိလီၤဒုးဒွးဒုး, မ့ၢ်ကပီၤဟဲဒုး ကစၢ်မ့ၢ်ဟဲဒုးဖုးဒုး အီၣ်ဒၣ်အီၤဘီၣ်သိၣ်တဝဲဒၣ်အီၤနီၤ. တကၠိၢ်ဖိလီၤတၢ်ခီၣ်လီၢ်ဟဲသီၣ်လံနၤဧၢနီၤ, သီၣ်ညီဖးဒိၣ်ကၢ်အံၤန့ၣ်န့ၣ်. ဘျီပိာ်ကီၢ်ကွၢ်ဝဲန့ၣ်, ကပီၤမိၢ်ပှၢ်တဘ့ၣ်တၢ်ပျံၤဒီးနီၤ, အခံတလိၣ်ဒုးတပျံၤဘၣ်လၢအဆးထီၣ်ဝဲဒၣ်လုာ်န့ၣ်. ဟဲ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 တုၤလၢဘီၣ်သိၣ်ခံဒုန့ၣ်အအိၣ်လီၤနီၤ, ပာ်ကဲဝဲဒ်သိး ဒွဲၣ်ဖိတကံၤဖိလၢအဘၣ်ဝဲဒၣ်ကပီၤလုာ်ယါန့ၣ်လီၤ. အီၣ်ဝဲတဒုတမီၤခံဒုခံမီၤဝံၤဒီး တ့ဂ့ၤထီၣ်က့ၤဝဲအလုၢ်ဒၣ်တဲဝဲဒၣ်. တ့ဆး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 ဆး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 ဝဲလၢအတၢ်ကဲထီၣ်ဒ်သိးလီၢ်လီၢ်နီၤ. ဘျီန့ၣ်ပိာ်ကီၢ်ဒုးကနၣ်ဝဲကီလံနီၤ, မ့ၢ်ကပီၤတခါဒုးကဘၣ်မၤလဲၣ်. ဖဲန့ၣ်လီၤပိာ်ကီၢ်န့ၣ် ဆဲးလဲၤတလၢဝဲလီၤ, ဆဲးလဲၤတလၢဝဲဒၣ်ကပီၤတခါန့ၣ်အလုၢ်န့ၣ်. လဲၤတလၢဝဲလီၤဒုးကွၢ်ဝဲနီၤ, ဆၣ်ပိာ်ကီၢ်ဖိဒ်အမ့ၢ်သူၣ်ဖိဘါဖိဝံၤဖိ ဖျံထီၣ်ဖျံဝံၤ ပနၢ်မံၤစန့ၣ် အိၣ်ညီပျံၤတၢ်ကိးဒုနီၤ. မၤသးဒ်သိးအအိၣ်န့ၣ် ဘၣ်အိၣ်ခူသူၣ်အိၣ်ခူလံၤဝဲလီၤ အပျံၤဝဲဒၣ်ကပီၤန့ၣ်ဧါ. ဖဲန့ၣ်တဘျီပိာ်ကီၢ်ဒွးဒုး ပှၢ်တဘ့ၣ်ဒုးတမ့ၢ်လၢၤဘၣ်နီၤ. ယမ့ၢ်တမၤနီတမံၤဘၣ် ယမ့ၢ်ပာ်တ့ၢ်ယၤဒုး ဆၣ်ဖိကီၢ်ဖိသ့ၣ်တအိၣ်ဘၣ်ဝဲမုာ်မုာ်ခုၣ်ခုၣ်ဘၣ်နီၤ. တကးဒံးဘၣ်ပုၢ်ဖိဝဲၢ်ဖိ တမူတကိးဒူဖိတဝီဖိလၢလီၢ်ခံမ့ၢ်ဟဲသ့ၣ်နာ်က့ တမ့ၢ်လၢကအိၣ်ဘၣ်မုာ်မုာ်ခုၣ်ခုၣ်ဘၣ်. ဖဲန့ၣ်တဘျီဒုးဒွးဒုးသးကဘၣ်မၤတမံၤမံၤလီၤ. ဘျီဒုးကနၣ်ဝဲန့ၣ်နီၤ ဟါလီၤခီတစဲးဖိလီၤဒုး အဝဲလဲၤလဲၤချ့ထီၣ်တစဲး လီၤဒုး ခီဝဲဒၣ်တၢ်တဲဝဲဒၣ်ကံၢ်ကူၣ်မံၤကျါနီၤ. ခီဝဲကံၢ်ကူၣ်မံၤဂၤန့ၣ်ဒုး တမ့ၢ်ကံၢ်ကူၣ်ကၢ်သိးလၢပအီၣ်ခါန့ၣ်ဘၣ်. တထူၣ်တထူၣ်ဒုးနီၤ ထီၣ်ဝဲဒ်သိးထိၣ်ဒိၣ်နဲၣ်အထူၣ်န့ၣ်နီၤ ထီၣ်ဝဲဆှိၣ်တဲအိၣ်ဒီးအဆူၣ်နီၤ. ပိာ်ကီၢ်ခီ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  ပိာ်ကီၢ်ပှၤညီလၢပျၢၤဒုး ပှၤညီမးပှၤညီကိၢ်နီၤ. ခီဝဲသ့ၣ်အစုဒ့ဘၣ်ကူၣ်ဘၣ်ကွးသ့ၣ်တစဲးတမှဲၤလီၤတပာ်နီတမံၤဘၣ်. မ့မ့ၢ်ခဲအံၤဒုး ဘၣ်ကူးယါန့ၣ် ပှၤလဲၤတၢ်ဆါအံၤဘျီဃီဘျီဃီနီၤ. ပှၤဘၣ်တစဲးမး ပှၤလဲၤပိာ်ကီၢ်န့ၣ် သွံၣ်လီၤဝဲဒီတဂၤနီၤ ခီဝဲကံၢ်ကူၣ်မံၤန့ၣ် ခီခီခီဝဲတလၢလီၤကွၢ်ဝဲလၢ လ့ဖးဒိၣ်တအိၣ်အပူၤန့ၣ်နီၤ ကပီၤက့ၤနုာ်ဝဲ အလီၢ်အိၣ်ကနါလီၤ. အဘျီဒီးအခံန့ၣ် ကးပတံၢ်ဝဲဒီးအလုၢ် မၤဝဲဒ်သိးလၢ အဝဲဒၣ် ပှၤတအိၣ်ကပီၤတအိၣ်လၢၤဘၣ်နီၤ ဆးတံၢ်ဝဲဒီးအလုၢ် မၤဝဲသ့မးနီၤ ကပီၤဖးဒိၣ်တဘ့ၣ်န့ၣ်. ဖဲန့ၣ်တဘျီပိာ်ကီၢ်န့ၣ် လဲၤကစီၤကစီၤကစီၤဝဲလီၤဒုးန့ၣ် ကပီၤလုၢ်ဂၤန့ၣ် အဟိဒီးပိာ်ကီၢ်ဝၣ်ဝဲတြီလိၤလီၤနီၤ. ပိာ်ကီၢ်ဝၣ်ဝဲပျူၤ နုာ်လီၤဝဲလၢကပီၤလုၢ်ကိးပူၤလီၤ လဲၤနုာ်ဝဲလၢလ့ပူၤန့ၣ် ဘျီဒုးအဝဲကွၢ်ဝဲလံနၤဧၢနီၤ ကွၢ်ဝဲ ကပီၤမိၢ်တဘ့ၣ်ဒုးဒၣ် မ့ၢ်ဖှံထီၣ်နီၢ်အဖိဒုး နမၤနၢၤလီၤဝဲလၢအဖိစၢၤဒုးနီၤ. အိၣ်ဝဲတကဲငဲငဲလၢအလုၢ်လိၤန့ၣ်နီၤ, ဆးထီၣ်အဟံၣ်, ဆးထီၣ်ဝဲအလုၢ်လၢလ့ပူၤန့ၣ် တပြံဘၣ်တပူၤ တပြံဘၣ်. ကပီၤတဘ့ၣ်အံၤဒုး တုၤလၢဘီၣ်သိၣ်မးကဲအီၣ်ညီအဆါအီၣ်ဒုးကထဲလဲၣ်နီၤ, သုဆိကမိၣ်သးဒီပုၢ်ဒီဝဲၢ်သ့ၣ်. ဖဲန့ၣ် ပိာ်ကီၢ်ကွီၢ်ဝဲဘၣ်ဘၣ်ဒၣ်ဟုပတူတလူၤကိၢ်လၢအဒံၣ်လီၤဝဲဒၣ်အလုၢ်ဆူၣ်ဆူၣ်တခါနီၤ. ပိာ်ကီၢ်လၢ်ညီလၢကျိန့ၣ် ပအီၣ်ဒီးသထြုးဝဲန့ၣ်နီၤ, ကပီၤတဘ့ၣ်န့ၣ် ကိးထီၣ်ကွံာ်ကွံာ်ကွံာ်ဒီး အဟုဖၢန့ၣ်လီၤလူဝဲန့ၣ်နီၤ, အဖိလီၤလူမးဒီဒူၣ်န့ၣ်နီၤ. ဝဲပိာ်ကီၢ်ဒုးမၤက့ၤဒ်လဲၣ်နီၤ, ဝဲဒုးယခးတကဲလၢၤဝဲလၢအဖိ တၢ်မ့ၢ်ယကပီၤအဖိဒုးဘံကၢ်လီၤနီၤ. အမိၢ်ပှၢ်တဘ့ၣ်ဒုးဟုဖၢတဲဖးလီၤနီၤ, လဲၤဝဲတန့ၢ်လၢၤဘၣ် အခိၣ်ဒုးမူဒံးလီၤ. ဖဲန့ၣ်ပိာ်ကီၢ်ထုးထီၣ်ဝဲဒီးပိာ်ကီၢ်လဲၤစံၣ်ကီးကယီကယီယီ ဆဲးတ့ၢ်ဝဲအခိၣ်သၣ်က့ၤနီၤ, ဆဲးဝဲနာ်က့ အတၢ်နုာ် အဝဲအတၢ်နုာ်မး အတၢ်တဖျိဝဲဒၣ်ဒီဖျၢၣ် ဆဲးဝဲလီၤအခိၣ်တကဲလီၤ. လီၤဆဲးဖှဲးအီၣ်ဖှးဝဲ ဆဲးဖှဲးအီၣ်ဖှးဝဲ ဆဲးဖှဲးအီၣ်ဖှးဝဲ အခိၣ်သၣ်က့ၤကဖူၣ်ဒီဖျၢၣ်လီၤသံနီၤ. အဖိတဆၢန့ၣ်ဒုး တၢ်တဲဝဲကပီၤအဖိတဆၢန့ၣ်ဒုး ထဲဝဲ ထိၣ်ဒိၣ်တဘ့ၣ်တဘ့ၣ်ညါနီၤ, ကပီၤအဖိလီၤတဲာ်ညါဒီဒူၣ်. ပိာ်ကီၢ်ဟးလူၤတီၢ်သံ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 တကဲလၢၤဒီး တမ့ၢ်လၢအအ့ၣ်ဒၣ်သ့ၣ်သ့ဒံးဘၣ် အဖိဆၢန့ၣ်ဆံးလီၤ. ပိာ်ကီၢ်ဒွဲၣ်ဃီၤညီဝဲလ့ပူၤတပူၤန့ၣ် ပိာ်ကီၢ်ဟဲက့ၤထီၣ်တၢ်ချၢ ပိာ်ကီၢ်ဒွဲၣ်လီၤဝဲန့ၣ် အူထီၣ်ဝဲကလၢ်ပီၤပာ်ဖဲဖဲန့ၣ် စးထီၣ်ကဒီးမုၢ်နံၤတနံၤညါဝဲန့ၣ်န့ၣ်နီၤ, ဆၣ်ဖိကီၢ်ဖိ ပဒဲဖိ လံၣ်ဖိဃဲဖိ တၤယုၢ်တၤခံ ဘီၣ်သိၣ်တၤကဝဲၤ အိၣ်ဝဲမုာ်မုာ်ခုၣ်ခုၣ်နီၤ. ဘျီန့ၣ် ပိာ်ကီၢ်လဲၤလီၤ. ပှၢ်ကပီၤတဘ့ၣ်ဟးဒိးလီၤဘၣ်အလုၢ်ဒီဒူၣ်နီၤ, ဆၣ်ဖိကီၢ်ဖိအထိၣ်ဖိလံၣ်ဖိအဘၣ်ကလၢ်အံၤလီၤ. ပိာ်ကီၢ်ဟးကျီတဲာ်ဝဲကပီၤလုၢ်ဂၤန့ၣ် ကျီဟိကျီဟိဝဲအကျဲနီၤ, ကျီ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 ဝဲဟိထီၣ်ဖးဒိၣ်လံနီၤ. ဘျီညါဒုးနလဲၤနက့ၤသ့ထီၣ်လံ ပှၢ်တဘ့ၣ်ဒုးအ့စ့လံ. ဖဲန့ၣ်ဘျီပိာ်ကီၢ်န့ၣ်နၢ်ဟူဝဲလၢထံယွၤလီၤတခါနီၤ, တီၢ်ဝဲဒၣ်ဝါဝါဝါထံကျိထံယွၤလီၤယါန့ၣ်မ့ၢ်နီၤ. ဖဲန့ၣ်လီၤဒုးပိာ်ကီၢ်ကွၢ်ဝဲ, လဲၤလဲၤလဲၤတလၢဝဲပှၢ်လၢကပီၤလုၢ်ဒီတလုၢ်, ကပီၤလုၢ်ဒီတပှၢ်ဘ့ၣ်န့ၣ် တလၢလီၤကွၢ် ထံကျိတကျိဟဲယွၤလီၤဝဲဒုးနီၤ. ပှၤ ထံဆံးဆံးမဲာ်ဘီဘီနီၤ, မ့ၢ်ကဘၣ်ယသးလၢဖုထီၣ်မဲာ်ပၢ်တၢ်လီၢ်နီၤ ပှၤတဲဝဲ. နကွၢ်ထံကီၢ်လီၤန့ၣ်နီၤ, နက့ၤလၢဒၢမးတမုာ်ဒံးခုၣ်လီၤနီၤ. ဖဲန့ၣ်ပိာ်ကီၢ်န့ၣ်ဟးန့ၣ် တၢ်သုသညိဘၣ်ဝဲဒၣ်အမိၢ်အပၢ်တဆၢန့ၣ် လီၤမၢ်လၢကၠီနီၤ. မိၣ်သးလဲၤတုၤဝဲတဘျီဃီလၢထံခါန့ၣ် အကပၤတသူၣ်ထီၣ်ညီအဟံၣ်အဃီအိၣ်ဝဲဖဲဖဲန့ၣ်နီၤ. တဘျီလီၤဒုးပိာ်ကီၢ်န့ၣ် လဲၤလီၤဒီး ဟံးထီၣ်ဝဲဒၣ်အဃဲၤဒီးကျီန့ၢ်ဝဲအဒီနီၤ, အဒီဖးထီဘ့ၣ်န့ၣ် ကျီန့ၢ်ဝဲ ဝၣ်ပီၤတပီၤဒီးဒၢထီၣ်အီဝဲထံခါန့ၣ်နီၤ, အီဝဲဆၢတၢ်ဘၣ်မးနီၤ. ထံခါန့ၣ် ယွၤလီၤဒီးထိၣ်ဖိလံၣ်ဖိကမဲာ်စံစိၤနီၤ, တကးဒံးဘၣ်အဃၢၤန့ၣ် အိၣ်ဝဲဒၣ်ဒီးလၢၢ်တဖျၢၣ်တဖျၢၣ်တဖျၢၣ် ဝဲရဲၣ်လီၤဝဲလၢၢ်အဒိၣ်အိၣ်လၢၢ်အဆံးအိၣ်နီၤ. ကွၢ်ဝဲလၢထံကျိဝၢ်လၢန့ၣ်ပၤန့ၣ် အိၣ်ဝဲဒီးပျီဒ်သိးပှၤကညီဖဲးအီၣ်ခုးဖဲးအီၣ်သံၣ် ပှၤကညီထူအီၣ်စံာ်ထူအီၣ်ပှဲၤနီၤ. ပှၢ်ပိာ်ကီၢ်ဒုးသးခုတၢ်ဖးမးန့ၣ်နီၤ, ယဟဲဒၣ်အံၤဒုးမ့ၢ်အတုၤက့ၤလၢမူခိၣ်ဘီမုၢ်ဧါ တဲဝဲတဲဝဲယါန့ၣ်. ဘျီဒုးကွၢ်ဝဲကဒီး လၢစံၣ်ပူၤန့ၣ် အိၣ်ပၠးဒီးပနၢ်တဂီၢ်တဂီၢ် ပှၤမီပနၢ်ပှၤဖိသၣ်တဆၢန့ၣ်နီၤ စံၣ်ကွံလီၤသးလၢကပံၤနီၤ. ပိာ်ကီၢ်နီၣ်ဘၣ်က့ၤဝဲလၢ အနီၢ်ဆံးခါနီၤ, တၢ်လၢယအဲၣ်ဒိးအိၣ်တၢ်လီၢ်တၢ်ကျဲန့ၣ် ယအဲၣ်ဒိးအိၣ်ကအံၤနီၤ, ယတဝီမ့ၢ်အိၣ်ကွၢ်ကအံၤဒီး ယတဝီန့ၣ်မးတမုာ်ထဲအံၤဘၣ်နီၤ. ဖဲန့ၣ်တဘျီဃီဒုးပိာ်ကီၢ်န့ၣ် သးခုညါနီၤ, လဲၤခီဖျိတၢ်ကီတၢ်ခဲ ယဟဲတုၤမးလၢ တၢ်လီၢ်လၢယဆၢတုၤဆၢအိၣ်အလီၢ်နီၤ. ထံကျိနံၤန့ၣ် မဲထီၣ်ဝဲဒီးဟီတိၢ်ပျိၢ်ဒီးဂ့ၢ်ခါဒုၣ်အမ့ၢ်ကံကူမံၤကံကူထံဧါ မ့ၢ်ဒ့ၣ်ဘုဒီးပူၤလံဒီးနကွၢ်ဒံးဘၣ်န့ၣ်နီၤ, သးမစုသးကပၢၤမဲထီၣ်ဝဲဒီဒူၣ်တဖံဖိသၣ်သး, သးမစုသးကပၢၤသ့ၣ်ဝါလီၤသး လီၤအဲၣ်လီၤကွံလီၤအိၣ်လီၤဆိးညါနီၤ. ဖဲန့ၣ်တဘျီဒုး ပိာ်ကီၢ်န့ၣ်ခီဃီဝဲထံလီၤနီၤ. ခီဃီဝဲထံလီၤ ယီၢ်လီၤဝဲလၢထံကျိဝၢ်လၢပာ်လီၤဒုးလဲၤလီၤဒုးန့ၣ်နီၤ ထံၣ်ဝဲလၢပှၤထူစံာ်ဖိတဂၤ ဘၣ်လၢအဆ့ၣ်နီၤအိၣ်ဘှံးအိၣ်သါအံၤလံ. လီၤဒုးတဲဒၣ်ဖါတံၢ်ဧၢ နအိၣ်ဖဲအံၤဧါ, တဲဒၣ်နဖံးအီၣ်မၤအီၣ်ဖဲအံၤဧါ. တံၢ်ဂၤန့ၣ်ဒီး ဒီးဖိဒိၣ်ဒီးပအိၣ်ဖဲဖဲအံၤနီၤ, နကွၢ်အံၤပစံၣ်ပပျီဒီး နကးဒ်လၢပအိၣ်ဖဲအံၤဧါဒ်လဲၣ် တဲဝဲဒၣ်. တံၢ်ယကးကွၢ်နၤလီၤမး ဒီးယတဟဲတုၤဘူးနီၢ်ဘဲနီၢ်ခဲနီၢ်ခီၣ်ဘၣ်အဃိန့ၣ်ဒီး ယကးဝဲနၤလီၤ တဲဝဲဒၣ်. ဒူဖိတဝီဖိအိၣ်ယံၤဖးယံၤညါ တဲဝဲ. ဖါတံၢ်ဒီး သဝီပူၤဒီးနပျးထီၣ်ဝဲကျဲတဘိဒုး နလဲၤဒုးကဘၣ်ဝဲဒၣ်တကါဝါခံကါဝါဃၣ်ဃၣ်ဒီးတဖၢမီၤခံဖၢမီၤ, ကဘၣ်တစဲးဖိညါ အဃိန့ၣ်ဒုး နက့ၤတတုၤလၢၤဘၣ်နံၤညါဒုး နကဘၣ်မံတ့ၢ်ဝဲတံၤဒဲးလီၤ. ဂီၤခီမးတံၤက့ၤယနၤ တဲဝဲ. နအိၣ်ဟဲဝဲလဲၣ်ဖါတံၢ်. တဲဒၣ်သးအိၣ်ဟဲလၢသးပၢ်တဝီန့ၣ်မး, သးပၢ်န့ၣ်ပှၤကိးဝဲလၢပိာ်ကီၢ်ပၢ် တဲဝဲ. နပၢ်ဒုးတသ့ၣ်ညါဘၣ် နာ်က့ဒုးတၢ်လၢပကဲပှၤကညီဒုး ပထံၣ်လိာ်သးဒုး ပထံၣ်လိာ်သးလီၤ ပကဲဝဲဒၣ်ဒီပုၢ်ဝဲၢ်လီၤနီၤ. တံၢ်ဂၤန့ၣ်တဲအီၤ. တဘျီလီၤဒုး ပိာ်ကီၢ်န့ၣ် တပာ်သူၣ်ပာ်သးဘၣ် တဆိကမိၣ်ဆိကမးလၢၤနီတမံၤဘၣ် ဟဲတုၤဝဲတၢ်လီၢ်တတီၤန့ၣ်. ဘျီဒုးအီၣ်တကိးအီတကိးဝဲနီၤ, တံၢ်အန့ၣ်ဖီဒုးအီၣ်မ့ၤ, တံၢ်အန့ၣ်ဒီးဖိဒိၣ်နီၤ နမဲာ်လီၤကအိၣ်နၤလီၤကအိၣ်တၢ်လဲၣ်နီၤ နတမံဘၣ်တဂ့ၤဘၣ်ဘၣ်ဟီဧါ တဲဒၣ်တံၢ်ဧၢနီၤ, ယဟဲဝဲဒၣ်လၢယတဝီန့ၣ် ယဆိကမိၣ်တိခိၣ်န့ၣ် ယကဲဃုခးဝဲဒၣ်တစဲးတမှဲၤလီၤ. ယဟဲဝဲဒၣ်ဒီးယတခွါပိာ်ဘုၣ်, ယဒ့ဟဲဒီးယတၢ်လဲၤဒ့ယံၤထီၣ် ယဒ့ဟဲဒီးယတၢ်လဲၤဒ့ယံၤထီၣ်ဒီး ပတဲလၢအဖုၣ်န့ၣ် တဲဒၣ်တုၤဝဲဖဲဖဲတြီၤတတြီၤဒီး တိၤကၢ်ဝဲခံက့ဒီးတြီၤလၢအဝဲတပၤဒီး ဆှၢကီးက့ၤယတခွါ လၢန့ၣ်တပၤဒီးယတခွါန့ၣ်က့ၤဝဲ ယဲဒီးယက့ၤတသ့လၢၤ ဟဲဆှၢယၤလၢတပၤဒီး ယဘၣ်ဟဲဝဲကွ့ၢ်ကွ့ၢ်န့ၣ်, ယကအိၣ်လၢပှၢ်ပူၤသ့ဒီး ယအိၣ်တသ့ အိၣ်တဆိးတသ့ဘၣ်. အဃိန့ၣ်ဒုး ယကတီၢ်ဘၣ် ယမိၢ်သးက့ၤထီၣ်အံၤလံ. ဖဲလီၤတံၢ်အန့ၣ်ဒီး ဖိဒိၣ် မ့ၢ်နမ့ၢ်တဲတၢ်ပိၢ်န့ၣ်ဒုး နတဝီဒီး တၢ်တဝီဒုးတဘူၣ်တၢ်နးမး တဲဒၣ်, နကဘၣ်လဲၤလၢအလါအါမးကတုၤနီၤ လဲၤလၢခီၣ်ဒံးဧါ. အဃိန့ၣ် တံၢ်တဲ အိၣ်ဘှံးအိၣ်သါတဘၣ်ဆိကမိၣ်ဒံးတဂ့ၤနီၤ, က့ၤအိၣ်ဘှံးအိၣ်သါလၢတံၢ်တဝီဒီးလၢခံမးဒီး မ့ၢ်ဘၣ်က့ၤဒီးက့ၤတဲဝဲ. တဘျီလီၤဒုး ဖါတံၢ်ဂၤန့ၣ်အီၤဒုးန့ၣ် ညါအိၣ်ထီၣ်တစဲးအံၤလံနီၤ, ပှၤကညီလၢ 50 ဘျဲၣ်ဘျဲၣ်လံ. နာ်က့ဟဲအိၣ်လၢဒဲတဂၤလီၤ. လီၤဒုးတဲကိးဝဲဒၣ်ဒီးတံၢ်န့ၣ်ခွဲးလီၤဒုးအီၣ်မ့ၤဒီးအီၣ်ဝဲအီထံချီလီၤဒုးတံၢ်ဂၤန့ၣ်ဒီး ဒီးမ့ၢ်ညါဖိဒိၣ်ဒီးနတထီၣ်ပှၢ်ဒံးဘၣ်တဲဝဲ. အၢ တံၢ်ဧၢ တကျၢၤလိာ်သးဒီးဖိဒီးမါဘၣ် တဲဝဲဒၣ် ဟးကကါအံၤဒီး လွဲကဲအံၤလဲၤလိၤလီၤ ကတီၢ်ဒုးကတီၢ်ဘၣ်လၢဘၣ်ထီၣ်ပှၢ်လံမးတဲဝဲ. သးတခွါလၢသးပၢ်အကၠီအဖိန့ၣ် ပိာ်ဘုၣ်န့ၣ်ထီၣ်ပှၢ်လံတဲဝဲ. ဖဲန့ၣ်တဘျီဒုးတံၢ်ဂၤန့ၣ်တဲအီၤ အၢ နဂ့ၤမးလၢ နထီၣ်ပှၢ်ဆီဟံၣ်ဆီဃီလံဒီး လဲၤလၢတဝီပူၤန့ၣ် တဲဝဲဒၣ်လဲၤအုၣ်လုၢ်အုၣ်ထါဒီးပှၤပိာ်မုၣ်ပိာ်မၢၤန့ၣ်ဒီး မ့ၢ်ဘၣ်နမ့ၢ်ဘၣ်နနါဒီးထီၣ်ပှၢ်ဝံၤသုဘၣ်ဘၣ်န့ၣ်, တဲဒၣ်အါ တံၢ်ပတဟဲတုၤနီၢ်ခဲနီၢ်ခီပှၤကွၢ်ပှၤတဂ့ၤဘၣ် ပဒိၣ်တၢ်တဂ့ၤတဝါဘၣ်. တံၢ်ဂၤန့ၣ်တဲအီၤဒ်န့ၣ်ဝံၤဒီးပိာ်ဘုၣ်န့ၣ်နီၤ, ပတဲလၢအဖုၣ်န့ၣ် တၢ်တဲဝဲဒၣ်လၢ အဝဲဒၣ်မံအိၣ်ကိးဝဲတံၢ်ဂၤန့ၣ်နီၤ, မံအိၣ်ကိးဝဲဒီးမံဝဲဖးကွၢ်ပူၤဂၤပၤဂၤပၤ မံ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 ဝဲဒီးတနၤဒီးမံပၢၢ်ထီၣ်ဝဲဒီး ကွၢ်ဝဲတထံၣ်လၢဖါတံၢ်ဂၤန့ၣ်လၢအလီၢ်မံပူၤဘၣ်နီၤ. လီၤဒုးအဝဲတယာ်ဝဲကီနီၤ ဘျီဝဲတဘျီဃီန့ၣ် အဝဲနီၣ်ထီၣ်ဝဲလၢအပၢ်တဲအီၤနီၤ, ဖိခွါဧၢ တဲဒၣ်တဘၣ် ဟးနးနါစိၤတၢ်တဂ့ၤမး တဲဒၣ်, ဖဲမဟါကအီၤဒုးပိာ်ကီၢ်န့ၣ် ဖါတံၢ်ဂၤန့ၣ် ဖီအီၣ်ကၠီၤတၢ်န့ၣ် အီၣ်ဘၣ်ဝဲဒီဒူၣ်လံမးနီၤ. လီၤဒုးပိာ်ကီၢ်ဒုးဆိကမိၣ်လံနီၤ မ့ၢ်ဖါတံၢ်ဂၤကဲပှၤဂ့ၤပှၤဝါနီၤ ကွၢ်ဝဲလၢပျီပူၤအီၤဒုးဒီး တၢ်ဖိတၢ်လံၤဒုးဒ်သိးလီၤလီၤလီၤနီၤ ထိၣ်ဖိလံၣ်ဖိပှ့ၤသ့ၣ် ဘျီဝဲဆိကမိၣ်ဝဲဖါတံၢ်ဂၤန့ၣ်မ့ၢ် အကဲတၢ်နါဟီမ့ၢ်ပှၤမုၢ်ပှၤနၢ်နီၤ. ဖဲလီၤပိာ်ကီၢ်န့ၣ် ကအံၣ်လီၤဝဲလၢဖါတံၢ်ဂၤန့ၣ် အဟံၣ်လီၢ်ခံ ထံဒၢအီလီၤလီၤ အဝဲတူၢ်ဘှီးဝဲအသးနီၤ မ့ၢ်ကအီၣ်ဘၣ်တၢ်တဂ့ၤတၢ်တဝါလံအဒွးဝဲ တူၢ်ဘှီးအသးလီၤက့ၤဝဲန့ၣ် လီၤဝဲဒ်သိးပှၤကညီဘှီးန့ၣ်နီၤ. တလီၤလၢတၢ်ဝံတၢ်နါအတၢ်အီၣ်တၢ်အီနီတမံၤဘၣ်, လီၤဝဲလၢတၢ်ညၣ်လၢပှၤအ့ၣ်ဘျဲးဝဲန့ၣ်. ဘျီဒုးပိာ်ကီၢ်န့ၣ်သ့ၣ်ညါဝဲလံ ဖါတံၢ်ဂၤဒုးတမ့ၢ်ပှၤဝံပှၤနါဘၣ်, တူၢ်ဘှီးကွၢ်သးမး, တၢ်တလီၤလၢတၢ်အၢတၢ်သီနီတမံၤဒီးနီၤ. ဘျီတကၠိၢ်ပူၤလီၤဖါတံၢ်ဂၤန့ၣ် ဟဲက့ၤနီၤ ဟဲက့ၤဝံဝဲဒီးယုၢ်တဒုခံဒု ဟဲက့ၤကၠီၤဝဲလၢ အဝဲဒၣ် အစုကလိၤဃ့တံၢ်ဝဲဒီးဆါဃ့ယၤနၤနီၤ ဒီးတၢ်နၢမူနီၢ်ဂီၤတပိၢ်. လီၤဖါတံၢ်ဂၤန့ၣ်တဲဒၣ် ဖိဒိၣ်နမံပၢၢ်ထီၣ်လံဧါတဲဝဲ, တဲဒၣ်ပၢၢ်ထီၣ်လံဒီးဒ်ဝ့ၢ်နဂၢၤတဂီၤတၢ်လံတဲဝဲ, တဲဒၣ်အၢဒီးဖါတံၢ်တဲဝဲ, တံၢ်လဲၤကွၢ်ဝဲဒၣ်တံၢ်ထုမး တံၢ်ကဖီကနၤကသူဘၣ်အီၣ်ကီဒုခံဒုတဲဝဲ. ဖဲန့ၣ်လီၤဒုးတံၢ်ဂၤန့ၣ်ဃိလီၤဝဲလၢပိာ်ကီၢ်ဃိကၠီၤနီၤ, ဃိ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 ဝဲဝံၤလီၤဒုးဒီးဝၣ်ပျီဝဲနီၤ ပိာ်ကီၢ်သ့ၣ်ညါဝဲလံနီၤ တဝီတဖျၢၣ်ဒုး ပှၤဂ့ၤပှၤဝါတဝီလီၤ. ပှၤတဲဝဲ ပှၤကညီတဝီလၢအအိၣ်ဖျိးလၢပှၢ်မုၢ်သီထူအပူၤယါန့ၣ်နီၤ, ပှၤတစၢန့ၣ်တလံၣ်တၢ်ဘၣ်နီၤ အိၣ်တီအိၣ်လိၤလီၤထံကျိသ့ၣ်နာ်က့ ထံဆံးဆံးမဲာ်ဘီဘီလီၤ. ဖဲန့ၣ်တဘျီ ပိာ်ကီၢ်န့ၣ် ဖါတံၢ်ဂၤန့ၣ်ဘ့ကီးဝဲ ဘီဘၣ်ပကံးသၣ်, ဘီဘၣ်ပကံးန့ၣ် သူၣ်ဝဲတတီမးအဒဲကပၤလီၤနီၤ အတၢ်သၣ်ထီၣ်န့ၣ်နီၤ. ပမ့ၢ်တဲတၢ်ကတိၤအလၢာ်အက့န့ၣ်နီၤ, အဝဲဒၣ်အဒဲအထူၣ်န့ၣ်လၢဘီဘၣ်ပကံးအသ့ၣ်ထူၣ်လီၤနီၤ. အဝဲဒၣ်သူၣ်ထီၣ်ဝဲဘီဘၣ်ပကံးန့ၣ် အတၢ်မဲထီၣ်ဝဲတတီဖဲသ့ၣ်တထူၣ်ဃီလၢအမၤဝဲဒၣ်ဒဲအထူၣ်န့ၣ် တၢ်ဒဲထူၣ်န့ၣ်ထီၣ်ဝဲတတြဲၤဒီးအဒဲ, ဒဲသ့ၣ်ထူၣ်တထူၣ်န့ၣ် ထီၣ်ဝဲတတြဲၤဒီးအဒဲထူၣ်မးနီၤ, ထီၣ်ဝဲတတီအထံလီၢ်လီၢ်ကပၤန့ၣ်. ဖဲလီၤဖါတံၢ်ဂၤန့ၣ် ဘ့ကီးဝဲဘီဘၣ်ပကံးထူၣ်ဂၤန့ၣ် ကြဲးကြဲးကြဲးလီၤဒုး အသၣ်န့ၣ်မးနီၤ အသၣ်ကပျိၤဂ့ၤမး လီၤဒုးတွဲၣ်လီၤဝဲလီၤဒုးဖီထီၣ် ဖီဟဲအီၣ်ညီဝဲဒီး ယုၢ်ဒီးမိၢ်ဂ့ၤသၣ်န့ၣ်ပှၢ် ဒီးတကျၢၤတံၢ်န့ၣ်တိၢ်လီၤဝဲဘၣ်ဘၣ်န့ၣ် ပှၢ်ပိာ်ကီၢ်အီၣ်တညါန့ၣ် ဘဲဒၣ်ဖဲမးနီၤ. ခွဲးလီၤပၠးဝဲမ့ၤဖိ, မ့ၤဖိဝါဝါအိၣ်နီၤ လၢကျိးခီပူၤန့ၣ် ပှၤအီၣ်မ့ၤလၢကစၢၢ်ခိၣ်အီၤဒီး ပှၤအီၣ်မ့ၤလၢကျိးခီ ပှၢ်ဖီထီၣ်ဝဲန့ၣ် ပှၢ်လီၤအီၣ်ညါနီၤ ယုၢ်ညၣ်န့ၣ်ဖီဒီးဘီဘၣ်ပကံးဒုး. ဖဲန့ၣ်ဘျီဖါတံၢ်တဲအီၤဒီး တံၢ်ကဘၣ်မၤတၢ်အိၣ်ဒုးအိၣ်နာ်က့ဒုး တံၢ်ကက့ၤကၢနၤ လၢတဝီပူၤတံၢ်ကက့ၤဆှၢနၤ. ဖဲန့ၣ်လီၤဒုးက့ၤနီၤ က့ၤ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 တၢ်လၢကစၢၢ်ခိၣ်န့ၣ်နီၤ ပှၤဖဲဝဲဒၣ်ခုးန့ၣ် ပှၤဖဲဝဲဒၣ် ပှၤဖဲလီၤတဃဲၤဝဲနီၤ. အဒိတလူၢ်အံၤယၤ တလူၢ်အံၤနၤ လၢခီတကဲးန့ၣ်နၤ လီၤလၢခီတကဲးန့ၣ်ယၤ, ပှၤဖဲဝဲန့ၣ်နီၤ ဘူးလိာ်သးဒ်န့ၣ် ဘျီဒုး က့ၤက့ၤက့ၤတလၢပှၤခုးလၢာ်ကၠီလီၤဒုး လဲၤဝဲကျဲဖိတၢ်ဒ့ကိးဖိတစဲးဖိဒီးနုာ်လီၤဝဲလၢတဝီပူၤနီၤ. နုာ်လီၤဝဲတဘျီဃီန့ၣ်နီၤ ဖါတံၢ်ဂၤန့ၣ်က့ၤထီၣ်လၢအဒၢးပူၤနီၤ. ဒၢးန့ၣ်လၢဖုဒါလီၤနီၤ အထူၣ်ဝီၤဒုးလၢထူၣ် လၢဟံၣ်ထူၣ် ထီၣ်ဝဲဘျီန့ၣ် ဖါတံၢ်တဲအီၤအံၤ တံၢ်အမါ အံၤတဂၤန့ၣ်တံၢ်ဖိမုၣ် အံၤတဂၤန့ၣ်တံၢ်ဖိခွါနီၤ. အဝဲဒၣ်ဖါတံၢ်ဂၤန့ၣ် အဖိမုၣ်ဒိၣ်တဂၤအံၤနီၤ ဒိၣ်တၢ်ဂ့ၤတၢ်ဖဲမးနီၤ. တဖျီဝဲဒ်ယံၤဘၣ် တၢ်တကိးကးပိာ်တံၢ်ပိာ်ခွါဘၣ် ပှၤဟဲတလိၣ်အီၤဒုးအိၣ်တအဲၣ်ဘၣ်. ဖဲန့ၣ်တဘျီဒုးပိာ်ကီၢ်န့ၣ် အိၣ်ဝဲဖဲန့ၣ်နီၤ. လီၤဒုး အိၣ်ဝဲဒီးဖါတံၢ်ဒုးက့ၤဒၣ်က့ၤလၢအခုးလီၤ. ဖဲန့ၣ်တဘျီဒုးပိာ်ကီၢ်န့ၣ် အိၣ်ဘျီဒုးဒီး အဒွးဝဲဒုး အိၣ်ကၢအံၤဒီး တၢ်လၢပှၤဒၢးန့ၣ်နီၤ နထီၣ်တမှံၤမ့ၢ်ပှဲၤသၢသီန့ၣ် နဘၣ်ပာ်လၢနကစၢ်ဒၢးလီၤ. နကဘၣ်ဖံးတၢ်မၤတၢ်ကၢ်သိးပှၤညီလီၤမး ကစၢၢ်ခိၣ်န့ၣ်. ဘျီဒုးပိာ်ကီၢ်န့ၣ်တဲဒၣ် မုၢ်ဂၤဧၢ တဲဒၣ် လဲၤဆှၢသးလၢတံၢ်အိၣ်မး တဲဒၣ်လဲၤစၢၤသး သးလဲၤတဂၤဒီးသးတိၢ်ကျဲဘၣ်ဘၣ်လဲၣ် တဲဝဲ ဟဲက့ၤစၢၤသးတၢ်မၤကအိၣ်တစဲးဖိညါ ကျဲဒီးဖးဒ့ၣ်အါဘိပှၤခုးအါဘ့ၣ် အဃိန့ၣ် လဲၤဆှၢသးဒီးသးကလဲၤကျီၢ်စၢၤတံၢ်အနီၣ်လၢတံၢ်အစံာ်ပူၤ မ့တမ့ၢ်ဒီးသးကလဲၤထဲစၢၤတၢ်မ့ၢ်လိၣ်တမံၤမံၤမး. ဖဲန့ၣ်မုၢ်ဂၤန့ၣ်နီၤ ဘၣ်ကဒီးလၢ ပှၤတဲဝဲဒၣ် ပှၤမုၢ်ပှၢ်ယၤအတၢ်မၤအိၣ်ယံၤ တၢ်မၤတအိၣ်ဘၣ်နာ်က့ လၢဟံၣ်လၢဃီန့ၣ် အတၢ်မၤအါအံၤလီၤ. ဖီအီၣ်တ့ၤအီၣ်ဧါ မ့ၢ်ဘုထိၣ်ဘုဆီဧါ မ့ၢ်ခွဲးထၣ်ဘုထၣ်တဂၤန့ၣ်နီၤ တဲဒၣ်ဖိဒိၣ်ဧၢ တဲဒၣ်မုၢ်ဂၤလဲၤစၢၤနၤချုးဘၣ် ကွဲထီၣ်ဝဲဒၣ်နခွါမုၣ်န့ၣ် ဒီးလဲၤတဲဝဲဒၣ်. ပိာ်ကီၢ်ဆိကမိၣ်ဝဲတဟးဒီးပိာ်မုၣ်နီတဘျီ တကွဲ တတဲဒီးပိာ်မုၣ်နီတဘျီ တစးလၢဒိၣ်ထီၣ်နီၤ. ဝဲတဲတဘူၣ်ဘၣ်ဒီး တဲဒၣ်သးကကွဲလၢနဖိခွါ မုၢ်ဂၤမ့ၢ်ကန့ၣ် သးဝဲသးတဟးကြီဒီးပိာ်မုၣ်ဘၣ်တဲဝဲ. ဒီးမုၢ်ဂၤတဲကွဲမး အဝဲလဲၤဃုဝဲဒၣ်အဒ့ခွါဖိတဂၤနီၤ တၢ်ပိာ်မုၣ်န့ၣ် အဒ့ခွါတဂၤန့ၣ်တအိၣ်ဘၣ်ကလါအံၤနီၤ. တၢ်န့ၣ်တၢ်ပာ်ဖိသၣ်ဒီးဘၣ်လၢပှၤဂဲၤမုာ်နီၤ ပှၤဟးခးမီက့ၤ အမ့ၢ်ပှၤဟးခး တၢ်မနုၤမနုၤနီၤ ပှၤဂဲၤလိာ်ကွဲလၢကစၢၢ်ခိၣ်နသ့ၣ်ညါတၢ်လီၤနီၤ. ပှၤဟးဒိးကၠီကၠီခီၣ်ဧါ မ့ၢ်ပှၤဟးပဲာ်ခီၣ်ဖံးဧါ မ့ၢ်ပှၤဟးခးမီကၤခးဒိဧါနီၤ ပှၤခးဝဲ. ဘျီဒုး ပှၤလၢကလဲၤဆှၢပိာ်ကီၢ်ဒုးတအိၣ်နီတဂၤဘၣ် အိၣ်ဒၣ်ပိာ်မုၣ်တဂၤလီၤနီၤ. ဖဲဖါတံၢ်တဂၤန့ၣ်န့ၣ် အဖိမုၣ်န့ၣ်နီၤ. ဖဲန့ၣ်န့ၣ် ပိာ်ကီၢ်ဒုးတလဲၤလၢၤဘၣ်နီၤ. ဒီးဆ့ၣ်နီၤဝဲတတုၤလီၤဘၣ်နီၤ အိၣ်ပှၤဒၢးလဲၤလိာ်ဒီးတမၤစၢၤပှၤညီတၢ်ဘၣ်ကဲအိၣ်တသ့ဘၣ်နီၤ. ကလဲၤဝဲဒီးလဲၤဝဲဒီး တိၢ်ကျဲလီၤတံၢ်တဘၣ်ဘၣ်နီၤ. တၢ်ထဲအဟဲကွၢ်ဝဲဒၣ် တဝီအတၢ်ဃံတၢ်လၤပှၤခုးသ့ၣ်တဖၣ်န့ၣ်ဒီး ပှၤစံၣ်ပျီပှၤပနၢ်ပှၤဒဲသ့ၣ်န့ၣ် ကွၢ်ဝဲကွၢ်ဝဲန့ၣ်နီၤ သ့ၣ်ဖိဝၣ်ဖိဃံလၤန့ၣ် တနီၢ်ကွၢ်ကျဲဒီးနီၤ ဟဲက့ၤန့ၣ်. ဖဲန့ၣ်လီၤဒီးအဝဲကိးအိၣ်ဒီးမုၢ်ဂၤနီၤ တဲဒၣ်မုၢ်ဂၤဧၢ တဲဒၣ် နတၢ်မၤမ့ၢ်အိၣ်ဒီးမၢဆိနဖိမုၣ်မးနၤ တဲဒၣ်လဲၤဆှၢသးမးတဲ. မုၢ်ဂၤဒီးအါ ဖိဒိၣ်ပိာ်ကီၢ် ဖိဒိၣ်ပိာ်ကီၢ် တဘၢဘၢန့ၣ်တဂ့ၤ တၢ်မဲာ်ဆှးပှၤမဲာ်ဆှးလၢအလီၢ်ဘၣ်အကျဲဘၣ် ကွဲထီၣ်နခွါမုၣ်ဒီးလဲၤအီၤသုဘၣ်ဘၣ်န့ၣ်တဲဝဲ. တဘျီလီၤဒုး အခွါမုၣ်ဂၤဒီးမဲာ်ဆှးဆှး ပိာ်ကီၢ်ဒီးမဲာ်ဆှးဆှးနီၤ ပိာ်လိာ်သးခံနီၤ တဲဒၣ် ခွါမုၣ်မ့ၢ်ကန့ၣ်လဲၤစၢၤသးတဲ. ပိာ်လိာ်သးခံန့ၣ် ခွါမုၣ်ဂၤန့ၣ်မ့ၢ်ကွၢ်လီၤလီၢ်ခံနီၤ မ့ၢ်ကွၢ်လီၤမ့ၢ်တဲတၢ်ဒီးန့ၣ် ပိာ်ကီၢ်န့ၣ်ဃးလီၤလီၢ်ခံယဲ မၤသးဒ်သိးအတၢ်လိၣ်အိၣ်တစဲးဝးခိၣ်ဝးနၢ်နီၤ. ခွါမုၣ်ဂၤန့ၣ်မ့ၢ်ကွၢ်ထီၣ်မဲာ်ညါ ပိာ်ကီၢ်န့ၣ်ကွၢ်မဲာ်ညါ ဝဲလဲၤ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 တုၤဝဲလၢအပၢ်ဒဲးလီၤဒုး မုၢ်ဟါန့ၢ်အီၤက့ၤနီၤ. တၢ်ကွဲကွဲကွဲ ကဘၣ်ဟဲလၢမုၢ်ဂီၤလံနီၤ ဟဲဒၣ်အံၤမုၢ်ဃ့ၢ်လီၤလံလီၤဒုးမုၢ်ဟါန့ၢ်အီၤ ဟဲဒၣ်အံၤတံၤတၢ်တစဲးဖိယဲ လီၤဒုးတဲဒၣ် ခွါမုၣ်ဂၤန့ၣ်တဲဒၣ်ပၢ်န့ၣ်နီၤ ပၢ်ဧၢ သးက့ၤတဘူၣ်လၢၤဘၣ် တဲမုၢ်ဟါထီၣ်လံ သးကမံတ့ၢ်ဖဲလီၤ. ဒီးပိာ်ကီၢ်ဒီးကမံတ့ၢ်တကိးဝဲသၢဂၤန့ၣ်နီၤ ကီၢ်ကးဝဲဒၣ်ဒီတနၤန့ၣ်နီၤ. တၢ်တဲဝဲဒၣ်လၢပှၤပိာ်ခွါမ့ၢ်ဂ့ၤနီၤ ပိာ်ကီၢ်န့ၣ်နီၤ မုၢ်နၤခီလီၤတဲတၢ်ဘူၣ်ထီၣ်တစဲးနီၤ ပှၤတထံၣ်အမဲာ်ဘၣ် ပှၤအူကလံၤယဲနၤ တဂၤန့ၣ်တဲလီၤဝဲတၢ်လဲၤခီဖျိဃဲဃဲနီၤ. တဲနံၤတကိးဝဲတၢ်နီၤ တဲနံၤတကိးဝဲတၢ် ပိာ်တကိးတဲတကိးလီၤ ပိာ်ကီၢ်န့ၣ်တဲဝဲဒၣ် သးဟဲဒၣ်န့ၣ် သးဘၣ်ခီဖျိတၢ်ကန့ၣ်ကန့ၣ်ကန့ၣ် အဝဲတဲဝဲတၢ်မ့ၢ်တၢ်တီခဲလၢာ်လီၤမးနီၤ. ဖါတံၢ်ဂၤန့ၣ်သ့ၣ်နာ်အီၤလီၤနီၤ တၢ်လၢတဝီယါန့ၣ် ပှၤတတဲကလံၤတဲကလိၣ်တလံၣ်တလီတၢ်ဘၣ်. ဖဲန့ၣ်တဘျီဒီး ပတဲတ့ၢ်မးန့ၣ်နီၤ ပိာ်ကီၢ်ဒီး ဖါတံၢ်ဒီးအဖိမုၣ်သၢန့ၣ် ဂီၤခီလီၤဂၢထီၣ်ကျီတကိးနီၣ် မ့ၢ်ဘၣ်ကျီနီၣ် မ့ၢ်ဘၣ်ကူးတကိးဘုတကိးတကိး မ့ၢ်ဘၣ်ဖျးတကိး ခီပျီတဖျး မၤမၤမၤယါလီၤကတီၢ်ဘၣ်လၢပှၤဘၣ်ကူးဘုကူးဟုလံနီၤ. တၢ်လၢတဝီလၢညါန့ၣ်န့ၣ်နီၤ ဘၣ်ကူးဘုကူးဟုလီၤ ပှၤကူးဒီးကူးကၢ်လိာ်သးလီၤ ကူးတကိးမၤတကိး ဖဲန့ၣ်တဘျီဒုနီၤ မုၢ်နၤခီန့ၣ်နီၤ ပှၤပူၣ်လီၤတမ့ၣ်အူဖးဒိၣ်နီၤ ပိာ်ကီၢ်ပူၣ်လီၤဝဲလီၤန့ၣ် ပှၤဟဲဆိးဝဲဒီဒူၣ်လီၤန့ၣ်နီၤ. တနီၤနီၤန့ၣ် ဒ့ဒီးတၢ်နၢ်က့ၢ်ကျိၤ တနီၤနီၤအီဒီးသံလၢ ဘုထူၣ်လီၢ်ဘိကပၤနီၤ. ဖိသၣ်တနီၤနီၤစံၣ်လိာ်ကွဲဂဲၤလီၢ်ဘိ ပှၤမုၣ်ကနီၤဖိသၣ်ခွါန့ၣ် တဲတကိးညါတၢ်နီၤ. မ့မ့ၢ်လၢပှၤသူၣ်က့သးပှၢ်ပိာ်မုၣ်တနီၤန့ၣ် လ့ၣ်ဘဲထါတၢ်နီၤ ဟဲမၤတကိးညါဝဲညါလၢဒဲန့ၣ်နီၤ မၤသးဒ်သိးလၢ စံးဘျုးစံးဖှိၣ်ဝဲဒၣ်ကစၢ်ယွၤလၢ ဝဲဒၣ် မၤန့ၢ်ဘုမၤန့ၢ်ဟုနီၤ. မ့မ့ၢ်လၢဆၢကတီၢ်ခဲအံၤဒုး ပှၤကကိးလၢ Thanksgiving ယါနီၤ. တဘျီန့ၣ် နကွၢ်သယုၢ်သညိညါနီၤ, ဖိဒံဖိသၣ်စံၣ်ဝ့စံၣ်ဝီၤလၢလီၢ်ဘိကျါ, မုၢ်လံၤမုၢ်ပှၢ်သ့ၣ်တဖၣ်န့ၣ် လ့ၣ်ဘဲတနီၤ လ့ၣ်ဘဲထါတနီၤထါတနီၤ, ပှၤသးပှၢ်သ့ၣ်တဖၣ် ဆ့ၣ်နီၤအီၣ်မီၤကျိတနီၤ အီၣ်မီၤကျိ ဘျၣ်ဆှါတနီၤ ဘျၣ်ဆှါနီၤ, ပှၤဆ့ၣ်နီၤဆူးမ့ၣ်အူ ပှၤဆ့ၣ်နီၤအီၣ်ဒီးမ့ၢ်တိၢ်ပံၤ, အီၣ်အီၣ်အီၣ်မၤမၤမၤ အီၣ်အီၣ်မၤမၤမၤလီၤဒုး ကၢ်ဆၢကတီၢ်အါထီၣ်အါထီၣ်ဒီး ပိာ်ကီၢ်န့ၣ်နီၤ လဲၤဘၣ်တကိး က့ၤဘၣ်တကိး ဖံးဘၣ်တကိး မၤဘၣ်တကိးဒီး ဖါတံၢ်လၢဟဲအိၣ်ဝဲဒီး ဖါတံၢ်တဂၤန့ၣ် အဖိမုၣ်လီၤန့ၣ်နီၤ သးအိၣ်ဘၣ်လီၤအသးလီၤနီၤ. ဖဲန့ၣ်န့ၣ် စးထီၣ်တဲသကိးတၢ်တစဲးဖိစဲးဖိလံနီၤ, ပိာ်ကီၢ်စးထီၣ်မၤဝဲစဲးဖိစဲးဖိလံနီၤ, ပာ်စးကွၢ်သး ခွါမုၣ်န့ၣ် တဲဒၣ် ခွါမုၣ်ဧၢ တဲဒၣ်, နအံၤနီၤ လၢနဒိၣ်န့ၣ် မ့ၢ်နပာ်အဲၣ်တီကီၢ်ပှဲၤဧါလဲၣ် အဝဲစးဆီဃီဝဲနီၤ. ဘျီခွါမုၣ်ဒီး ခွါဧၢ, စီၤဧၢ တဲဒၣ် တဘၣ်စးအဲၣ်တၢ်ယါန့ၣ်တဂ့ၤနီၤ, တၢ်လၢပတဝီတဖျၢၣ်န့ၣ်နီၤ ပှၤတစးဝဲလၢတၢ်အဲၣ်တီဘၣ်. လၢနမ့ၢ်ဘၣ်သးဘၣ်သူၣ်ဒီး နဟဲတလိၣ်န့ၢ်န့ၣ်ဒီး ပှၤဖျီနၤလီၤနီၤ, တၢ်အဲၣ်တီတအိၣ်ဘၣ်. ပိာ်ကီၢ်တဲဝဲကၢ်န့ၣ်ဟီဧါ, တဲဒၣ်သးဝဲသးလၢတၢ်တဝီန့ၣ် ပှၤပာ်အဲၣ်တီဒီး, ဘျီခွါမုၣ်န့ၣ်တဲမ့ၢ်ယါန့ၣ်နီၤ, နအိၣ်လၢနတဝီခါ နပာ်အဲၣ်တီဘၣ်ကီၢ်ပှဲၤလဲၣ်. တဲဒၣ်ခွါမုၣ်ဧၢ ပပာ်အဲၣ်တီသ့ဧါနီၤ, ထဲပဟးပှၢ်န့ၣ်နီၤ, ပှၤပိာ်မုၣ်မးန့ၣ် ပတသ့ၣ်ညါဘၣ် မ့ၢ်တဲတတီန့ၣ်. ခွါမုၣ်န့ၣ်ဒီး ခွါဧၢ တဲဒၣ်ကၢ်န့ၣ်တဂ့ၤ, တၢ်လၢတဝီတဖျၢၣ် ပှၤတကးဘၣ်ကိးဘၣ်နီၤ. ခွါမုၣ်အံၤတကးအံၤကိးဘၣ် ယတဲနၤတီတီတဲဝဲ. တဲတကိးတဲတကိးကၢ်န့ၣ် ယံာ်လီၤဒီး ခွါမုၣ်ဂၤန့ၣ် ပိာ်ကီၢ်ခွါမုၣ်ဂၤန့ၣ် အပၢ်န့ၣ်နီၤ, ဖါတံၢ်တဂၤဃီလၢပိာ်ကီၢ်ဟဲအိၣ်ဒီးန့ၣ် ကွၢ်စူၣ်ဝဲနီၤ. အဝဲဘျးဆှါဘိဘိအီဒီးမီၤကျိလီၤဒီးကွၢ်စူၣ်ဝဲနီၤ, တဲဒၣ်မၤမၤမၤ နကွၢ်စၢ်လၢန့ၣ်နီၤ, ဖိဒိၣ်ခွါဒီးဖိမုၣ်ဒုးဘၣ်ဂီၢ်လံတဲဝဲ. တၢ်ပိာ်ကီၢ်ဒုးဒီး အဝဲဖါတံၢ်ဒီးမုၢ်ဂၤခံဂၤန့ၣ် အဖိမုၣ်န့ၣ် တဲတကိးဒၣ် ကိးမုၢ်ဟါကိးမုၢ်ဟါဒီး ပှၤကွၢ်တၢ်အိၣ်သးအံၤနီၤ. ဖဲန့ၣ်တဘျီဒီး အဝဲဒၣ် ကၢ်သိးတဲတကိးဒၣ်န့ၣ် မ့ၣ်အူပူၣ်ခီၣ်ထံးလီၤမးနီၤ, တတဲဝဲလၢတၢ်လီၢ်တဒၢခံအဘၣ် တဲလၢပှၤကျါလီၤ. တၢ်မ့ၢ်အပှၤတဲတကိးတၢ်ဒီဒူၣ်ယါန့ၣ်မးနီၤ. လီၤတၢ်ပိာ်မုၣ်န့ၣ် ဘိလီၤအီန့ၣ် ပိာ်ကီၢ်ထံဒီးပိာ်ကီၢ်အီနီၤ, ပိာ်ကီၢ်ဘိလီၤထံဒီးတၢ်ပိာ်မုၣ်န့ၣ်အီ. ဖဲန့ၣ် တၢ်ပိာ်မုၣ်န့ၣ် အမိၢ်န့ၣ်နီၤ ဘၣ်လၢလ့ၣ်ဘဲထါတၢ်ဘၣ်တဲဝဲ. ကွၢ်ဝဲအ့အ့နီၤ, သးဖိမုၣ်ဒီးပိာ်ကီၢ်ခံဂၤဒုး ဘၣ်ဒီလီၤဖးတကဲလၢၤဘၣ်. မုၢ်ဆ့ၣ်ထီၣ်လီၤဒီး အဝဲဒၣ် မၢလီၤဝဲပှၤသူၣ်က့သးပှၢ်ဒီးတဲတကိးဝဲနီၤ. ဖဲန့ၣ်ပိာ်ကီၢ်န့ၣ်နီၤ တီၢ်တၢ်ခိၣ်တၢ်ခံတဘၣ်နီၤ, က့ၤလၢတဝီပူၤ ပှၤမၢလီၤဟဲက့ၤလီၤဒီး ပှၤတဲအီၤပှၤကဖျီလီၤနီၤ. ဖဲန့ၣ်လီၤဒီး အဝဲဒၣ်မဲာ်ဆှးအံၤသးခွံနီၤ, တဖျီဘူးဘၣ်သးနီတဘျီဘၣ်နီၤ, တၢ်ဖျီဂ့ၢ်ဒုးတနၢ်ဟူဘၣ်ဘၣ် မ့ၢ်တဲတၢ်ကတိၤအလၢာ်န့ၣ်. လီၤဒုးဒီး အဝဲအၢၣ်လီၤအီလီၤလိာ်သးဒီးတၢ်ပိာ်မုၣ်န့ၣ် ပှၤဖျီဝဲအီၤသုဘၣ်ဘၣ်န့ၣ်နီၤ. ပှၤဖျီဝဲလီၤဒုးဒီး ပိာ်ကီၢ်န့ၣ်ထီၣ်ပှၢ်ဝဲဒီးတၢ်ပိာ်မုၣ်န့ၣ်လီၤဒုးဒီး ဘီအိၣ်လီၤဆီဝဲဒၢးတဖျၢၣ်. ဖဲန့ၣ်န့ၣ် ပိာ်ကီၢ်န့ၣ်တဲဝဲဒၣ်အမါနီၤ, တဲဒၣ်နီၤ ဆၢကတီၢ်မ့ၢ်အိၣ်ခါဆူညါန့ၣ်နီၤ တၢ်ကလဲၤဃုခးအီၣ်တၢ်, ဒီးမ့ၢ်ချုးမ့ၢ်ဒါန့ၣ်နီၤ တၢ်ကဃုကျဲဃုကပူၤလၢတၢ်ကက့ၤအိၣ်ကိးကနၤလၢသးမိၢ်သးပၢ်, သးမိၢ်သးပၢ်အိၣ်ဒံးလီၤ. အမါဒီးဒီးကန့ၣ်ဒီးကန့ၣ်နီၤ, ပိာ်ကီၢ်န့ၣ်ထီၣ်ပှၢ်ဝဲသီသီလီၤနီၤ ဖဲန့ၣ်န့ၣ်, ဒီးမၤအီၣ်ဝဲဒၣ်ဖဲအမံၤပှၢ်တဝီဖဲန့ၣ်နီၤ, ဒီးအိၣ်ဝဲထွဲဘၣ်ထွဲဘၣ်ဒီးအမါဒီး လဲၤဖံးအီၣ်မၤအီၣ်စၢၤဝဲအမံၤပှၢ်တၢ်နီၤ, လဲၤဖံးအီၣ်မၤအီၣ်ပှၤထူကံလိၣ်ပှဲၤအံၤလီၤ. ဒီးဟးဃုအီၣ်ဝဲဆၣ်ဖိကီၢ်ဖိယုၢ်ဖိဃဲဖိတဘူးတယံၤဒီးအတဝီ, အမါတဝီန့ၣ် သ့ၣ်နီၣ်ဘၣ်အမိၢ်အပၢ်အံၤနာ်က့ တကိးကးဝဲလၢကက့ၤဟးလၢအမိၢ်အပၢ်အိၣ်ဒံးဘၣ်နီၤ. ဒီးတၢ်တဲဝဲဒၣ် အိၣ်ဝဲယံာ်ထီၣ်ယံာ်ထီၣ်လီၤဒုးဒီး အဝဲတဲကဒီးအမါန့ၣ်နီၤ, တဲဒၣ်မုၢ်ပှၢ်ဧၢ တဲဒၣ် ခဲမုၢ်ဆ့ၣ်ဒုးတၢ်ပာ်လီၤသးလၢတၢ်ကလဲၤဃုခးအီၣ်ကဒီးတၢ်တပျၢ်တဲဝဲ, အဃိန့ၣ်တဲဝဲ ကတဲာ်ကတီၤပာ်န့ၢ်သးထၢၣ်ဖိမိၢ်ဖိနီၤ. ဘျီဒုး ပိာ်ကီၢ်န့ၣ် တဲဒၣ်ဒီးအမါခီခီ ထူးဝဲအကျိခီခီနီၤ, ပှၤန့ၣ်ပှၤထူးကျိမုာ်နီၤ လၢအနီၢ်ဆံးခါလံ ထူးဝဲအကျိန့ၣ် ထူးဝဲအချၢ ထူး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  ထူးဝဲအမဲာ်ခွဲး ထူးထူးထူး ထူးဝဲအကိာ်ပူၤနီၤ, ဘိးဘံထီၣ်ဝဲ နီၢ်က့လၢ ဒီးတၢ်က့ၤညါလီၤဒုး ဆဲးဂီၤဝဲအကျိ, နီၢ်က့လၢအဆိၣ် နီၢ်က့လၢအဆံးနီၤ, ဆဲးဂီၤဆဲးကဆှီဝဲအကျိ, အကဆူးအကတဲာ်အပူၤသ့ၣ် အကျိပျီပူၤသ့ၣ်, တၢ်လၢကျိလၢပျၢၤန့ၣ် ပှၤလၢပျၢၤကျိန့ၣ်ဒိၣ်မးနီၤ အပူၤသ့ၣ်ဖးလဲၢ်, အချံသ့ၣ်တဖျၢၣ်တဖျၢၣ်ဒုး ပှၤအိၣ်ထီၣ်ဝဲဒ်န့ၣ်နီၤ ကျီပနၢ်စံၣ်ယဲၢ်ဃဲလီၤ. လီၤဒုး အဝဲမၤဒ်န့ၣ်ဝံၤလီၤဒုး ဟါလီၤခီမုၢ်ဘၣ်ဒီးမံဝဲသုဘၣ်ဘၣ်န့ၣ်, ဂီၤခီလီၤဒုး ဂၢၤထၢၣ်လီၤဒုး ပျၢ်မဲာ်ပျၢ်နါပှီၢ်လီၤဝဲအကျိၤကိးကျၢၢ်ခံန့ၣ် ထံသၢထံၣ် တဲဝဲဒၣ်, လဲၤတၢ်တဘျီညါအံၤ လဲၤချ့ချ့က့ၤချ့ချ့ လဲၤန့ၢ်အီၣ်ဘၣ်တၢ်ဖိတၢ်လံၤ ဟဲက့ၤအီၣ်ဘၣ်တၢ်ဖိတၢ်လံၤနီၤ, ယဒိထါတဘၣ်ခဲလၢာ်ဘၣ်နီၤ, ပှၤဒိဝဲဒုး ပှၤဒိဝဲဘၣ်ယဲ ယဒိတဘၣ်ခဲလၢာ်ဘၣ်. ဘျီဒုးအမါ ဟ့ၣ်လီၤညၣ်သူတဘိ, ဘျီဒုး အဝဲဘျၣ်အူထီၣ်ဝဲ, ဘျီဒုးပာ်နုာ်ဝဲလၢအထၢၣ်ပူၤန့ၣ်နီၤ, ဘျၣ်အူထီၣ်ဝဲအီၣ်ဝဲလီၤဒုး ဝံၤလီၤတဲသကိးတၢ်အမံၤပှၢ်လီၤ တဲဒၣ်ပၢ်ဧၢ ဘျီညါန့ၣ်ကလဲၤပိာ်သးခံဂၤနီၤ, လၢညါကီးတဘျီဒီးအမံၤပှၢ်တပျးအခံဘၣ်နီၤ, တဘျီညါအံၤဒုးအမံၤပှၢ်ကပိာ်အခံန့ၣ်, အမံၤပှၢ်ဒုး ဖဲမဟါကၢအီၤဒုဒီး တသ့ၣ်ညါဝဲတၢ်ဂ့ၢ်လၢအဖိခွါန့ၣ်ကဟးဘၣ်နီၤ. တၢ်တဂီၤညါအံၤဟီဒုဒီး အဖိခွါကတဲာ်ကတီၤသးဒုထံၣ်ဝဲန့ၣ်နီၤ. ဖဲန့ၣ်တဘျီအဝဲတဲဒၣ် မ့ၢ်ယါန့ၣ်ဖိခွါဧၢ သးကလဲၤယံၤတဲဝဲ အိၣ်ခိးသးကၠိ. အမ့ၢ်ဝဲန့ၣ် ကတီၤကတီၤကတီၤသးနီၤ ကတီၤသးကရီကဒးက့ၤလီၤနီၤ လၢဂီၤခီဒၣ် အသ့ၣ်ညါဝဲလၢအဖိခွါကလဲၤဒၣ်လၢဂီၤခီလီၤဒီး တသ့ၣ်ညါဆိပာ်ဒၣ် ကတီၤကတီၤသးလၢာ်ကၠီယံၤလီၤ. မ့ၤဖိထံဖိတၢ်ဘိတၢ်စှၢၤကျိဖိဝၣ်ဖိ ဘျီဒီးဒီဖိပၢ်အခံဂၤန့ၣ် ဖျိဝဲနီၤ ဒီမံၤပှၢ်ခံဂၤန့ၣ် လဲၤဝဲန့ၣ်နီၤ လဲၤဝဲလၢပှၢ်ပူၤဒီး ကဘၣ်လဲၤတလၢဝဲ အသဝီအတၢ်ပၢ, မ့ၢ်တလၢမးကနုာ်လီၤခးဘၣ်ဝဲတၢ်မူမူနီၢ်နီၢ်, မ့မ့ၢ်အသဝီတၢ်ပၢအီၤဒုးကခးကြီတၢ်န့ၣ်တဂ့ၤဘၣ်မးနီၤ. တၢ်မိၢ်တခးတန့ၢ်ဘၣ်, တၢ်မိၢ်ဒၢတခးတန့ၢ်ဘၣ်, တၢ်မိၢ်ကနီတခးတန့ၢ်ဘၣ်. အပၢ်န့ၣ် ကတီၤသးကရီကဒးတဘျီန့ၣ် အသးပ့ၤနီၣ်ကၠီကဒီးလၢကျိချံနီၤ, ကျိဒုးပာ်လံ, ကျိချံအဘူးဒုးပာ်လံ, ကျိချံအဘူးအီၤဒုးဟံးထီၣ်ဘၣ်ဝဲလၢအလၢာ်တပူၤနီၤ, ကျိချံအီၤဒုးပှၤပာ်လၢအဘူးပူၤအတြၢ်ဝံၤဧါန့ၣ် ဖဲန့ၣ်လီၤဒုး လူၤသးလူၤချံတပာ်နီတဖျၢၣ်ဘၣ်, ပာ်ထဲဘျါအ့ၣ်န့ၣ်နီၤ နခးတၢ်ကသံဝဲလဲၣ်နီၤ, အဝဲတကွၢ်ဝဲဘၣ်. တဘျီလီၤဒုး မ့မ့ၢ်လၢပိာ်ကီၢ်အမါဒုး မၤကဒီးဒ်သိးလၢညါတဘျီနၤ တဲဝဲ ပိာ်ကီၢ်အမါတဂၤအံၤန့ၣ် အပၢ်ဒီးအဝၤလဲၤတၢ်ခံပီတဒၢထီၣ်ကဘၣ်ဝဲဒၣ်ဖဲ မုၢ်ထူၣ်မုၢ်ဃ့ၢ်လီၤဒီး အဝဲဒၣ် အဝဲခိၣ်မူထီၣ် သးကလုာ်ထီၣ်ဒ်သိးအဲၣ်ဒိးဘိး အိၣ်ထီၣ်အဖိန့ၣ် ပမ့ၢ်တဲတၢ်ကတိၤလၢာ်န့ၣ်, ဖဲန့ၣ်တဘျီအိၣ်တ့ၢ်ဝဲဒၣ်အမိၢ်ခံဂၤဒီးနီၤ, လၢညါတဘျီဒီးအိၣ်တ့ၢ်အါထီၣ်ဒီးအပၢ်တဂၤဒံး, ဘျီတဲဘၣ်ဝဲအမိၢ်လီၤဒုးဒီး အမိၢ်န့ၣ် လဲၤကိးဝဲဒၣ် ဂိၢ်ဆွဲဒီး ဂိၢ်ဆွဲကွၢ်ဝဲ တၢ်အိၣ်သး, ဂိၢ်ဆွဲကွၢ်ဝဲတၢ်အိၣ်သးဒုး အခိၣ်မူနၢ်မူအဘိးသ့ၣ်လီၤ ဂိၢ်ဆွဲတဲအီၤ, ဂိၢ်ဆွဲတဲအီၤ, နဒုးနအိၣ်ထီၣ်ဒီးနဖိလံမး, ဖဲန့ၣ်လီၤအမါဒုးဘၣ်ယိၣ်ညါနီၤ, ပှၤတဲဒၣ် သးဝၤလဲၤတၢ်တဘျီအံၤဒုး မ့ၢ်အီၣ်ဘၣ်ကဒီးတၢ် မ့ၢ်အီၣ်ဘၣ်ကဒီးတၢ်လၢတကဆှီဘၣ်ဒုး သးဖိကလီၤတဲာ်ကဒီးလီၤနီၤ, ဖဲန့ၣ်အဝဲကိၢ်ဝဲယဲ, တၢ်မ့ၢ်ယၤဒုး ဂိၢ်ဆွဲဒၣ်တဘၣ်ကိၢ်တၢ်တဂ့ၤနီၤ, တၢ်လၢနဒၢန့ၣ် နမ့ၢ်ကိၢ်တၢ်အါန့ၣ် တၢ်ကိၢ်တၢ်ဂီၤမၤနၢၤနၤ တၢ်ကိၢ်တၢ်ဂီၤဒိၣ်ဘၢနၤမး, ဖဲန့ၣ်အဝဲတကိၢ်ယဘၣ် လၢ အဝၤဒီးအပၢ်နီၤ, ပိာ်လိာ်သးခံဒီမံၤပှၢ်ခံဂၤန့ၣ် တသ့ၣ်ညါတၢ်နီတမံၤဘၣ်, ကျၢၤနီတမံၤဘၣ်. ပှၤအိၣ်တ့ၢ်လၢလီၢ်ခံ မ့ၢ်အမါန့ၣ်ဒၢထီၣ်ကဒီးလံဧါ, မ့ၢ်အမါအိၣ်ထီၣ်ဖိအကျၢၤဘၣ် လွဲလီၤ. ပတဲလၢအဖုၣ်န့ၣ် လဲၤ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 ဝဲတုၤကဒီးလၢထံကျိတဘိဃီလၢ ပိာ်ကီၢ်န့ၣ်ခးသံဝဲထံကစၢ်တဒုန့ၣ်နီၤ, ဖဲဟဲကိးပသူဝဲပိာ်ကီၢ်သ့ၣ်ခီၣ်ထံးန့ၣ်, ဖဲပှၢ်အအၢဒီးပှၢ်အဂ့ၤအဆၢန့ၣ် မ့ၢ်တဲတၢ်ကတိၤလၢာ်န့ၣ်, တုၤဝဲဖဲသ့ၣ်တခိၣ်န့ၣ်လီၤဒုးထီၣ်မံဝဲဒီး မံၤပှၢ်ခံဂၤန့ၣ်နီၤ, ဒီဖိမးခံဂၤန့ၣ်, ထီၣ်မံလၢသ့ၣ်ခံဒီးမုၢ်ဟါန့ၢ်အီၤဒံးမးနီၤ, တုၤဖဲအမါသဝီအတၢ်ပၢအကီၢ်ဆၢန့ၣ်နီၤ မုၢ်ဟါ ထီၣ်ဝဲလၢသ့ၣ်ခံဒီး တ့ဝဲလီၢ်တ့ဝဲကျဲဝံၤလီၤဒုးဒီး ထီၣ်မံနီၤဝဲဒီး ပတဲလၢအဖုၣ်နီၤ, ပတဲလၢအဖုၣ်ဒီး မ့မ့ၢ်လၢ အမံၤပှၢ်ဒုးတဲဝဲအဖိခွါန့ၣ် တဲဒၣ်အဖိခွါဧၢ တဲဒၣ်ပှၢ်တဆၢဒုး စးထီၣ်လၢပၢ်ဒိၣ်ထီၣ်ဒုး ပၢ်ဟဲတတုၤနီတဘျီဘၣ်, တၢ်ပၢဒုးပၢ်ဟးတၢ်လီၤလၢပၢ်ဒူပၢ်တဝီတၢ်တပၢတပၤလီၤ. ဖဲန့ၣ်လီၤဒုးဒီး ပိာ်ကီၢ်န့ၣ်တဲဝဲအမံၤပှၢ်န့ၣ်တဲဒၣ်ဒီးကန့ၣ် တၢ်ဝဲဒုးသးဟးတသ့ဘၣ်, ဖဲသုဒူသုသဝီတၢ်ပၢတဆၢန့ၣ်ဒုး တၢ်ဟးတအါယၤဘၣ်သးဘၣ်, သးဘၣ်ဟးခးတၢ်သ့ၣ်လၢအမိၢ်, တၢ်ဂ့ၤတကဲဘၣ်, တဲသးကဘၣ်ဟးခးလၢပှၢ်ယၤအံၤလီၤတဲဝဲ. လီၤဒုးတဲတကိးဝဲဒၣ်နီၤ, တဲတကိးတဲတကိးတဲတကိးလီၤဒုး ပတဲဒ်မးလၢအဖုၣ်န့ၣ် တကၠိၢ်ဖိန့ၣ် တၢ်ကိးသီၣ်ကဒီးတခါဖဲထံကျိတဘိန့ၣ်နီၤ, ထံကျိယွၤသီၣ်ဟူ ကိးသီၣ်ဝဲန့ၣ် လၢညါကဒီးတဘျီ ပိာ်ကီၢ်ဟဲက့ၤမံဝဲဖဲသ့ၣ်ခိၣ်န့ၣ်ခံအီၤဒုး ကိးသီၣ်ဝဲလၢအပိာ်ခွါသးပှၢ်န့ၣ်နီၤ, တဘျီညါတၢ်ကိးသီၣ်လၢ ပိာ်မုၣ်မုၣ်ပှၢ်သးပှၢ်န့ၣ် ဘၣ်ဒီးအဒီဖိ အဒီမိၢ်ဝၤသ့ၣ်နီၤ, တၢ်ခံဒုန့ၣ် အဝၤဒုးသံလံမးနီၤ, ကိးသီၣ်ကအုညါန့ၣ် သီၣ်ညါန့ၣ် ဒ်သိးလၢပှၤသူၣ်ဒိၣ်သးဖျိး ပှၤလၢအဖိအဝၤသံအပှံၢ်တရၣ်န့ၣ်နီၤ, ကိးသီၣ်ဝဲန့ၣ်နီၤ သီၣ်ပှၢ်သံ. ဖဲန့ၣ်လီၤဒုး ပိာ်ကီၢ်န့ၣ် တဲဝဲအမံၤပှၢ်န့ၣ် တဲဒၣ်ပၢ်ဧၢ တဲဒၣ် ကတီၤပာ်နကျိ တဲဒၣ်, ဒီးအမံၤပှၢ်န့ၣ် တဲအီၤ နၤနာ်က့ကတီၤပာ် အမံၤပှၢ်တဲအီၤ, တဲဒၣ်သးဝဲဒုးသးဆွံလီၤပာ်ဘျါအံၤပှၤသၣ်ဝံၤလၢာ်လံ. ဖဲန့ၣ်လီၤဒုးအမံၤပှၢ်န့ၣ် ကွၢ်လီၤဝဲဒီးသးကဆွံလီၤဝဲဒီးနီၤ, ထုးဒီးလူၢ်ချံမးတအိၣ်နီတဖျၢၣ်ဘၣ်အကျိ, လီၤဒုး တဲဒၣ်ဖိခွါသးဟဲကၠီၤကျိ လူၢ်ချံတပာ်ဒီးတဲဝဲဒၣ်, ဖိခွါဒီးပၢ်ဂၤ နမ့ၢ်ဟူထီၣ်န့ၣ်လီၤဒုး ပိာ်ကီၢ်န့ၣ်ထုးထီၣ်န့ၢ်ဝဲ အလူၢ်ချံလီၤဟ့ၣ်လီၤဝဲအမံၤပှၢ်နီၤ, အမံၤပှၢ်အကျိန့ၣ်ဆွံလီၤဝဲအလူၢ်ချံတတြီၤ, ပိာ်ကီၢ်အကျိခိၣ်ဒိၣ်ရၣ်နီၤ, လူၢ်ချံဒိၣ်ရၣ်, လီၤဒုးပိာ်ကီၢ်န့ၣ် ဘၣ်ကိးသ့ၣ်ဖးဝဲလူၢ်ချံန့ၣ်ခံခီနီၤ, အဃဲးနာ်က့ဃဲးအ့ၣ်အံၤလီၤနီၤ, ကိးဂီၤဝဲလူၢ်ချံန့ၣ် သ့ၣ်ဖးဝဲခံခီကွၢ်နီၤ, မ့မ့ၢ်လၢဃဲးလၢမုၢ်ဆ့ၣ်မုၢ်ဂီၤခဲဒုး နကိးလူၢ်ချံဒုးပိာ်က့ဝဲသ့ၣ်နီၤ, ကိးဝဲလီၤဒုန့ၣ် လံလူၢ်ထီၣ်လံလူၢ်လီၤ လံလူၢ်ထီၣ်လံလူၢ်လီၤဝဲနီၤ. အတၢ်န့ၣ် ဖျၢၣ်ညီကဲနီၤ ပှၤတဲတၢ်လၢပျၢၤန့ၣ် လီၤဒုးပၢနုာ်ဝဲတြီၢ်လီၤဒုး ကိးန့ၢ်ဝဲခံဖျၢၣ်သၢဖျၢၣ်နီၤ တနၤဂီၢ်ဒုးအ့ၣ်စ့လီၤ. တၢ်တဒုန့ၣ် ဟဲကိး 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 ဟဲကိးတုၤသ့ၣ်ခီၣ်ထံးလီၤဒုး ပိာ်ကီၢ်ဒီးအမံၤပှၢ်န့ၣ် ဂီၤဝဲအသးလၢ သ့ၣ်တခိၣ်န့ၣ် အဒ့လၢအယူာ်ဂီၤသးလၢ ပိာ်ကီၢ်အမံၤပှၢ်အတဝီတကပၤနီၤ က့ၤဂီၤဝဲဖဲန့ၣ်လီၤဒုး တၢ်တဒုန့ၣ် ဘှ့ၣ်တူၢ်ကီၢ်လၢၤနီတစဲးဘၣ်. ဖဲန့ၣ်တဘျီ ပိာ်ကီၢ်ဒီးအမံၤပှၢ်န့ၣ် ဟဲက့ၤဂီၤကဒီးဝဲဖဲအလီၢ်မံန့ၣ် တၢ်တဒုန့ၣ်ကိးကဒီးလံ. လီၤပိာ်ကီၢ်ဒီးအမံၤပှၢ်မ့ၢ်က့ၤသုးဂီၤကဒီးသးလၢအတဝီတၢ်ပၢလၢန့ၣ်တကပၤန့ၣ် ဘှ့ၣ်ကဒီးလံနီၤ. တၢ်တဒုန့ၣ် အပျံၤဝဲဒၣ်တၢ်လီၢ်တၢ်ကျဲလၢန့ၣ်တကပၤ, သ့ၣ်တခိၣ်န့ၣ်န့ၣ် အထီၣ်ဝဲသ့တကပၤလီၤ. လၢအကွၢ်တၢ်လၢပိာ်ကီၢ်အမံၤပှၢ်တဝီတကပၤန့ၣ် ထီၣ်ဝဲတသ့ဘၣ်, သ့ၣ်တခိၣ်န့ၣ်ဖးဒိၣ်ညါမးနီၤ. အလိၤဒုးအိၣ်ဒီး ပျံၤမုၢ်ဆှီၣ်ဘိ နီၢ်ဖိမံၤဖိထီၣ် နထီၣ်ဘၣ်ညီအံၤလီၤ. ဘျီဒုးဟဲထီၣ်ဟဲထီၣ်လီၤဒုး ပိာ်ကီၢ်န့ၣ် တဲဝဲအမံၤပှၢ်န့ၣ် တဲဒၣ်ပၢ်ဧၢ ဘၣ်ခးလီၤတဲဝဲ. လီၤဒုးဂီၤလီၤဝဲကျိခံဂၤန့ၣ် လိၤလိၤတၢ်တဒုန့ၣ် ဟဲကိးသီၣ်အလီၢ်နီၤ, ပအိၣ်ထီၣ်ဝဲထံၣ်န့ၣ် တၢ်တဒုန့ၣ် လီၤတဲာ်ကီးပသူဝဲန့ၣ်နီၤ, မဲာ်ချံတဘှံးလၢာ်ကၠီ ဘၣ်ဒီးပိာ်ကီၢ်အကျိဒုး ခိၣ်သၣ်ဂ့ၤဖျိးကၠီနီၤ, နတသံဘၣ်. ဟးဃုကမူၣ်ဒၣ် ဃုကမူၣ် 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 ဃုကမူၣ်လီၤဒုးန့ၣ်နီၤ, ဒ်သိးအဝၤန့ၣ်နီၤ, ဒ်သိးတၢ်နါလၢညါတဒုန့ၣ် ဟးကမူၣ်ကမူၣ်က့ၤဝဲတဘၣ်လၢၤနီၤ, ခိၣ်တိၢ်နၢ်ထံးလီၤဒုး ဟဲဘၣ်ဝဲလၢပိာ်ကီၢ်တဝီတကပၤလီၤဒုး အူသံအူဟါမၢ်ဝဲကဲထီၣ်ဖးဆါလၢာ်ကၠီနီၤ, ဟဲနုာ်လီၤဝဲတန့ၢ်ဘၣ် တၢ်လီၢ်စၢၤန့ၣ်, တၢ်တီတၢ်လိၤအတၢ်လီၢ်န့ၣ်ဧါ, တၢ်ဂ့ၤတၢ်ဝါ တၢ်စီတၢ်ဆှံအတၢ်လီၢ်. ဖဲန့ၣ်လီၤဒုး ပိာ်ကီၢ်န့ၣ် တဲဝဲဒၣ်ပၢ်န့ၣ် တဲဒၣ်ပၢ်ဧၢ တဲဒၣ် ထံၣ်တၢ်ကါအံၤဒီး တဘၣ်ပျံၤတဘၣ်ဖုးတဂ့ၤ, သးဟဲလၢညါကၢန့ၣ် သးထံၣ်ဒၣ်ဝဲအံၤ အါန့ၢ်ဒီဒူၣ်တဲဒၣ်. အပၢ်ဒီးမ့ၢ်လီၤ အိၣ်ကါဧၢ တဲဒၣ် တၢ်လၢပတဝီအံၤ ပှၤမ့ၢ်ဟဲဒုး ပှၤကဘၣ်ဟဲဖးနၤ, မ့တမ့ၢ်ပှၤလၢမၤယီၣ်တီဘၣ် ဟဲမးတတုၤဘၣ်. လီၤဒုးမံဝဲခံဂၤန့ၣ် ဒီတနၤနီၤ, မံပၢၢ်ထီၣ်လီၤဒုးဒီး အမံၤပှၢ်ဒုးဒီးတကျၢၤဘၣ် ဆိကမိၣ်ကလဲၤလီၤကွၢ်သးတၢ်တဒုန့ၣ် အကၠိၣ်တဘျီနီၤ, လဲၤလီၤဝဲဒၣ်အတၢ်တအိၣ်လၢၤဘၣ် ကဲထီၣ်လၢဖးဆါလဲၣ်လဲၣ်နီၤ. ဖးဆါသီသီဖိလီၤ, ဒ်သိးလၢပှၤကုၢ်မ့ၣ်အူသီသီလီၤ. ကဲဒၣ်တၢ်တဒုန့ၣ်အူထီၣ်ဒၣ်, ဘျီကွၢ်လၢအကပၤန့ၣ် အိၣ်ဒီးဖးဆါတခါဃးသံနီၤ. လီၤဝဲစးဝဲအဖိခွါလီၤ, ပိာ်ကီၢ်န့ၣ်တဲအီၤနီၤ, တဲဒၣ်ပၢ်ဧၢ တဲဒၣ် လၢညါကၢန့ၣ် သးဟဲမံဖဲတဘျီလံမး လၢသးကက့ၤလၢသးတဝီန့ၣ်, ဝဲဒၣ်သးဟဲဒီးသးတိၢ်ဘၣ်ဝဲဒၣ် လၢအဖါတဒုမး သးခးသံအီၤအဃိန့ၣ် ကဲထီၣ်ဖးဆါဒီးဖးယံာ်လံတဲဝဲ. လီၤဒီဖိမါဒီဖိပၢ်ဒီမံၤပှၢ်ခံဂၤန့ၣ် ပိာ်ထီၣ်ခံဒီး လီၤသးခံဒီးလွဲၢ်နီၤ. ခီဝဲထံကျိနီၤ, ခီ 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 ခီဝဲပာ်အံၤနီၤ. ခီဝဲနၤတမ့ၢ်လၢခီဝဲထံဘူဘူဘၣ်, တၢ်မ့ၢ်ယခီဝဲသ့နီၤ, တၢ်လၢပှၤလၢပျၢၤအခီထံတကွဲးန့ၣ် တီမးတဘၣ်ဘၣ်, အတၢ်တုၤဖဲခီၣ်လ့ၢ်ခိလီၤ, ထံဖးယီၤကံနာ်က့န့ၣ် ခီဝဲသ့နီၤ. ထံဖးယီၤကံနာ်ခီဝဲန့ၣ် ယီၢ်ဝဲဃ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 ဲနၤ တၢ်တုၤအခီၣ်လ့ၢ်ခိလီၤ. ယီၢ်ယီၢ်ယီၢ်ဝဲတုၤလၢန့ၣ်ပာ်လီၤဒုဒီးလွဲၢ်နီၤ. ဘၣ်တဘၣ်ပှၤလၢကနၣ်တၢ်လၢပျၢၤအကျါန့ၣ် အယီၢ်ထံယါန့ၣ်သ့ကအိၣ်နီၤ. တပီၢ်ဝဲလၢစုဘၣ် ယီၢ်လၢခီလီၤ. ယီၢ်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 ခီဝဲထံန့ၣ် ထံယီၢ်နာ်က့ယီၢ်ဝဲပာ်နီၤ. ဖဲန့ၣ်လီၤပိာ်ကီၢ်ဒီးအမံၤပှၢ်န့ၣ် ပိာ်လီၤသးခံလီၤ လဲၤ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 ဝဲလီၤဒုး တုၤဒီးလၢ တၢ်လီၤကဒ့ပှၢ်ပူၤ တၢ်လီၤပျံၤ တၢ်လီၤကဟုလီၤကညီၢ်တတီၤ. ဖဲန့ၣ်ဒုး မုၢ်ဒုးဘၣ်ထီၣ်လံနီၤ, နမုၢ်တဟါဒံးဘၣ်, မုၢ်ဒုးအခံအိၣ်တ့ၢ်ဒံးသၢပျၢ်ဒံး ကလီၤနုာ်ဝဲန့ၣ်. ဖဲန့ၣ်တဘျီ ပိာ်ကီၢ်န့ၣ် ဒီးအမံၤပှၢ်န့ၣ်တဲဒၣ် ဘၣ်ဃုတၢ်လီၢ်လၢသုပၢ် ကိးလီၤသးလၢပၢ်ဒီးဖိလီၤနီၤ, တၢ်လၢဒီမံၤပှၢ်နာ်က့ တဲဒၣ်ဃုတၢ်လီၢ်ဘၣ်ထီၣ်မံလီၤ. ဃုသ့ၣ်ဃုဝၣ်ဒီးလၢကထီၣ်မံအဂီၢ် ထီၣ်မံတဘူၣ်ဘၣ်, သ့ၣ်စၢဒုး ကျၢ်သံကဘိၣ်သံလဲၣ်လဲၣ်နီၤ, သ့ၣ်အဂ့ၤတအိၣ်နီခိၣ်ဒီး မၤတၢ်အံၤလၢပကဘၣ်မံလၢဟီၣ်ခိၣ်လိၤကါနီၤ, ပိာ်ကီၢ်အမံၤပှၢ်တဲဝဲ. ဟးဟးဟးဃုသ့ၣ်ဒီး တကၠိၢ်ဖိန့ၣ် ပှၤပိာ်ခွါ ကသးဒီးအဟီၣ်အပျံၤတၢ်ဟီၣ်သီၣ်ဖးဒိၣ်တဂၤနီၤ, ဟီၣ်သီၣ်ဝဲ ဟဲ ဝ့ၢ်ဟီၣ်သီၣ်ဒိၣ်တၢ်နီၤ. ဖဲန့ၣ်လီၤဒုး ပိာ်ကီၢ်န့ၣ်တဲဝဲမံၤပှၢ်န့ၣ် တဲဒၣ် ပၢ်ဧၢ တဲဒၣ် တၢ်ဟီၣ်သီၣ်ခါအံၤဒုး မ့ၢ်ပှၤကညီမ့ၢ်တၢ်မနုၤအသ့ၣ်ညါဘၣ် သးကလဲၤကွၢ်တဘျီ. အမံၤပှၢ်ဒုး တၢ်လဲၤခီဖျိလၢပှၢ်အၢပှၢ်သီဒုးစှၤတကဲးနီၤ. လီၤဒုးပိာ်ထီၣ်ဝဲအဖိခွါခံလီၤ, အဖိခွါတဲအီၤ ပၢ်ဧၢ ယမ့ၢ်တဲနၤတၢ်န့ၣ် ကနၣ်အကလုၢ်နီၤ, နကဲလၢပၢ်နာ်က့တဲဒၣ် တၢ်လီၢ်စၢၤအံၤဒုး နကဘၣ်ပာ်ယၤလၢ ကခိၣ်ယံၤမးနီၤ, ပမ့ၢ်တဲတၢ်ကတိၤလၢ တၢ်ကတိၤလၢအတယူးယီၣ်ပာ်ကဲဘၣ်ဒုးနီၤ, တဲဒၣ်နဘၣ်ကနၣ်သးယံၤမးနီၤ, တဘၣ်နာ်နစိၤတၢ်တဂ့ၤ, သးဝဲသးတၢ်လဲၤခီဖျိအါလံ ပှၢ်အၢပှၢ်သီယၤအံၤ. အမံၤပှၢ်ဒီးအၢ ပှၤပိာ်ခွါဟီၣ်သီၣ်တၢ်န့ၣ် ဟီၣ်သီၣ်တပျံၤဘၣ်နီၤ, ဘျီဒုးပိာ်ကီၢ်လဲၤကွၢ် လဲၤကွၢ်စူၣ်ဝဲကယီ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 ကွၢ်ဒ်နီၤ, တၢ်ပိာ်ခွါတၢ်န့ၣ်ဟီၣ်ဝဲနီၤ, အစုဒ့ဒီးအခီၣ်ဒ့ဒီတကပၤန့ၣ် မၤသးဒ်သိးဘီၣ်သိၣ်ဖီန့ၣ်နီၤ, ဖျါထီၣ်က့ၤမးထဲအဃံနီၤ, ဟးဝဲတကဲလၢၤဘၣ်, ဘျိဝဲဒ်န့ၣ်န့ၣ် မ့မ့ၢ်လၢ အခီၣ်ထံးန့ၣ်န့ၣ် အခီၣ်ထံးန့ၣ် ပှၤသံသၢဂၤ, ဖဲန့ၣ်လီၤဒုး ပိာ်ကီၢ်ဒုးကွၢ်ဝဲ ကွၢ်ထံဝဲ ကွၢ်ထံဝဲလီၤဒုး တမ့ၢ်ဘၣ် ပှၤတဂၤအံၤမတၤလဲၣ်နီၤ. မုၢ်ဂီၤဒုးအိၣ်ဒံးမးနီၤ ကွၢ်ဝဲလၢအလီၢ်ခံဘၣ်န့ၣ် တီဝဲတဘၣ်အံၤဘၣ်လီၤ လဲၤဂီၤဘူးဒီဘူးဒီကွၢ်ဝဲအမဲာ်သၣ်အ့ၣ်အ့ၣ်, ဘၣ်ညါတကိးလွံၢ်ဂၤလၢ ညါက အတၢ်အီသံးသူၣ်ဂဲၤဖးခူယဲၢ်ဂၤန့ၣ် အကျါအိၣ်တ့ၢ်လွံၢ်ဂၤန့ၣ်, ဖဲအလီၤဖးလိာ်သးလီၤဒီးအတၢ်က့ၤနီၤ, အတၢ်သံကွံာ်သၢဂၤကဒီးလံ အိၣ်တ့ၢ်တဂၤလီၤ, ပှၤလွံၢ်ဂၤန့ၣ်. ဖဲန့ၣ်လီၤ အဝဲထံၣ်ဒီးပိာ်ကီၢ်လီၤဒုးသးခုညါနီၤ, အ့ၣ် အကစၢ်နံၤထီၣ်က့ၤကီးလၢ မဲာ်ထံမဲာ်နိကျါနီၤ, တဲဒၣ်ပိာ်ကီၢ်ဧၢ တဲဒၣ်မိၤဆိဖးဒိၣ်ဧၢ နဟဲလံဧါ တဲဝဲ, လဲၤလဲၤဒုးကသံလီၤ တဲဝဲဒၣ် ထံၣ်နၤဒုးသံတန့ၢ်လၢၤဘၣ် တဲဝဲ. ပမ့ၢ်တဲလၢတၢ်ကတိၤအလၢာ်န့ၣ်, ပိာ်ကီၢ်ထုးထီၣ်န့ၢ်အီၤတၢ်အီၣ်တၢ်အီ ပိာ်ကီၢ်ဖှူလီၤန့ၢ်အီၤ ကသံကမူၣ်ဘျါအ့ကမူၣ်, ကိးပသူဝဲတဂၤန့ၣ်လီၤ. တၢ်ဆါယဲၢ်ဘျါအ့ကမူၣ်သ့ၣ်, ဘျါအ့ကမူၣ်န့ၣ် ပှၤသူဝဲလၢကသံ ပှၤဖှူမံတၢ်အ့ၣ်, တၢ်အ့ၣ်န့ၣ်အလီၢ်တၢ်ပူၤလီၢ်ယါနီၤ, ပှၤဃိမံနၤမ့ၢ်ကဲဝဲ. လီၤဒုးပိာ်ကီၢ်မၤန့ၢ်အီၤလီၤဒုး အဝဲဒၣ်န့ၣ် အတၢ်သွံၣ်တုၤညီက့ၤနီၤ, ပိာ်ကီၢ်မၤဝဲကဒံကဒါ. ဖဲန့ၣ်လီၤဒုး ပိာ်ကီၢ်တွံၢ်ထီၣ်နီၤ, မ့မ့ၢ်အတကိးဝဲသၢဂၤဒုး ဘီၣ်သိၣ်အ့ၣ်ဖိလၢကၠီ, လီၤဒုး ပိာ်ကီၢ်တဲအီၤ ပကထီၣ်မံလၢသ့ၣ်ခံဒီး ပတထံၣ်သ့ၣ်နီတခိၣ်ဘၣ်. အဝဲတဲဝဲဒၣ် ပိာ်ကီၢ်တဲဒၣ် နဟဲကျဲဘိအံၤ သ့ၣ်တအိၣ်ဝၣ်တအိၣ်ဘၣ်, နာ်က့ဒုး ပမ့ၢ်လဲၤလီၤလၢတြီၤလးတစဲးဖိန့ၣ်ဒုး သ့ၣ်ကအိၣ်မး, နာ်က့ပလဲၤလီၤတချုးတုၤဒုး ဘၣ်ယိၣ်လၢမုၢ်ကဟါတဲဝဲ. ဖဲန့ၣ်လီၤပိာ်ကီၢ်တဲအီၤ သ့ၣ်အိၣ်ဂ့ၤတအိၣ်ဂ့ၤ ပလဲၤလီၤတဲဝဲ. မုၢ်ဟါဂ့ၤတဟါဂ့ၤ ဘၣ်လဲၤလီၤတဲဝဲ, မံယါဒုးမံတဘူၣ်ဘၣ်. ဖဲန့ၣ်လီၤဒုးလဲၤလီၤကရီဝဲနီၤ, လဲၤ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  မုၢ်ဟါန့ၢ်အီၤလၢတၢ်ဘၢၣ်စၢၤ, လီၤဒုးတချုးတုၤလၢသ့ၣ်တခါန့ၣ် သ့ၣ်ကျါဒံးဘၣ်နီၤ. အဝဲသ့ၣ်လဲၤန့ၣ် လဲၤဝဲသၢဂၤန့ၣ်နီၤ, ပိာ်ကီၢ်ဒုးယီၤဝဲဒၣ်တကိးဂၤန့ၣ်နီၤ, ဝံၤ ဒ်သိးယီၤဝဲအတၢ်ကွၢ်တၢ်လၢတၢ်လီၢ်ခံဘၣ်, အခီၣ်ဒ့အီၤပာ်လၢတၢ်မဲာ်ညါဘၣ် ယီၤဝဲယါန့ၣ်နီၤ, ဒ်သိးပှၤသုးဖိယီၤလီၤအသးယါန့ၣ် ယီၤဝဲလီၤဒုး အတကိးန့ၣ်နီၤ, ပိာ်ကီၢ်ယီၤ ဘျီဒုးပိာ်ကီၢ်လဲၤလဲၤကလီၤတုၤလၢသ့ၣ်ကျါအံၤလီၤ. အတကိးန့ၣ် ကိးပသူမးဝဲလၢကဒၢတထံၣ်န့ၣ်နီၤ, ပိာ်ကီၢ်ယီၤယီၤ, အဝဲကွၢ်တၢ်လၢတၢ်လီၢ်ခံဘၣ်ဒၣ်, ပိာ်ကီၢ်ဒီးနဘၣ်လဲၣ်, တဲဒၣ် အ့ၣ် ဘီၣ်သိၣ်ဖးဒိၣ်ဒဲး ဘီၣ်သိၣ်ဖးဒိၣ်ဒဲး, လၢပိာ်ကီၢ်ပာ်လီၤလီၤ ပိာ်ကီၢ်ကွၢ်လီၤလီၢ်ခံတထံၣ်နီတမံၤ. ဖဲန့ၣ်တဘျီ အဝဲဒၣ်က့ၤနီၤ, လဲၤလီၤသၢဂၤန့ၣ် လဲၤလီၤလီၤလီၤသၢဂၤန့ၣ် လီၤလီၤတုၤလၢ သ့ၣ်ကျါလီၤဒုး အဝဲထီၣ်လၢသ့ၣ်ခံနီၤ, ထီၣ်လၢသ့ၣ်ခံလီၤ တ့ကရီဝဲဒၣ်ဖိကၠီနီၤ လၢမုၢ်နၤတၢ်ခံလီၤ. တ့ဝဲလီၤဒုး ပာ်လီၤဝဲတကိးန့ၣ်လီၤဒုး အတကိးန့ၣ်ဒုးဟးတကဲလၢၤဘၣ်နီၤ, ပာ်ဝဲလၢသ့ၣ်ခံထီၣ်ယီၤဝဲန့ၣ်ယံၤနီၤ. ဖဲန့ၣ်တဘျီ အဝဲကးဝဲအတကိးန့ၣ် တၢ်ဂ့ၢ်န့ၣ် တဲဝဲဒၣ် သုလွံၢ်ဂၤအံၤဆိကမိၣ်သး သုက့ၤတုၤလၢသုသဝီလၢထးလံဒီး သုမၤဂ့ၤဘျဲၣ်တဲဝဲ. တဲဒၣ်ပိာ်ကီၢ် တဲဒၣ်မိၤဆိဖးဒိၣ်, ပဆိကမိၣ်ပကက့ၤလီၤ ပဟဲဒီးဟဲကတၢၢ်ဖဲအံၤန့ၣ် တဲဒၣ် အိၣ်တနၤနၤတနၤနၤတနၤနၤလီၤဒုး တၢ်တဒုဘီၣ်သိၣ်ဖးဒိၣ်လၢမုၢ်ကသးထံၣ်ဖဲကျဲပူၤသးကိးပသူဒုန့ၣ်မးတဲဝဲ. ပခးဒီးပခးတသံဘၣ်တဲ ဘၣ်မ့ၢ်လၢနကျိလီၤတဲဝဲ. ပခးတသံဘၣ်လီၤဒုး အဝဲ မၤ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  ပကျိချံလၢာ်န့ၣ် ပကျိချံလၢာ်လီၤဒုး ဟဲဖီၣ်မူဒံးဝဲပှၤန့ၣ်, သးသကိးသၢဂၤန့ၣ်ဒုး အီၣ်ဝဲလၢာ်လံ အီၣ်ဝဲအကလၤသ့ၣ်လၢာ်လံ သးန့ၣ် သးလီသံသးသးန့ၣ်ဆူၣ်လီၤ. လီၤဒုးအဟုဘၢပှဲၤမး အီၣ်သးသကိးသၢဂၤန့ၣ် ကဟဲအီၣ်ကဒါက့ၤသးဒီး ကိညၢ်န့ၣ်ဟဲတုၤဆိတဲဝဲ. ဖဲန့ၣ်တဘျီဒုး ပိာ်ကီၢ်တဲအီၤ မ့ၢ်ကန့ၣ်ဒုး လိၣ်ဘၣ်ကိၢ်ဘၣ်ဂီၤလၢၤဘၣ်မး သးဟဲတုၤလံ. ဘျီဒုးမုၢ်နၤခီလီၤဒုး ပိာ်ကီၢ်န့ၣ် တဲဒၣ်မံၤပှၢ်န့ၣ် တဲဒၣ်ပၢ်ဧၢ နမ့ၢ်မံဆိဒီးမံဆိ တဲဒၣ်ဒီတနံၤညါနဟးလီၤဘှံးလီၤတီၤ. ဘျီဒုး ပိာ်ကီၢ်န့ၣ်တဲဝဲအတကိးန့ၣ် လိၣ်မ့ၢ်မံၤဧါ တဲဝဲဒၣ် အတကိးန့ၣ်တဲအီၤ လိၣ်နီတမံၤဘၣ် တၢ်မ့ၢ်အီသးလၢမီတဖၢအီၤတဲဝဲ. ဖဲန့ၣ်လီၤဒုး ပိာ်ကီၢ်န့ၣ် ဘျးအူထီၣ်န့ၢ်ဝဲအတကိးန့ၣ်အမီၤန့ၣ်နီၤ. ဘျးအူထီၣ်န့ၣ်လီၤဒုး အတကိးန့ၣ် အီလီၤအတကိးတဲအီၤ ပှၢ်နညၣ်သူၣ်ဃါဃဲတၢ်လံ ကဲဒၣ်အီထီၣ်မီၤ ဟးကၠီၤဝဲဒၣ်ဒီးပှၤထူအီညၣ်သူၣ်သ့ၣ်လၣ်အူယံၤနီၤ. ထူထီၣ်န့ၢ်ဝဲလီၤတၢ်အီန့ၣ် တဃဲဘၣ်တဲဝဲဒၣ်. လီၤပိာ်ကီၢ်န့ၣ် အိၣ်ကွၢ်တၢ်ကွၢ်တၢ်နီၤ. တၢ်ခီၣ်လီၢ်ဟဲသီၣ်လံနီၤ မုၢ်နၤတၢ်ခံးယိာ် မုၢ်နၤတုၤလံနီၤ. ဒီးဒ့ၣ်ဖိတကံၤဖိသ့ၣ်ကိးဝဲဒီးလံ ဘှ့ၣ်ဒီးလံ. တၢ်ခီၣ်လီၢ်ဟဲသီၣ်ဝဲတခါအံၤဒုး ပိာ်ကီၢ်တနၢ်ဟူဘၣ်မးနီတဘျီဘၣ်နီၤ. ဟဲသီၣ်မးဝဲဒ်သိးညီလၢပှၤသူၣ်ဒိၣ်သးဖျိး ပှၤဟးဆှဲၣ်စုဆ့ၣ်ခီၣ်လၢသ့ၣ်လၣ်အူကျါနီၤ. သီၣ်ညါကျိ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  ဟဲဃီတုၤသ့ၣ်ခီၣ်ထံးလီၤဒုးနီၤ. ဘျၢၣ်ညီသ့ၣ်တခိၣ်လၢပိာ်ကီၢ်ဒီး အမံၤပှၢ်ဒီးအတကိးဘၣ်ဒိတဂၤန့ၣ်မံဝဲန့ၣ် ဖးထံဃီန့ၣ် သ့ၣ်တခိၣ်န့ၣ် ဟူးတရိညါသးန့ၣ်နီၤ. ဖဲန့ၣ်အတကိးတဂၤန့ၣ် ပျံၤတၢ်ဆံးဧါတဲဘၣ်ဘၣ် အမီၤထူတထူလီၤတဲာ်ဝဲသ့ၣ်ဘၣ်နီၤ. အမီၤထူလီၤတဲာ်လီၤတဲာ်တီတီ ဘီၣ်သိၣ်ဖးဒိၣ်ဟဲဘျၢၣ်သ့ၣ်တဒုန့ၣ်အလိၤနီၤ. ဘီၣ်သိၣ်တဒုန့ၣ်နာ်က့ မီၤထူအ့ၣ်လီၤတဲာ်ဘၣ်အီၤကဲထီၣ်အံၤလီၤနီၤ. ကဲထီၣ်ကပြုၢ်ထီၣ်ဝဲဒီး ကိးပသူကိးလီၤတီၤကညီၤဝဲနီၤ. တၢ်လၢဘီၣ်သိၣ်အဆူၣ် ဟီဒုးကဖှိၣ်ကဖးနီၤ ဘီၣ်သိၣ်ဝံၤဘီၣ်သိၣ်နါဒုန့ၣ် ဘီၣ်သိၣ်ဒုးအိၣ်ဒီးအဆူၣ်လၢအထီတၢ်တဲဝဲ. ဘီၣ်သိၣ်တမ့ၢ်ဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်ယဲန့ၣ်နီၤ တမျိုးလီၤနီၤ. ဖဲန့ၣ်လီၤမီၤထူလီၤတဲာ်လၢအလိၤလီၤဒုး အဝဲကိးပသူယၤ ကိးပသူညါ အဂၤငါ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 , တၢ်လၢအတဖိးဒီး ဘီၣ်သိၣ်ဒုးအတဖိးဒီးမ့ၣ်အူဘၣ်, အတဖိးဒီးမုၢ်သ့ၣ်ဘၣ်နီၤ. ဖဲန့ၣ် ပိာ်ကီၢ်ဂီၤလီၤဝဲအကျိတီတီ, မ့ၣ်အူအ့ၣ်ကပီၤဝဲအလီၢ်န့ၣ်နီၤ, ဘီၣ်သိၣ်တဒုန့ၣ်အပျိၢ်ခိၣ်န့ၣ်, ပိာ်ကီၢ်တၢ်အ့ၣ်လီၤဝဲဒ်န့ၣ် ပအီၣ်ထီၣ်ဝဲန့ၣ် ဘီၣ်သိၣ်တဒုန့ၣ်နီၤ လီၤထဲခံဝဲန့ၣ်နီၤ ကၢ်ဝဲခံကုာ်, ထီၣ်တဲာ်တတဲာ်ဘၣ်နာ်က့ အကၢ်ခံကုာ်တၢ်ကွဲးဝဲ. ဖဲန့ၣ်ဘျီ ပိာ်ကီၢ်န့ၣ် ဆဲးခးတ့ၢ်လီၤဝဲနီၤ, ဘီၣ်သိၣ်ဒုန့ၣ်တသံဒံးဘၣ်, တၢ်ကဂၢၤထီၣ်ဒံး, တၢ်မ့ၢ်အဂၢၤထီၣ်ဒုး ဂၢၤထီၣ်န့ၢ်အခိၣ်တပၤလီၤ, အခံတပၤဒုးန့ၢ်လၢၤဘၣ်. ပိာ်ကီၢ်ခးတ့ၢ်လီၤဝဲအခိၣ်သၣ်ဃံန့ၣ်နီၤ တဘျုးထံၣ်ညါနီၤ ပအီၣ်ထီၣ်ဝဲန့ၣ်, တၢ်တဒုန့ၣ်န့ၣ်ဘှံးဝဲနီၤ, ဂီၤခီလီၤဒုးဟဲက့ၤလီၤကွၢ်ဝဲန့ၣ်နီၤ, တဲဒၣ်, တၢ်တဒုမတၤလီၤ ပိာ်ကီၢ်တဲအသကိးန့ၣ် နဆိကမိၣ်သးနတဲဘီၣ်သိၣ်ဖးဒိၣ်ဒီး, ကွၢ်အခီၣ်ဒ့အစုဒ့န့ၣ် မၤသးဒ်သိးပှၤကညီနီၤ, တၢ်မ့ၢ်သးအစုဒ့န့ၣ်အိၣ်ဖုၣ်ဖုၣ်လီၤ, အခီၣ်ဒ့ဖးထီအိၣ်ဒီးအမဲာ်ဖးထီနီၤ, ပှ့ၤ တပျံၤဘၣ်ဖဲန့ၣ်လီၤဒုး, တဲဒၣ်သ့ၣ်ညါဘၣ်တဲဝဲ, ပိာ်ကီၢ်ဒီးဆိကမိၣ်သးနတဲမ့မ့ၢ်ဘီၣ်သိၣ်ဒီး ပကမၤအီၣ်န့ၢ်ကဲဒီး တၢ်ဒုးအီၣ်ဘူၣ်ဝဲလဲၣ်, ဒွဲၣ်ထီၣ်ကွံာ်ဝဲသုဘၣ်ဘၣ်န့ၣ်နီၤ, ဒွဲၣ်အူထီၣ်ကွံာ်ဝဲဒီတဒုန့ၣ် ဘျီဒုးစဲးလဲၤလီၤ. စဲးလဲၤစဲးလဲၤစဲးလဲၤလီၤဒုး ပိာ်ကီၢ်အမံၤပှၢ်ဒုးကနၣ်ဝဲတဟူးလၢၤဘၣ်နီၤ, တဲဒၣ်အသးဖိမၤပိာ်ကီၢ်တဂၤအံၤဟးဃု အီၣ်ကဲသးတၢ်တခါဒုး တမ့ၢ်လၢဃုအီၣ်တၢ်ဒီးခးက့ၤလၢဘီၣ်သိၣ်အီၤနီၤ. တၢ်မ့ၢ်ယၤတၢ်လီၢ်လၢပိာ်ကီၢ်လဲၤဝဲအလီၢ်ဒုး ပှၢ်တစဲးန့ၣ်ဒုး မုာ်ထီၣ်ခုၣ်ထီၣ်က့ၤ, ဆၣ်ဖိကီၢ်ဖိတခံတမီၢ်သ့ၣ်စံၣ်ဝံၤစံၣ်ဝီက့ၤနီၤ. အမံၤပှၢ်ကွၢ်ဝဲဒီးဘၣ်ယံၤနီၤ, မ့ၢ်ထးဝဲကၢအံၤဘၣ်မးတၢ်အၢတၢ်သီသ့ၣ်ကအိၣ်ဒီး ဆၣ်ဖိကီၢ်ဖိသ့ၣ်တ စံၣ်ဝံၤစံၣ်ဝီသူၣ်ဖှံသးညီဘၣ်ဘၣ်. ဘျီဒုး လဲၤဝဲလဲၤဝဲလီၤဒုး ပတဲလၢအဖုၣ်န့ၣ်နီၤ, ပိာ်ကီၢ်တကိးန့ၣ်ဒီး ယံာ်ယံာ်ဒီး ဟးဝဲကဲထီၣ်က့ၤယံာ်လံနီၤ. ဟးဝဲကဲထီၣ်လီၤဒုး အဝဲတဲဝဲဒၣ်ပိာ်ကီၢ်န့ၣ်, တဲဒၣ်ပိာ်ကီၢ် တဲဒၣ်, ဘၣ်က့ၤလၢတဝီပူၤန့ၣ် ဖးယံာ်ဒံးတဲဝဲ. အဃိန့ၣ်ဒုးလၢတၢ်ဘၢၣ်စၢၤဒုး တၢ်ကီတၢ်ခဲဒုးကအိၣ်, သးဝဲဒုးသးဟဲဘၣ်လံ ကျဲးစၢးဒုး. အဃိန့ၣ် သးသးအူမးလၢသံးအီၤဒီးတဲဝဲဒၣ်, နမ့ၢ်လဲၤဟံးန့ၢ်မၤသးတစဲးဒုး, ဘၣ်တဘၣ်ဒုးသးအီၤဒုး ကဘၣ်လီၢ်ဘၣ်စးဖးဒိၣ် သးက့ၤသ့ၣ်ကကဲနီၤ သးကစံးဘျုးနၤဖးဒိၣ်. အတဲဝဲဒုး တတဲဝဲလၢပိာ်ကီၢ်အမံၤပှၢ်အမဲာ်ညါအံၤဘၣ်နီၤ. ဘၣ်ဒီးလၢပိာ်ကီၢ်အမံၤပှၢ်န့ၣ် လဲၤပျၢ်မဲာ်ပျၢ်နါ, ဒ်သိးအိၣ်ဘှံးဝဲဒၣ်လၢထံဆၣ်ပူၤ အကတီၢ်ထံးယါန့ၣ်နီၤ. ပိာ်ကီၢ်အမံၤပှၢ်န့ၣ် လၢဂီၤခီဒီးလဲၤပျၢ်မဲာ်ပျၢ်နါ, ဒၢးဝဲထံဒီးကဒိအီၣ်ဝဲထံချီယါန့ၣ်. ပိာ်ကီၢ်ဒီးခွါဧၢ တဲဒၣ်တဘၣ်မၢယမၤတၢ်ဒဲးဘးတဂ့ၤ တဲဝဲ, ယဟံးန့ၢ်နၤတဂ့ၤဘၣ်. ယမါဒီးအိၣ်လၢလီၢ်ခံမ့ၢ်အိၣ်ထီၣ်ဒီးဟုးဒီးသးအံၤတီတဘၣ်ဘၣ်. လၢညါတဘျီန့ၣ် ယမၤဘၣ်ကၢ်န့ၣ်အဃိန့ၣ် ယမါန့ၣ် အဟုးန့ၣ်လီၤတဲာ်. ဖဲန့ၣ်တဘျီဒီး တၢ်တဂၤန့ၣ်ဒီး ခွါဧၢခွါ, တၢ်လၢပှၤဒုၣ်တၢ်အါန့ၣ် ပှၤလီၤဒိ, တၢ်လၢပှၤဒုၣ်တၢ်အါန့ၣ် ပှၤသၣ်ဝံၤလီၤ. တဘၣ်ဒုၣ်တၢ်တဂ့ၤနီၤ. အဝဲတဲတမ့ၢ်လၢဒုၣ်ယဲဘၣ် တဲဒၣ်တၢ်မ့ၢ်ကဒုး တၢ်ဂ့ၤဒီးတၢ်အၢဒုးပသ့ၣ်ညါလီၤ ပိာ်ကီၢ်တဲအီၤ. တဲလီၤတဲလီၤတဲလီၤသးလီၤဒီး အတကိးန့ၣ်တဲဒၣ် ခွါဧၢ တဲဒၣ်တၢ်သးကညီၤတအိၣ်ဘၣ်ဟီဧါ. တၢ်စံၣ်မ့ၢ်သးနၤအံၤပှၤဂ့ၤပှၤဝါဒီး ပတၢ်သူပသးလၢသံဒီး ပအဲၣ်ဒိးအီဒီး နတလဲၤဟံးအီၣ်ကၢဘၣ်. လဲၤဟံးအီၣ်ကၢသး တဲဝဲဒၣ် လဲၤသးဝဲဒၣ်တၢ်လဲၤချ့ချ့တကဲဘၣ်မး သးကခိးနၤ တဲဒၣ် လဲၤဆိန့ၣ်လဲၤန့ၣ်မ့ၢ်ချ့ဒီးဟဲက့ၤကၠီၤန့ၢ်သးမ့ၢ်ချ့နီၤ. တဲတဲတဲတပှၢ်ဒီးပိာ်ကီၢ်န့ၣ် ပှၤပိာ်ကီၢ်ဆိကမိၣ်က့ၤဝဲနီၤ. တၢ်အံၤဒီးပှၤလိၣ်ဘၣ်ဝဲနီၤ ပှၤအဲၣ်ဒိးအီဝဲ ပှၤသၣ်ဝံၤလီၤဒိဒီး ပမ့ၢ်တဒုးအီဘၣ်ဒီးတဂ့ၤယံၤဘၣ်. ပိာ်ကီၢ်ဆိကမိၣ်ဝဲယါလီၤဒုး ဒီးကလဲၤဟံးဝဲလီၤနီၤ. ဆိကမိၣ်ဒုး တၢ်အံၤဒုးဘၣ်လဲၤဟံးလီၤ မ့ၢ်တလဲၤဟံးဘၣ်ဒုး ယတကိးဂၤဒုး ဘၣ်တဘၣ်က့ၤဝဲတကဲလၢၤဘၣ်နီၤ. တၢ်လၢပှၤအီသံးညီနုၢ်ညါတအီဘၣ်သံးဘၣ် အစုကနိးန့ၣ် အစုကနိးရၣ်တကိးန့ၣ်. ဖဲန့ၣ်လီၤပိာ်ကီၢ်န့ၣ် ပာ်လီၤသးလၢကလဲၤဟံးဝဲလီၤ. ကလဲၤဟံးန့ၢ်အတကိးန့ၣ်သံလီၤနီၤ. ဘျီဒုးပိာ်ကီၢ်န့ၣ် ဘၣ်ယိၣ်ဝဲလၢမ့ၢ်တဲဘၣ်အပၢ်ဒီး အမံၤပှၢ်န့ၣ် အမံၤပှၢ်တပျဲအီၤဘၣ်နီၤ အဝဲလံၣ်ဝဲမံၤပှၢ်နီၤ. တဲဒၣ်ပၢ်ဧၢ တၢ်ကလဲၤဃု တၢ်ကလဲၤတၢ်လၢတဝီတစဲး တၢ်ကဘၣ်လဲၤဟံးတၢ်ရ့ဒိၣ်တစဲးတဲဝဲ. တၢ်တကိးအံၤဟးဝဲတကဲလၢၤတဒိၣ်ဘၣ် တၢ်ကလဲၤဟံးနီၤကသံၣ်ကသီ. ဘျီဒုးအိၣ်ဘၣ်ကနဲဒီးဖဲပှၢ်ပူၤဖဲအံၤ တၢ်ကလဲၤလၢချ့ တၢ်ကက့ၤလၢချ့လီၤနီၤ. ဒီးအဝဲမ့ၢ်လဲၤတကိးဝဲသၢဂၤန့ၣ်ဒုး ကတံာ်တာ်လၢအနွံအလါညါနီၤ. တၢ်တကိးန့ၣ် ဘၣ်ဟးတွံၢ်ဝဲသ့ၣ်နးတချုး အတၢ်ဟးကဲထီၣ်ကယီကယီ ဟးတကဲတဒိၣ်ဒံး. ဘျီဒုးပိာ်ကီၢ်န့ၣ်ဒီး ဝဲကလဲၤတသီဟဲက့ၤတသီလီၤ. တၢ်မံၤပှၢ်ဒီးနမ့ၢ်လဲၤဒီးလဲၤသု ပာ်တ့ၢ်န့ၢ်ဝဲ တၢ်လီၢ်တတီၤနီၤဒုး safe လီၤမး ပမ့ၢ်တဲတၢ်ကတိၤလၢာ်န့ၣ် ကဲဝဲဒၣ် ပိာ်ကီၢ်ရှဲဝဲဝံၤလံမးနီၤ တၢ်အၢတၢ်သီသ့ၣ်. ဘျီပိာ်ကီၢ်န့ၣ် လဲၤစံၣ်ဝဲနီၤ လဲၤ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 တပၤန့ၣ် တဘၣ်နီတမံၤဘၣ် ကျဲသ့ၣ်ဂ့ၤခဲလၢာ်လီၤ. လဲၤဝဲတုၤညါလၢတဝီတဖျၢၣ်န့ၣ် မုၢ်ခံန့ၢ်အီၤနီၤ. ခံန့ၢ်လီၤဒီး အဝဲပှ့ၤဝဲန့ၢ်အတကိးန့ၣ်သံလီၤဒုး ဘိန့ၢ်ဝဲလီၤဒုး ဟံးဝဲဒီးတၢ်အီၣ်တၢ်အီတစဲးတမှဲၤလၢအမံၤပှၢ်အဂီၢ်သ့ၣ်နီၤ. ဟ့ၣ်လီၤဝဲကၠိက့တဆိခံဆိနီၤ တပျၢ်ခံပျၢ် တသံးခံသံး တရဲၣ်ခံရဲၣ်နီၤ. ဘျီဒုးဟဲက့ၤဝဲ ဟ ဟဲက့ၤ ဟဲက့ၤ ဟဲက့ၤဒီတနံၤညါနီၤ ဟဲကျဲတပၤဒီး တၢ်လီၢ်သ့ၣ်တဖၣ်န့ၣ် ဒွဲၣ်အီထံဒွဲၣ်အီနိသ့ၣ် မူနီၢ်နီၢ်လီၤနီၤ. အဟဲက့ၤတပၤလီၤန့ၣ်နီၤ ကွၢ်ဝဲတမ့ၢ်လၢကျဲဒ်သိးလၢအဟဲဘၣ်နီၤ, ကျဲဒုတဘိဃီလီၤ, တၢ်မဲာ်ညါတၢ်လီၢ်တၢ်ကျဲဒ်သိးလၢၤဘၣ်. တၢ်ကိၢ်ဃံးထီဝဲန့ၣ် သ့ၣ်တခိၣ်နီၣ်ကဒုတသ့လၢၤဘၣ်, ဖီလာ်န့ၣ် ဝၣ်တခိၣ်နီၣ်ကဒုတသ့လၢၤဘၣ်. ပိာ်ကီၢ်န့ၣ် တၢ်ကိၢ်ဝဲအသးန့ၣ် မၤတကဲလၢၤဘၣ်, ကသံဘၣ်မးအသးလီၤနီၤ, တၢ်ကိၢ်ညါဖးဒိၣ်က့န့ၣ်. ဖဲန့ၣ်တဘျီ အဝဲ အဲၣ်ဒိးအီထံဒီးတအီဘၣ်လၢထံဘၣ်နီၤ, လီၤဘှဲဘဲဖးဒိၣ်လံနီၤ. ကဘၣ်က့ၤဒဲဒုးဖးယံာ်ဒံး ဟးဝဲသ့ၣ် တယုၢ်အါအါလၢၤဘၣ်နီၤ, ခီဖျိတၢ်ကိၢ်ဒိၣ်န့ၣ်. ဘျီဝဲကွၢ်လီၤဝဲသံးခါန့ၣ်ဒုး တၢ်ဒုးဘၣ်ပာ်ကဲလၢထံလၢသ့ သံးခါဒုး မ့ၢ်တအီဘၣ်ဒုး က့ၤတကဲလၢၤဘၣ်, မ့ၢ်အီဒီးယမါအိၣ်လၢလီၢ်ခံ မ့ၢ်ယမါကဘၣ်ကဒီးတမံၤမံၤနီၤ. အဝဲဒၣ်ဆိကမိၣ်ဝဲတဘၣ်လီၤလီၤဒုး ဒွးကအီလီၤနီၤ, မ့ၢ်အီဒုးအမါဖိဒုးလီၤတဲာ်လီၤ. တၢ်လၢအမါသ့ၣ်န့ၣ် ပှၤအိၣ်တီအိၣ်လိၤနီၤ. ဘျီဒုး အဝဲဒၣ်ဒွးဝဲဒုးကအီလီၤ, မ့ၢ်တအီဘၣ်ဒီး ဘၣ်တဘၣ်ဒီးကသံလီၤနီၤ, တၢ်ကိၢ်ဒိၣ်တလၢညါ. သံးတခါန့ၣ်န့ၣ် ကဘၣ်ပာ်ကဲဝဲလၢထံနီၤ. ဖဲလၢအဝဲဒၣ်တၢ်ဃုထၢတအိၣ်လီၤနီတမံၤဘၣ်နီၤ, ကအီဝဲလီၤနီၤ. ဘှၣ်လီၤဝဲသံးအခိၣ်လံနီၤ, သံးဘူးတဖျၢၣ်န့ၣ်, သံးပလီတဖျၢၣ်န့ၣ်, ဘှၣ်လီၤလီၤလၢကအီထီၣ်ဝဲန့ၣ်နီၤ. ဒီးတၢ်အမါန့ၣ် အကလုၢ်သီၣ်ထီၣ်ဝဲနီၤ, အမါအကလုၢ်သီၣ်ထီၣ်ဝဲလၢအနၢ်ပူၤ, လၢအမါတဲအီၤလၢညါကဝဲက့ၤဆိကမိၣ်ဝဲနီၤ, အမါတဲအီၤ, နမ့ၢ်အိၣ်မူဒ်န့ၣ်နီၤ နကမၤဘၣ်ဒံးတၢ်ဂ့ၤဒံး, တၢ်ဂ့ၤဒီးတၢ်အၢနသ့ၣ်ညါလီၤနီၤ. ဖဲန့ၣ်လီၤဒုး အဝဲဒၣ်တအီလၢၤဘၣ်နီၤ, ကိးတဲာ်သးဝဲလီၤ. ကိးတဲာ်သးဝဲလီၤ, အဝဲဆဲးလီၤဝဲအစုမုၢ်လၢအဒီန့ၣ်နီၤ, ကူးလီၤဝဲအစုမုၢ်လီၤဒုး အီဝဲအကစၢ်သွံၣ်န့ၣ် တၢ်တဲဝဲ, ဒ်သိးလၢအသွံၣ်နာ်က့ ပာ်ကဲဝဲလၢထံလီၤနီၤ. အီအီအီဝဲဝံၤလီၤဒုးဒီး အစုလၢအစ့ၣ်တကပၤဒုးလီၤဝါဝဲလၢနီၤ. တဘျီဒုး ပိာ်ကီၢ်မ့ၢ်ထံၣ်ဘီၣ်သိၣ်ဒုး ခးဝဲတညီလၢၤဘၣ်နီၤ, အီဝဲအစုသွံၣ်, အီဝဲဝံၤဒီးမၤတုၤဝဲတသ့လၢၤ, အတၢ်သွံၣ်လီၤဝဲဖဲမဲာ်ဝါခိၣ်န့ၣ်နီၤ. ဖဲန့ၣ်လီၤဒုး ဟဲက့ၤ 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 မုၢ်ဘၣ်ဒီးဘၣ်ဟဲက့ၤတုၤနီၤ. ဟဲက့ၤတုၤလီၤဒုး ဟ့ၣ်လီၤဝဲတကိးန့ၣ် ဟ့ၣ်လီၤခူသူၣ်ဝဲလီၤ. ဘၣ်ယိၣ်ဝဲလၢအမံၤပှၢ်ကသ့ၣ်ညါလီၤဒုး အမံၤပှၢ်တဲအီၤ နလဲၤဒၣ်လီၤဘှံးလီၤတီၤနီၤ. အမံၤပှၢ်ဖီပာ်မ့ၤဖီပာ်ထံဝံၤလံ ဖဲအဝဲသ့ၣ်ဆးလီၤစက့ ဆးလီၤစခါအိၣ်ဝဲဒီးန့ၣ်, ဘျီဒုးအီဝဲထံ, အီဝဲထံလီၤအိၣ်ဘှံးဒီတနၤမံပၢၢ်ထီၣ်လီၤဒုး ဂီၤခီလီၤဒုး အစုမုၢ်, အစုစ့ၣ်တပၤန့ၣ် မၤဃိးထီၣ်ဝဲန့ၣ် က့ၤကီကယီကယီနီၤ. ဖဲန့ၣ်တဘျီ ပတဲလၢအဖုၣ်န့ၣ် အတကိးအနါအံၤ အီဘၣ်က့ၤသံးဖိမ့ၤဖိဒီး ဂံၢ်ဆူၣ်ထီၣ်ဘါဆူၣ်ထီၣ်က့ၤယ့နီၤ. တၢ်လၢပှၤအီတၢ်ယဲန့ၣ် အီညီနုၢ်ဝဲလီၤဒုး အီဘၣ်က့ၤဝဲလီၤဂံၢ်ဆူၣ်ထီၣ်က့ၤ. ဘျီဒုး စံးဘျုးစံးဖှိၣ်ဝဲပိာ်ကီၢ်ဒီးအမံၤပှၢ်လီၤဒုး တဲဒၣ်သးကက့ၤယလီၤ ထံၣ်ညါဒုးသးကက့ၤလီၤ တၢ်တဟးဃုခးလၢၤတၢ်ဘၣ် သးဃၣ်သံလံတဲဝဲ. ဒီးပိာ်ကီၢ်ဒီးအမံၤပှၢ်န့ၣ်ကက့ၤဝဲလၢအတဝီ, မ့မ့ၢ်လၢပှၤတဂၤန့ၣ်သ့ၣ် ပှၤအီသံးဖိတဂၤန့ၣ်သ့ၣ်ဒီးက့ၤဝဲလၢအကစၢ်တဝီ. ပိာ်ကီၢ်ဒီးအမံၤပှၢ်န့ၣ် ဟဲက့ၤ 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 ဟဲက့ၤဝဲဒီးတုၤဝဲလၢ အသဝီအတၢ်ပၢလီၤန့ၣ် ထီၣ်မံကဒီးဝဲဖဲသ့ၣ်တခိၣ်န့ၣ်နီၤ, သ့ၣ်တခိၣ်လၢအိၣ်ဝဲဖဲ တၢ်ပၢအဆၢတတီၤနီၤ, ပှၢ်အၢဒီးပှၢ်ဂ့ၤအဆၢန့ၣ်, ထီၣ်မံဝဲလီၤမုၢ်နၤခီန့ၣ် တၢ်တသီၣ်တၢ်တသဲလၢၤနီတမံၤဘၣ်နီၤ. ဒ့ဖိတကံၤဖိကိးကြ့ ကြ့ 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 မံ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 ဝဲခံဂၤဂီၤထၢၣ်ဂီၤခီလီၤဒုးဒီး ဖီမ့ၤဖီထံလီၤဒုး က့ၤဂ့ၤလၢကစၢ်တၢ်ပၢပာ်လီၤဒုး အ့စ့ဂ့ၤလံ ဘျီဒုး အဝဲဒၣ်က့ၤနီၤ, က့ၤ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 ဝဲ က့ၤဝဲယံာ်ယံာ်လီၤ. က့ၤက့ၤက့ၤဒီးတနံၤမုၢ်ဟါလီၤဒုးတုၤဝဲလၢသဝီပူၤနီၤ. လီၤဒုးဒီးအမါထံၣ်လီၤဒီးအမါသူၣ်ခုသးခု